Welcome to Saw Karen Storybook. ကဲ ကဲ ဂီၤနံၤဟါနၤလၢအဂ့ၤကိးဂၤဒဲးနီၤ, ဒီပုၢ်ဒီဝဲၢ်သ့ၣ်နီၤ, ပှၤကနၣ်တၢ်ဖိသ့ၣ်တဖၣ်, ဒီးတကတီၢ်ညါအံၤဒ်န့ၣ်နီၤ, ပဟဲက့ၤတိၢ်နီၣ်လီၤကဒီးပသးအသီတဘျီကဒီးလံ, ဒီး SK Karen Story န့ၣ်. အဃိန့ၣ်ဒီးတၢ်တကတီၢ်ညါအံၤဒ်န့ၣ်နီၤ, ယဟဲက့ၤဒီးယကတဲပျးန့ၢ်ကဒီးသု ဘၣ်ဃးလၢ ဖံမူလ့ အကူးန့ၣ်ယဲၢ်ကိးတကိး. အဃိန့ၣ်ဒီးဖံမူလ့အကူးယဲၢ်ကိးတကိးဒ်ကမၤဝဲသးဒ်လဲၣ်နီၤ, ပတမၤယံာ်မၤနီၢ်တဲထီတၢ်လၢၤဘၣ်. တၢ်ပိာ်တၢ်တဲလီၤတိၢ်လီၤဆီမ့ၢ်အိၣ်ဒီး ပကတဲအီၤလၢပူဖိမ့ၢ်ကတၢၢ်မးနီၤ, ဒီးပကလဲၤလၢဖံမူလ့အကူးယဲၢ်ကိးတကိးန့ၣ်လီၤ. ပှၤတဘျီဒ်န့ၣ် တၢ်တဲဝဲနီၢ်မူလ့န့ၣ် ပျးထီၣ်ဝဲတၢ်ပိာ်ခွါဖိတဂၤန့ၣ်အခံန့ၣ်နီၤ, တၢ်တဲဝဲပှၤလၢညါတဘျီန့ၣ်ဒုး ပကတဲလၢအတၢ်သးန့ၣ်ဒုးနီၤ ဘီၣ်လီၤ. တဘျီညါဒုး ပှၤဒိးပိာ်ခွါတုၤလံ, တအိၣ်ဒီးဖိဒီးမါဘၣ် တၢ်ပိာ်ခွါတဂၤန့ၣ်. တဘျီန့ၣ်ဒီး အဝဲနီၢ်မူလ့ပျးထီၣ်အခံန့ၣ် ဟဲက့ၤဒီးဟဲက့ၤ ဟဲက့ၤဟဲက့ၤ မ့ၢ်တဲလၢဖုၣ်န့ၣ် ပှၤဟဲက့ၤဝဲတုၤလၢတၢ်ပိာ်ခွါတဂၤန့ၣ်အဟံၣ်အဃီန့ၣ်နီၤ, ပှၤတုၤလၢဟဲက့ၤဝဲတုၤလၢတၢ်ပိာ်ခွါတဂၤန့ၣ်အဟံၣ်အဃီန့ၣ် ပှၤတၢ်ပိာ်ခွါတဂၤန့ၣ် အိၣ်ကဲနၤ ဒီးအဒ့မုၣ်ဖဲန့ၣ် အဒ့ဖိဖဲန့ၣ်, တဘျီန့ၣ်ဒီးအိၣ်က့ၤ ဒီးအမိၢ်သးပှၢ်တဂၤန့ၣ်. တဘျီန့ၣ် အမိၢ်တဂၤန့ၣ်ထံၣ်ဒီးအဖိခွါလီၤ ထံဖျီ တဲအီၤ ဝံဖိခွါ နလဲၤကဒီးဖျီ နလီၤမၢ်ပံန့ၣ်, တၢ်တဲအီၤမိၢ်ဧၢ, ဘၣ်ကိၢ်ဘၣ်ဂီၤတဂ့ၤနီၤ, တဘျီညါဒုးတၢ်ဂ့ၢ်တၢ်ကျိၤ တၢ်လၢအအိၣ်တဒၢအသးသ့ၣ်တဖၣ်န့ၣ်ဒုးကအိၣ်ဖျါထီၣ်လီၤ. အဃိန့ၣ်ဒုးမုၢ်ဂၤတဂၤန့ၣ်နီၤ ကဟဲအိၣ်ဆိးလၢသးဟံၣ်သးဃီ လၢဖံးပဃီနီၤတတဲာ်တတီၤ, အဃိန့ၣ်ဒီးပကတူၢ်လိာ်ခီၣ်ဆၢဘၣ်အီၤ. ပှၤတဘျီန့ၣ် ကးသံကွၢ်ဝဲနီၤ, အဝဲဘၣ်ဃးလၢတၢ်ဂ့ၢ်တၢ်ကျိၤလၢလဲၤတိၢ်လိာ်သးဒီးအဖိခွါကလဲၣ် နီၢ်မူလ့န့ၣ် တဲပျးဝဲလၢတၢ်မ့ၢ်တၢ်တီန့ၣ်. တဘျီန့ၣ်ဒီးမ့ၢ်ကန့ၣ်ဒီးကန့ၣ်သု တဘျီန့ၣ်န့ၣ် ပှၤအိၣ်ဝဲဖဲန့ၣ် တၢ်တဲဝဲ ဟဲက့ၤဝဲတုၤတၢ်တနံၤန့ၣ်န့ၣ် ကဘၣ်လၢမုၢ်ဘၣ်လီၤဖဲန့ၣ် 3 နၣ်ရံၣ်လၢန့ၣ်သု, ဒ်သိးလၢတၢ်ပိာ်ခွါတဂၤန့ၣ် အကစၢ်ဒုးပကတဲလဲၣ်, ပှၤနၤလၢကျိၤလိၤန့ၣ် အိၣ်ဒီးအကျိတကျိးက့ၤ, အကျိတကျိးန့ၣ်ဒုး အပၢ်ဒုးပာ်တ့ၢ်ဝဲတမီၤသနဂၤလံဘၣ်, န့ၢ်တဘျုးလၢအနံၣ်လံ ပှၤဖးပျဲၢ်တထုးဒီးဝဲနီတဘျီက့ၤဘၣ်နၤဧၢ. တဘျီန့ၣ်ဒီးနီၢ်မူလ့န့ၣ် ထံၣ်ဝဲလၢကျိၤလိၤန့ၣ် အိၣ်ဒီးကျိတကျိးထၢၣ်တဖျၢၣ်နၤဧၢ. တဘျီန့ၣ်တၢ်ဖျဲၣ်ဖိဒိၣ်, တမုၢ်ဂၤတဲမုၢ်ဂၤကွၢ်ထီၣ်တုၤပသံလၢနကျိၤလိၤတခါ နတၢ်န့ၣ် မတၤတဂၤပာ်ဝဲကျိတခါန့ၣ်လီၤ, ကျိကျိဘၣ်ပာ်တုၤပသံလၢကျိၤလိၤ. တဘျီန့ၣ် မုၢ်ဂၤသးပှၢ်ဖဲန့ၣ်တဂၤ တၢ်တဲအီၤဖိဒိၣ်မုၣ်, အဝဲကျိတကျိးန့ၣ်ကဲဝဲလၢ ညါလၢပျၢၤနဖးတံၢ်အကျိမး ဟးခးလၢတၢ်ဒူ ဟးခးလၢတၢ်ကိၢ်, တၢ်မ့ၢ်သးတဘျီညါအံၤ ကစၢ်ဒၣ်သံဝဲန့ၣ် ယံာ်လါအါဒီးသးဆိကမိၣ်လၢသးဖိခွါန့ၣ် ကဖီၣ်ထီၣ်က့ၤအပၢ်လီၤ, ဖိခွါကလးလူၤပာ်ခံတချုးဘၣ်. တဘျီန့ၣ်တၢ်ဒီးဖျဲၣ်ဖိဒိၣ်ခွါ, နဟံးလီၤကွၢ်နပၢ်ကျိတကျိးန့ၣ်တထံၣ်, တၢ်ပိာ်ခွါတဂၤန့ၣ် တၢ်နီၢ်ဒိၣ်နီၢ်ထီက့ၤလီၤ. ဟံးလီၤဝဲအပၢ်ကျိ, ဟံးလီၤဝဲအပၢ်ကျိဝံၤတဘျီဒ်န့ၣ်, ပှၤဒီးထၢၣ်ဖဲန့ၣ်တဖျၢၣ်နၤဧၢ, နီၢ်မူလ့ဃိကွၢ်ကွၢ်ဃဲဃဲအပှၤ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  မ့ၢ်ဘၣ်ဃးလၢ တၢ်တဲဝဲဒၣ်ကျိတကျိးဒီးပှၤတီၢ်ပျံၤနၤ, ကျိတကျိးဒီးပှၤဖးန့ၢ်လီၤနၤဧၢ. တဘျီန့ၣ်နီၢ်မူလ့ကွၢ်ဝဲလၢ အတၢ်သးချံဒ်သိးလၢဘျါအ့သ့ၣ် လိာ်ချံသ့ၣ် ပှၤတၢ်အါလၢလိာ်ချံနၤဧၢ. မ့မ့ၢ်ဒ်သိးလၢဘျါအ့န့ၣ်စှၤလီၤ, စရံးဖိသ့ၣ်စှၤလီၤ, တၢ်ဂုၤဂၤန့ၣ် အါလၢလိာ်ချံ, ဝဲလိာ်ချံန့ၣ် တၢ်တဲဝဲထၢၣ်ပူၤန့ၣ် အပှၤကဘၣ်မၤသးလၢအဖျၢၣ်ဒီကယၤညါနၤဧၢ, တဖျၢၣ်တဖျၢၣ်န့ၣ် တၢ်တဲဝဲပှၤ နီၢ်မူလ့ကွၢ်န့ၣ် ဖုမၤဆၢဖုနၤဟ့ ကျိချံတရီအံၤ တမ့ၢ်ကျိချံမုၢ်ဆ့ၣ်မုၢ်ဂီၤ, ကျိချံတရီအံၤန့ၣ် တၢ်တဲဝဲလၢတၢ်တဲဝဲအပှၤက့ညါနၤဧၢ, တၢ်ပှၤပိာ်ဝဲလၢက့ညါ ပကတဲလဲၣ်, ဝဲထးစံးစံးလီၤဝဲန့ၣ်, ဝဲတၢ်ပှၤတဲဝဲပိာ်ဝဲလၢက့ညါန့ၣ်, တမ့ၢ်ဒ်သိးပှၤပိာ်ဝဲလၢက့ညါ ပှၤပိာ်ဝဲကလီကလးဘၣ်, ပှၤပှဲၤဝဲပှဲၤဒီးလီၤသံးလၢအထံထံလီၤဒီးမၤကိၣ်လိာ်ဝဲကန့ၣ်သု, မၤဝဲသ့လီၤ. နီၢ်မူလ့ကွၢ်ဝဲအါ, တၢ်တခါအံၤဒုးတမ့ၢ်ဒ်သိးထးထံကလီကလးဘၣ်, တၢ်အံၤက့ညါထံက့ထံမုၢ်, ပှၤဖးပျဲၢ်ကွၢ်ဃဲဃဲတၢ်တဲ ဖျဲၣ်ဖိဒိၣ်, နခးကျိခးဝးသ့ယၤမုၢ်ဂၤတဲ, တၢ်တဲအီၤကျိဖိဝးဖိဒုးခးသ့လၢမး, သးကစၢ်ကျိဒုးအိၣ်က့ၤမုၢ်, တၢ်မ့ၢ်သးသးပာ်ကျိတကျိးန့ၣ် သးတခးနီတဘျီက့ၤဘၣ်, သးပာ်လၢတၢ်သယုၢ်လီၤမး, သးပာ်လၢတၢ်သ့ၣ်နီၣ်န့ၣ်, တၢ်တဲအီၤဖိဒိၣ်ဧၢ, တဘျီညါဒ်န့ၣ် တၢ်ဆၢကတီၢ်ဒုးဘၣ်လံ, လၢနကဘၣ်သူဝဲနပၢ်ကျိတကျိးအံၤန့ၣ်, တၢ်မိၢ်တဲအီၤအၢဒီးဖိခွါ, နကျိတကျိးအံၤဒၣ် နပၢ်ဒုးသူဝဲတၢ်ခးလၢညါတၢ်ဟိတၢ်ဃီဘီနၢထီၣ်တံၢ်ထီၣ်မံခးတုၤလၢကဆီမံဒီး, အဃိန့ၣ်ဒီး ခဲဒီးသးကွၢ်ဒီးနဒိၣ်တုာ်ခိၣ်ပှဲၤက့ၤလံ. တၢ်တဲအီၤအၢ သးမ့ၢ်ဘၣ်သူဒီးသးကသူသ့. တဘျီန့ၣ်တၢ်ဟ့ၣ်လီၤတဲအီၤကဲဖိဒိၣ်, အအံၤဒုးမုၢ်ဂၤတဲနလဲၤကတဲာ်ကတီၤထီၣ်ဝဲဒၣ်ဘၣ်ဃးလၢ နဘျါအံၤပှၤသးတၢ်တရၢန့ၣ်ထံၣ်, အဃိန့ၣ်ဒီး ဖဲနအိၣ်ဒူသဝီအံၤမ့ၢ်တၢ်သွၣ်ခိၣ်တအိၣ်ယၤ, နကစၢ်တၢ်သွၣ်ခိၣ်မးဘျီ, တၢ်သွၣ်ခိၣ်ဒ်သးကးဒ်သးကး တၢ်မ့ၢ်သးတၢ်သွၣ်ခိၣ်တအိၣ်ဘၣ်, တၢ်သွၣ်ခိၣ်အိၣ်ဒီး, ဟဲတၢ်သွၣ်ခိၣ်မိၢ်န့ၣ်နီၤ, ခဲမနၤဒီးပတမၤယံာ်မၤနီၢ်သးဘၣ် ပကလဲၤလၢတၢ်သွၣ်ခိၣ်ဒံးနၤ ဝၤ တဘျီန့ၣ် ပမ့ၢ်တဲလၢဖုန့ၣ်န့ၣ်နီၤ အဝဲကတီၢ်ဒီးဝဲဒၣ်ပာ်ကျိထူပျီက့ၤဝဲကကနၤနၤလီၤ တၢ်ပိာ်ခွါတဂၤန့ၣ်, တုၤလၢ ထူပျီဝဲဝံၤန့ၣ်, ပှၤအဝဲမၤက့ၤဝဲထၢၣ်လၢအသီတဖျၢၣ်က့ၤ, မၤဝဲထၢၣ်လၢအသီတဖျၢၣ်န့ၣ် ဒ်သိးလၢကျိချံပှၤသးသ့ၣ်ဟံးအကစၢ်တၢ်ဒုးအိၣ်ခဲလၢာ်လီၤနီၤ တၢ်မ့ၢ်သးလီၤဆီဆီန့ၣ် အဝဲဟံးဝဲဒၣ်ပာ်လိာ်ချံလၢ တၢ်ပိာ် တၢ်ဖီဝဲလၢက့ညၣ်ထံတခါန့ၣ်သ့ လၢက့ညၣ်တခါန့ၣ်, ဖးပျဲၢ်ဟံးဝဲဖဲန့ၣ်ယဲၢ်ဒိၣ် ဘိၣ်ထီၣ်ဝဲကကနၤနၤ, ဆွံလီၤဝဲလၢထၢၣ်ပူၤန့ၣ်, ဝံၤတဘျီန့ၣ် ပှၤမုၢ်ဘၣ်မ့ၢ်အီၤထံဒီး သကိးမ့ၢ်အီၤသကိးထံနၤ မ့မ့ၢ်လၢအပၢ်ထၢၣ်တဖျၢၣ်န့ၣ် ဘၣ်ထီၣ်က့ၤလၢတပှၢ်ခိၣ်ပာ်မူပာ်နီၢ်ဝဲမုၢ်နီၢ်န့ၣ်, တၢ်ဒိးအပှၢ်လိာ်ချံအိၣ်လၢအဖျၢၣ်လၢကယၤနဝံတဘျီဃီနဝံန့ၢ်ဝဲလဲၣ်နၤ, အဃိန့ၣ် အဝဲဟံးဝဲထဲန့ၣ်ယဲၢ်ဒိၣ်လီၤ. တဘျီန့ၣ် ပမ့ၢ်တဲလၢဖုန့ၣ်, ဝဲမုၢ်ဘၣ်လီၤဖဲန့ၣ် 6 နၣ်ရံၣ်လံ မုၢ်တချုးဟါဘၣ်န့ၣ်, အဝဲကွဲထီၣ်ဝဲမုၢ်ဂၤ ပကတဲယၤလဲၣ်, နီၢ်မူလ့န့ၣ်ဒီး မုၢ်ဂၤနီၢ်မူလ့တပျးထီၣ်ခံက့ၤလီၤ. နီၢ်မူလ့ပျးထီၣ်ခံဒီးလဲၤ, ဝဲလဲၤလၢကျဲန့ၣ်တဲသကိးဒီးယၤခီ, ယၤခီယၤခီနၤ, ဝဲလဲၤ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  ပမ့ၢ်တဲလၢဖုန့ၣ် ပှၤကတ့ၢ်တၢ်ဝဲဖဲန့ၣ် အမနုၤ 30 လီၤဒုးလဲၤဝဲတုၤလီၤလၢ တၢ်သွၣ်ခိၣ်တတီၤန့ၣ် တၢ်သွၣ်ခိၣ်တတီၤဒုးတမ့ၢ်တၢ်သွၣ်ခိၣ်လၢဖးဒိၣ်ဖးတုၤဘၣ်နၤဧၢ, တၢ်သွၣ်ခိၣ်န့ၣ် တဲဝဲဒၣ်, ပှၤတၢ်လီၤကဟုကညီၤက့ၤ မုၢ်နၤခီညါန့ၣ်, ဒီးလါဒီး ကပီၤဘၣ်ပံာ်လ့ပံာ်လ့န့ၣ်, ပှၤဖးပျဲၢ်ဒုးပျံၤဒီးယဲၢ်ယဲၢ်နၤဧၢ, ပှၤပျံၤဒီးယဲၢ်လီၤဒ်န့ၣ် မုၢ်ဂၤနီၢ်မူလ့ တၢ်မူလ့န့ၣ်တအီၣ်ဖျဲၣ်ဖိဒိၣ် နဟးပိာ်မုၢ်ဂၤခံန့ၣ် နတဘၣ်ပျံၤဒီးဘၣ်မုၢ်ဂၤတဲ, နတထံၣ်ဘၣ်မုၢ်ဂၤ တၢ်သ့တၢ်ဘၣ်ဒံးဘၣ်နီၤ ပျံၤတၢ်တဂ့ၤမုၢ်ဂၤတဲ ဝဲတဘျီန့ၣ် ဝဲလဲၤလီၤလဲၤလီၤတုၤလၢတၢ်သွၣ်ခိၣ်ခၢၣ်သးနၤဧၢ, လဲၤလီၤတုၤလၢတၢ်သွၣ်ခိၣ်ခၢၣ်သးတဘျီဒ်န့ၣ်, ပှၤနီၢ်မူလ့န့ၣ် ကဝီၤလီၤဝဲစံကွီၤဖဲန့ၣ်တကဝီၤနၤ, ကဝီၤလီၤဝဲစံကွီၤဖဲန့ၣ်တကဝီၤဝံၤန့ၣ်, ပှၤဖးန့ၣ်မၤပျီလီၤကျဲဝံၤန့ၣ်, တဲဝဲကဲဖိဒိၣ် တမံၤဂ့ၤတမံၤဂ့ၤ မုၢ်တဂၤတဲတၢ်တနၤညါဒုး, ပကအိၣ်ဖဲတုၤလၢဖးဖီမုၢ်လီၤ. မ့ၢ်တုၤလၢဖးဖီမုၢ်ဘၣ်န့ၣ်ဒီး သးကထွဲဒီးဖဲအံၤ ပကက့ၤလီၤဆီကွၢ်တၢ်လၢတဝီပူၤ, ပကက့ၤကွၢ်လၢတဝီပူၤန့ၣ် တမ့ၢ်ပက့ၤကွၢ်တၢ်ဂုၤတၢ်ဂၤဘၣ်, ပကက့ၤကွၢ်တၢ်ဖဲနတဲတၢ်လီၤတိၢ်လီၤဆီဘၣ်ဃးလၢတဝီသးပှၢ်တဂၤန့ၣ်လီၤ. တၢ်အဲၣ်ဒိးက့ၤကွၢ်, အဃိန့ၣ်ဒီး မၤကဲဝံၤလီၤ, ပျံၤတၢ်တဂ့ၤ မုၢ်ဂၤတဲ, နမ့ၢ်ပျံၤတၢ်ဒ်န့ၣ် နကထံၣ်ဘၣ်တၢ်ကီတၢ်ခဲတၢ်သံတၢ်ပှၢ်, မ့ၢ်နမ့ၢ်တပျံၤတၢ်ဘၣ်ဒုး, မုၢ်ဂၤတဲ လၢသးဂီၢ်ဒ်န့ၣ် သးကပာ်ဒၣ်လၢနမ့ၢ်ပှၤကညီလၢသးတံၢ်ပှဲၤ တၢၢ်တၢၢ်ကတၢၢ်လီၤ. တဘျီန့ၣ်ဒီး အနဝဲအိၣ်တုၤလၢ 7 နၣ်ရံၣ်ဘျဲၣ်ဖဲန့ၣ်လီၤဒ်န့ၣ် ပှၤတတီကဲ အဝဲဖိဒိၣ်, နဟဲကၠီၣ်မုၢ်ဂၤလၢနလိာ်ချံပှၤသး နလိာ်ချံယဲၢ်တိၣ်န့ၣ်ထံၣ်မုၢ်ဂၤတဲ တဘျီန့ၣ် အဝဲနီၢ်မူလ့န့ၣ် ရူးဆးလီၤန့ၢ်အီၤတၢ်အူတၢ်ပီလံ, လိာ်ချံပှၤသးတရၢန့ၣ်, ပှၤနီၢ်မူလ့န့ၣ် ရူးထီၣ်န့ၢ်အီၤတၢ်အူတၢ်ပီ နီၢ်မူလ့န့ၣ် ဆးလီၤန့ၢ်အသးသမူန့ၣ် တၢ်တဲဝဲတဘံၣ်အဖိန့ၣ် ပှၤ ကလံၤန့ၣ်ဟဲအူညါမး ဝူဝူန့ၣ်, ကလံၤန့ၣ်ဟဲအူဒီးအူ အူဒီးအူန့ၣ် တၢ်တဲဝဲဖဲန့ၣ် တၢ်ကပိာ်ကပၤန့ၣ် ဝါ ဘၣ်ဃးလၢပှၤကူပှၤကညီသ့ၣ်န့ၣ် တဲတၢ်သီၣ်ညါမး စုတဲဖဲတၢ်နၢ်ဖဲတၢ်ဘၣ် ဖဲတၢ်ဘၣ် ဝါ ပှၤတဲတၢ်သီၣ်မး နံၤနူနံၤနူနံၤနူကလၢ်ပာ်ယၤ မ့မ့ၢ်လၢ အဝဲဒၣ်တၢ်ပိာ်ခွါတဂၤန့ၣ်သု ဖးပျဲၢ်ဆိလီၤခိၣ်လၢကံၢ်ကါဆူန့ၣ် အိၣ်ညါမးဘှံးယုၢ်ကလးန့ၣ် ပျံၤဒုတပျံၤတၢ်က့ဘၣ် တမိၣ်သးကွၢ်ဝဲဘၣ်မး. တဘျီန့ၣ်ဒီး နီၢ်မူလ့န့ၣ် ပာ်အၢၣ်လီၤဝဲသးသမူဖဲန့ၣ် တဘျီအဖိကတ့ၢ်တၢ်မနုၤ 30 ဘျဲၣ်ဘျဲၣ် 40 လီၤဒ်န့ၣ်, တဲအီၤကဲ ဖိဒိၣ်, ကၠီဒီးခိၣ်န့ၣ်လံ, ဒ်သိးလၢတၢ်သီၣ်တၢ်သဲသ့ၣ်န့ၣ်လီၤမးလၢ တဘျီန့ၣ်တၢ်ပိာ်ခွါတဂၤန့ၣ် ကၠီဒီးခိၣ်န့ၣ် ကၠီဒီးခိၣ်လီၤဒီးကွၢ်တၢ်ခိၣ်တၢ်ဃၢၤ တထံၣ်လၢတၢ်လီၤတိၢ်လီၤဆီနီတမံၤက့ဘၣ်. တဘျီန့ၣ် နီၢ်မူလ့ကၠီဖျဲးဖိဒိၣ်, နပျံၤတၢ်ယၤမုၢ်ဂၤတဲ မုၢ်ကနၢ်ဟူတၢ်သီၣ်တၢ်သဲန့ၣ်, ပျံၤဒုပျံၤယၤမုၢ်ဂၤ တကဲးဖိတမုာ်ဖိ တၢ်မ့ၢ်သးဒု ကပျံၤညါလၢဃ့ၢ်တမုၢ်ဃ့ၢ်ဟးဖျိးဒုတပျံၤယၤဘၣ်န့ၣ် တၢ် မ့မ့ၢ်လၢကစၢ်တဂၤဒု တခွ့လံနၤဧၢ ဘၣ်တနၤဒီးမၤသးသးဆူတကဲး, နီၢ်မူလ့နံၤနီၢ်ကမူကမူနၤ တၢ်တဲအီၤကဲဖိဒိၣ်, မၤယံာ်မၤနီၢ်သးလၢတဂ့ၤ မုၢ်ဂၤတဲ, တ့လီၤနကျိချံပှၤသး လိာ်ချံန့ၣ် မၤလၢမုၢ်ဂၤမၤလီၤန့ၣ်အသးသမူတခါအံၤနီၤ တဘျီန့ၣ်ဒီး ဖးပျဲၢ်တၢ်အံၤလီၤဝဲကျိချံပှၤသးဖဲန့ၣ် တ့လီၤဝဲဒီးပာ်လိာ်ချံဖဲန့ၣ်တဖျၢၣ်, အဝဲလွံၢ်ဖျၢၣ်န့ၣ် ဘိၣ်ဘံကဲဃဲဃဲဒီးပာ်က့ၤလၢထၢၣ်ပူၤန့ၣ်, တ့လီၤဝဲဖဲန့ၣ်တဖျၢၣ်ဝံၤန့ၣ် ပှၤဖးပျဲၢ်ကၠါဖျဲၣ်မုၢ်ဂၤ နမၤလိာ်ချံတခါအံၤ, ပှၤနတၢ်န့ၣ် နမၤညါတဘၢဘၢအံၤ နတၢ်န့ၣ်ကဲနတဲပျဲစၢ်ကွၢ်သးဒ် မ့ၢ်အဂ့ၤလၢမနုၤဒုဂီၢ်လဲၣ်. တဘျီန့ၣ် နီၢ်မူလ့တဲအီၤ ဖိဒိၣ်ဧၢ, မ့ၢ်ဘၣ်ဃးလၢကျိချံပှၤသးလၢမုၢ်ဂၤမၤန့ၢ်နၤတခါဒုန့ၣ်, တမ့ၢ်ဒ်သိးလၢနကဟးခးအီၤဆၣ်ဖိကီၢ်ဖိအဂီၢ်ဘၣ် မုၢ်ဂၤတဲ, နကဘၣ်ခးလၢတၢ်ဒူတၢ်ခိၣ် ဒ်သိးလၢတၢ်အၢတၢ်သီတၢ်ဝံတၢ်နါ, တၢ်လၢတဂ့ၤတဘၣ်သ့ၣ်တဖၣ်န့ၣ် မ့ၢ်ဘၣ်န့ၣ် ဂံၢ်လီၤစၢ်တဘျီဃီလီၤ. မ့မ့ၢ်လၢအကၠိဆူၣ်တနီၤဒုး ဂံၢ်လီၤစၢ်ဒုးနမၤဘၣ်ကဘီတကဲး တၢ်မ့ၢ်သးမ့မ့ၢ်ဒ်သိးလၢ အကၠိစၢ်တရၢန့ၣ်ဒုး နခးတထံၣ်ဃီန့ၣ်သံလီၤ. ဖးပျဲၢ်သူၣ်ခုသးခုဝဲ အတဘျီန့ၣ် အိၣ်န့ၣ် နီၢ်မူၤလ့န့ၣ် ပှၤတဲအီၤဘၣ်ဃးလၢတၢ်သူၣ်ဒူသးဒူအဂ့ၢ်အကျိၤန့ၣ် နီၢ်မူၤလ့တဲဒီးတဲတဲ ပၠးစ့ပၠးအီၤတဆီတဆီန့ၣ် ဖးပျဲၢ်သးဒူထီၣ်က့ၤနၤဧၢ တၢ်တဲအီၤ မုၢ်ဂၤ ဒီးဒ်နတဲအသိးန့ၣ် ပှၤတဘျီန့ၣ်တၢ်တဲဝဲအပှၤကဘၣ်လၢ အနၣ်ရံၣ် 10, 11 နၣ်ရံၣ်လံနၤ, ပှၤ ထိၣ်ဖိလံၣ်ဖိ ဆၣ်ဖိကီၢ်ဖိန့ၣ်တကံၤန့ၣ် ဘှ့ၣ်အိၣ်ဘှ့ၣ်မးပြံ ကလးတၢ်တသီၣ်တသဲနီတမံၤဘၣ်န့ၣ် မုၢ်ဒ့ဟါန့ၣ် ဆၣ်ဖိကီၢ်ဖိဒ့လီၤမၢ်လီၤတဲဝဲ ဘၣ်ဃးလၢတၢ်ကလုၢ်ကတိၤသ့ၣ်တဖၣ်န့ၣ် ကလံၤန့ၣ်အိၣ်ညါမးဂၢၢ်တပၢၢ် ပှၤနီၢ်မူၤလ့န့ၣ် ပလၢၢ်ဘၣ်ဝဲလံ ဘၣ်တၢ်လၢဒူသဝီပူၤတၢ်ကီတၢ်ခဲကကဲထီၣ်တစိၤလံ ကခီဒၣ်ဝဲ ဒီးပမ့ၢ်ဘၣ်တဲကဒီးလၢ တဝီသးပှၢ်န့ၣ် တၢ်တနၤန့ၣ်န့ၣ် အိၣ်တၢ်တဲဝဲမုၢ်နၤခီန့ၣ် အကၠိန့ၣ်ဆူၣ်ယံာ်လီၤ တၢ်တဲ ဝဲအကၠိဆူၣ်နာ်က့ဒုး ပကတဲလၢတၢ်ဝဲဒၣ်နးလီၤသးဘူးမး ပလၢၢ်ဘၣ်တၢ်ကိၢ်တၢ်ဂီၤတၢ်ဒူတၢ်ကိၢ်လၢအဂီၢ်နာ်က့ ပှၤဖးပျဲၢ်ကးဃဲလိာ် ဝါလီၤလၢတဝီပူၤန့ၣ် ဖးပျဲၢ်ဟးဃုဝဲအီၣ် ပှၤကညီဃုဝဲတဘၣ်ယံၤဘၣ် နီၢ်ကထီၣ်လၢပှၤဒၢးပူၤအ ထီၣ်ဝဲ အတၢ်စ့တပံးယံၤဘၣ်နီၤ ကွၢ်ဖဲန့ၣ်ပှၤဒၢးဖးလၢ်ဖဲန့ၣ် တၢ်တဲဝဲအ မ့ၢ်ဒ်သိးလၢမ့ၢ်ထိၣ်ဖိဆီဖိအိၣ်ဘျဲၣ်အိၣ်စဲးန့ၣ် ပှၤဖးပျဲၢ်ကျ့ ဖးပျဲၢ်ကျ့ ကျ့ကျ့ကျ့အါ တဘျဲအီၤဘၣ်နီၤ လဲၤဝဲလၢ ပှၤဒၢးဃၢၤတဘူး လၢအဒၢးဃၢၤတဘူးတယံၤတၢ်ဒၢးဖဲန့ၣ်န့ၣ် အိၣ်ဒၣ်ဒီးပှၤဟံၣ်ဖိဃီဖိတဂၤက့ တဲဝဲဒၣ်ပှၤဟံၣ်ဖိဃီဖိတဒၢးန့ၣ် အဖိန့ၣ်အိၣ်က့ၤသၢဂၤ ပိာ်မုၣ် အမိၢ်သးပှၢ်ဖဲန့ၣ်တဂၤ အမိၢ်ဒုးကဘၣ်လၢ 20, 50 ဘျဲၣ်လံ ဝဲဖးပျဲၢ်လဲၤဝးထီၣ်လၢပှၤဒၢးပူၤန့ၣ် တၢ်တဲဝဲပှၤသူၣ်ဂဲၤကနီၤဝဲဖဲန့ၣ် ပှၤကရ့ၣ်မးပှၤကညီဖဲန့ၣ်တဂၤနၤဧၢ အမိၢ်ဒုးကရ့ၣ်ဝဲဘၣ် ကရ့ၣ်ဝဲလၢအဖိမုၣ်ဒိၣ်ဖဲန့ၣ်တဂၤနၤ အီၣ်ဝဲန့ၣ် ဝဲအီၣ်တၢ်ဖျါမုာ်မုာ်ဖိလီၤ တဘျီန့ၣ်န့ၣ် မ့မ့ၢ်လၢနီၢ်မူၤလ့န့ၣ် ကနၣ်ဝဲတဘျီညါဒုးဖးဖီမုၢ်လီၤလံမုၢ် သုသ့ၣ်န့ၣ်ဟဲက့ၤနၤ ဟဲက့ၤ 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 ဟဲက့ၤလီၤ ပှၤတၢ်တဲဝဲဟဲက့ၤလီၤတုၤန့ၣ် နၢ်ဟူဝဲလၢပှၤတဝီပူၤန့ၣ် တၢ်သီၣ်ညါမး လၢလါလၢလါလၢလါ ပှၤဟံၣ်တဖျၢၣ်ဒီးသီၣ်ကျိကျါကျိကျါလၢန့ၣ်တဖျၢၣ်ဒီးသီၣ်ကျိကျိကျါကျါန့ၣ် ပှၤဒိတကျိၤတၢ်နၤဧၢ ပှၤတဘျီန့ၣ်နီၢ်မူၤလ့က့ၤလီၤတုၤလီၤတုၤလီၤတုၤလၢ ပှၤဒၢးဖဲန့ၣ်တဖျၢၣ်ဒီးကွၢ်ဟ့ တၢ်မနုၤအိၣ်လၢဒၢးပူၤတခါလီၤ လဲၤကစီၤဝဲဘူးထီၣ်ဘူးထီၣ်သံထီမံၤဧၢ ပှၤဟံၣ်ဖိဃီဖိတဒၢးန့ၣ် ပှၤတခွ့လီၤပံလီၤပြါလၢာ်ကၠီဒီး အံၤဝဲဒၣ်အိၣ်တ့ၢ်ဖဲန့ၣ်အမိၢ်သးပှၢ်ဖဲန့ၣ်တဂၤန့ၣ် အဖိကၠီတချုးဘၣ် အမိၢ်သးပှၢ်ဖဲန့ၣ်တဂၤန့ၣ် တၢ်တဲဝဲ အကစၢ်သးပှၢ်လီၤဒုဒီး ဘၣ်ဒီး ဒွးမ့ၢ်သံဒီးသံဒၣ်ဝဲလၢအသု ဝဲတဘျီန့ၣ် မ့ၢ်တဲလၢဖါတံၢ်တဝီသးပှၢ် တဝီသးပှၢ်ပှၤဝံပှၤနါတဂၤန့ၣ်သု အဝဲအီၣ်ဝံၤန့ၣ် ဝါ တဘံယၤဖိန့ၣ် အလိၤန့ၣ်ဆီတလဲထီၣ်လံ ကဲထီၣ်မးလၢဘီၣ်သိၣ်ဖးဂီၤတဒုနၤ ဝါ တဘံယၤဖိန့ၣ် အဝဲဟဲကီၢ်ညါဒု ဒု ဒုနၤ အဝဲကွၢ်လီၤကညီတရီတရီ ဝါ တဘံယၤဖိန့ၣ် တၢ်တဲဝဲ အဝဲကပီၤလီၤဝဲဒၣ်မုၢ်ဂၤသးပှၢ်တၢ်န့ၣ်က့လီၤ တဘံယၤဖိန့ၣ် တၢ်ကလုၢ်သီၣ်ထီၣ်လၢ အဝဲ အလီၢ်ခံန့ၣ် ဝဲ ဝါ မ့ၢ်ပတုာ်ကဲတဘျီဃီ အဝဲပတုာ်ရီယၤ ကွၢ်လီၤလီၢ်ခံန့ၣ် အဝဲထံၣ်ဝဲလၢနီၢ်မူၤလ့နၤဧၢ အဝဲထံၣ်ဝဲလၢနီၢ်မူၤလ့န့ၣ် တၢ်တဲဝဲကွၢ်နီၣ်ဝဲဘၣ်လီၤ တၢ်မ့ၢ်သးလၢနီၢ်မူၤလ့ခီဒုတသ့ၣ်ညါဘၣ် ကၠီသူမတၤကၠီဝါမတၤန့ၣ် ဝါနီၢ်မူၤလ့ကွၢ်ဝဲအပှၤဘီၣ်သိၣ်တဒုဒီးကစၢ်ကျီမံၤဧၢ တပြဲဘီၣ်သိၣ်မုၢ် 15 ပျၢ်ပှဲၤပှဲၤယၤဝဲန့ၣ် အူ တပြဲဘၣ် နီၢ်မူၤလ့ကွၢ်ဒီး အူ တၢ်တဒုဒု ကဘၣ်ကုၢ်အီၤနၤဒၣ် နီၢ်မူၤလ့ပလၢၢ်ဝဲဘၣ်ဒီးကၠိဆူၣ်က့ၤလၢသု တဘျီန့ၣ်ဘီၣ်သိၣ်ဒုန့ၣ်ကညီတရူၢ် တဘျီန့ၣ်ပှၤနီၢ်မူၤလ့တီဖျဲးဖိဒိၣ် နဟးကွၢ်မးပလုာ်တၢ်ဃီနၤ ပညိၣ်ဃီနကျိခါဒီး တဘျီန့ၣ်တၢ်ပိာ်ခွါတဂၤန့ၣ် ပညိၣ်ဃီကျိကခါဝဲက့ၤန့ၣ် ဘီၣ်သိၣ်ဒုန့ၣ် ကးအုးလီၤမးလၢဟီၣ်ကီၢ်လီၤကၠိ ဘီၣ်သိၣ်ဒုန့ၣ် ညီအုးလီၤလၢဟီၣ်ကီၢ်လီၤကၠိန့ၣ် ဟဲက့ၤညါ ကျိကျိ တၢ်တဲဝဲပှၤဘၣ်ဟဲက့ၤ က့ၤဝဲဒုတဘျုးလၢအခါညါက့ၤ လၢဟဲက့ၤဘိကတုၤန့ၣ် တၢ်ပိာ်ခွါတဂၤန့ၣ် အကျိန့ၣ် အပာ်အိၣ်ဒီးဖဲန့ၣ်တထံၣ်လံနၤဧၢနၤ ဒီးတုၤလၢတၢ်ပိာ်ခွါတဂၤန့ၣ် အကျိန့ၣ် အပာ်အိၣ်ဒီးဖဲန့ၣ်ထံၣ်န့ၣ် တၢ်တဲဝဲပှၤ ဘၣ်ဝဲဘီၣ်သိၣ်ဒုန့ၣ် ဘီၣ်သိၣ်ဒုန့ၣ် ကညီတန့ၣ် ပှၤတၢ်တဲဝဲရၤအံၤလီၤမးဖဲန့ၣ်လီၢ်ခံန့ၣ် ခံကဒါသၢကဒါနၤဧၢ တဘျီဒုန့ၣ် ဖးပျဲၢ်စံၣ်ခွဲခွီစံၣ်မူၤတရံးမးနၤဧၢ တဘျီန့ၣ် တၢ်တဲကျဲဖဲဖိဒိၣ် တၢ်အံၤလီၤဒီးကျိချံပှၤသးသုနၤ တဘျီန့ၣ် ပှၤတၢ်ပိာ်ခွါတဂၤန့ၣ် တံၢ်လီၤဂုာ်လီၤဝဲကျိချံပှၤသးန့ၣ် တၢ်အံၤလီၤဒီးတံၢ်လီၤတံၢ်လီၤတုၤလၢတံၢ်လီၤဝဲဝံၤန့ၣ်န့ၣ် တၢ်တဲဝဲဒၣ်ပှၤ ဘီၣ်သိၣ်တဒုန့ၣ် စံၣ်ခိၣ်ခွဲခွီမးဖဲန့ၣ် တဘံယၤဖိနၤ ပှၤပလၢၢ်ဝဲလံနၤ အံၤ ပှၤတဖုဒုးမၤတဘူၣ်ဘၣ်နီၤ, ပှၤမၤဒီးဖးကျိတကျိၤအံၤဒုး မၤဒီးတထံၣ်ဒုးဆသံလီၤ. တဘျီန့ၣ် ဘီၣ်သိၣ်ဒုးန့ၣ် ကွၢ်ထံဃီဝဲနီၢ်မုၢ်လ့မဲာ်န့ၣ် ကညီဒီးဘၣ်ဖဲန့ၣ်တထံၣ်ဝံၤန့ၣ်, ဘီၣ်သိၣ်ဒုးန့ၣ် ကအံးအီၤလၢတပိာ်ကျါဘၣ်ဒီး ခံကဒၢလီၤမး. တဘျီန့ၣ်တၢ်ပိာ်ခွါတဂၤန့ၣ် တၢ်တဲဝဲဒၣ်တၢ်အိၣ်မူပတခးဘၣ်ဘီၣ်သိၣ်တၢ်ကဝဲၤနီတဘျီဧါ. အဝဲခးဖုဝဲတတၢတဘျီန့ၣ် စုကနီၤခီၣ်ကနီၤ မုၢ်ဂၤန့ၣ်ဒၣ်ခိၣ်သးဃံ ဖဲလဲၣ်ဖိဒိၣ်, နဟးအီၣ်သံကျိလၢနစုဒ့လိၤဒီး ဘီၣ်သိၣ်တချုးစံၣ်ဒီးနတခးဘၣ်လီၤ. မုၢ်တၢ်ကၢ်ဂီၤထီၣ်လံအသ့မုၢ်ဂၤဧၢ, နီၢ်မုၢ်လ့ဒၣ်ခိၣ်သးဃံထံၣ်ဒီးဖး အံၤဒီးမုၢ်ဂၤ, ပသးပှၢ်လံန့ၣ် နဒဲလဲၣ်လိာ်ပခိၣ်သးဃံ, အါ ဒဲဝဲသု, ဘီၣ်သိၣ်အိၣ်နမဲာ်ညါပံၤပံၤဒီးနတခး, နပိာ်ခွါနးသံ. တၢ်တဲအီၤမုၢ်ဂၤဝံသးစူၤက့ၤလီၤ, တၢ်အိၣ်မူပတခးဘၣ်ဘီၣ်သိၣ်နီတဘျီဒီး, နီၢ်မုၢ်လ့ဒီးကွၢ်ဃီတဘျီအံၤလီၤ, တဘျီနီၢ်မုၢ်လ့ကွၢ်ဆါမဲာ်အီၤယနီၤနၤဧၢ ဒၣ်ဝဲ, နီၢ်မုၢ်လ့လဲၤထီၣ်လၢဒၢးပူၤကွၢ်ဧၢ, ပှၤဖိမုၣ်ဖဲတဂၤဒုန့ၣ် တၢ်တဲဝဲအတၢ်သံန့ၣ် စုဖျိးခီၣ်ဖျိး, ဝဲနီၢ်မုၢ်လ့ပှၢ်တရၢက့ၤနၤဧၢ, နီၢ်မုၢ်လ့ဆိကမိၣ်ဝဲလၢအသးပူၤ, တၢ်အၢတၢ်သီတမျိုးအံၤန့ၣ်, တမ့ၢ်ပှၤဂုၤပှၤဂၤ ဘၣ်မ့ၢ်ဝဲတဝီသးပှၢ်တဂၤအံၤလီၤ. ပှၤလဲၤထီၣ်ဆံးလၢတဝီသးပှၢ်ဒၢးပူၤ, ပှၤထံၣ်သဝီသးပှၢ်ဘၣ်, သဝီသးပှၢ်ဒၢးဃးဝဲလၢဘျၢလံဒီး တဘျီန့ၣ် ပှၤဒူဖိတဝီဖိလၢတၢ်တနၤန့ၣ် တၢ်တဲဝဲပှၤသ့ၣ်ညါက့ၤဝဲတၢ်ဆၢဖဲန့ၣ်, နီၢ်မုၢ်လ့တဲပျးက့ၤအတၢ်ဂ့ၢ်တၢ်ကျိၤတဆီတဆီန့ၣ် ပှၤဒူဖိတဝီဖိန့ၣ် သူၣ်ဟ့သးဟ့ဝဲဒၣ်တဝီသးပှၢ်တဂၤအံၤနၤဧၢ သူၣ်ဟ့သးဟ့ဝဲန့ၣ်တက့ၢ်မၤတဘၣ်ဘၣ်. ဘၣ်ဃးလၢပှၤပိာ်တ့ၢ်ပိာ်ခွါဖိဒံဖိသၣ်ဒီးအိၣ်ထီၣ်လၢခံတရၢန့ၣ်, တၢ်တဲဝဲပှၤပှၤသးဟ့သးဆါဝဲဘီၣ်သိၣ်ဒုတဘျီဒ်န့ၣ် ပှၤပိာ်တ့ၢ်ပိာ်ခွါလၢခးဝဲကျိခးဝဲဝးသ့တရၢန့ၣ် တၢ်တဲဝဲ ပှၤ အိၣ်မးဖဲန့ၣ်အဂၤ 10 န့ၣ် ခဲလၢာ်ခဲဆ့ပာ်ဒီးတၢ်ပိာ်ခွါတဂၤန့ၣ် တဲလီၤဝဲသးပှၤတၢ်တဲအီၤဖျဲၣ်မုၢ်ဂၤ, နီၢ်မုၢ်လ့, တမံၤဂ့ၤတမံၤဂ့ၤဒုး ဘီၣ်သိၣ်တဒုဒုး ပှၤ ပတကိးခွါဒီးခးဘၣ်ဒိဝဲလံ, လၢတဝီသးပှၢ်ဂၤဘီၣ်သိၣ်တဒုဒုးကဲဝဲတၢ်ဝံတၢ်နါလီၤ. အဃိန့ၣ်ဒုးန့ၣ် ပကဘၣ်စ့လီၤ, ပမ့ၢ်တစ့ဘၣ်ဒုးန့ၣ် ဆူညါဒုးကမၤဟးမၤအၢမၤသီတၢ်. အဃိန့ၣ်ဒုးကဲ တမံၤဂ့ၤတမံၤဂ့ၤ, မ့ၢ်နမၤဆီပှၤကသ့ကၢ်လူၤဆီပှၤဘီၣ်သိၣ်တဒုထံၣ် နီၢ်မုၢ်လ့ဆိကမိၣ်တၢ်ယၤခီယၤခီ, တၢ်တဲအၢဒီး သးမ့ၢ်ဘၣ်လူၤဒီးသးကလူၤဆၢနၤသု. ပှၤတဘျီဒ်န့ၣ် တၢ်တဲဝဲနီၢ်မုၢ်လ့န့ၣ် အိၣ်ဘှံးအိၣ်သါဖဲန့ၣ်တနံၤနၤ, အိၣ်ဘှံးအိၣ်သါဝဲဖဲန့ၣ်တနံၤန့ၣ် ဘၣ်ကဒီးလၢ မုၢ်ဘၣ်လီၤန့ၣ် ကိးဖှိၣ်ဝဲပှၤပိာ်တ့ၢ်ပိာ်ခွါဖဲန့ၣ်အဂၤ 10 န့ၣ်, ပှၤပိာ်တ့ၢ်ပိာ်ခွါဖဲန့ၣ်ခွံဂၤန့ၣ် ဟဲဝဲလၢတၢ်ပိာ်ခွါတဂၤန့ၣ်ဒၢး လၢနီၢ်မုၢ်လ့ဟဲအိၣ်ဝဲ ဖိဒိၣ်ခွါတဂၤန့ၣ်ဒၢးန့ၣ်သု ဟဲဖဲန့ၣ်တုၤလီၤဒ်န့ၣ် နီၢ်မုၢ်လ့တဲအီၤကဲဖိဒိၣ်သ့ၣ်, နသုက့ၤဟံးနကျိချံပှၤသးနုာ်ကျိန့ၣ်, ဟဲကၠီ, မုၢ်ဂၤကဆးလီၤန့ၢ်နသုတၢ်အူတၢ်ပီ, ဒ်သိးလၢနသုခးဝဲဘီၣ်သိၣ်တဒုန့ၣ် ကဘျါအဂီၢ်န့ၣ်, နသုမ့ၢ်မၤလီၤနသုကျိချံမုၢ်ဆ့ၣ်မုၢ်ဂီၤလီၤဒုး, မ့မ့ၢ်လၢဘီၣ်သိၣ်တဒုအဂီၢ်ဒုး တမ့ၢ်တၢ်နီတမံၤဘၣ်. ဘၣ်မနုၤအဃိလဲၣ်, တမ့ၢ်ဒ်သိးလၢဘီၣ်သိၣ်မုၢ်ဆ့ၣ်မုၢ်ဂီၤဘၣ်, ကဲဝဲဒၣ်တဝီသးပှၢ်တဂၤအံၤန့ၣ် ကဲဝဲတၢ်ဝံတၢ်နါ, အဃိန့ၣ်ဒီးဝံထီၣ်နါထီၣ်, နသုကျိချံပှၤသးမုၢ်ဆ့ၣ်မုၢ်ဂီၤ နသုမၤတန့ၢ်ဘၣ်. ပှၤတဘျီန့ၣ် ပှၤဒူဖိတဝီဖိတရၢန့ၣ် က့ၤဟံးန့ၢ်ဝဲကျိချံပှၤသးလံ, ကယဲၢ်မ့ၢ်တၢ်လၢအိၣ်န့ၣ်သ့ၣ်ညါဘၣ်နၤ, ပှၤဟဲကၠီတဒီလၢာ်ကၠီ, ဟဲတုၤန့ၣ် နီၢ်မုၢ်လ့န့ၣ် တၢ်တဲအီၤကဲဖိဒိၣ် တမံၤဂ့ၤတမံၤဂ့ၤ, အဃိန့ၣ်ဒီး နသုလဲၤလီၤအိၣ်ခိးသးလၢတၢ်ပျီပူၤနီတစဲးဖိ, ဒၢးပူၤန့ၣ်ပှၤတဘၣ်အိၣ်နီတဂၤဘၣ်, သးကဘၣ်အိၣ်တဂၤလီၤ. ပာ်တ့ၢ်နသုကျိချံကယဲၢ်မ့ၢ်တၢ်လၢနသုမိၣ်သးလၢမုၢ်ဂၤသွံလီၤန့ၣ် နသုအသးန့ၣ် ပာ်တ့ၢ်အီၤလၢဒၢးပူၤ, လဲၤလီၤအိၣ်ခိးသးလၢတၢ်ချၢဃံနီတစဲးဖိ. အၢဒီး တဘျီန့ၣ် နီၢ်မုၢ်လ့န့ၣ် အဝဲပှၤဒူဖိတဝီဖိမ့ၢ်သ့ၣ်ညါဘၣ် မုၢ်ဂၤဖဲန့ၣ်တဂၤန့ၣ် ကံလီၤဒၢးချၢဃံန့ၣ် လဲၤအိၣ်ဝဲလၢတၢ်ပျီပူၤန့ၣ် အိၣ်ဝဲဒ်အကျိာ်န့ၣ် တဘံၣ်အဃိန့ၣ် နီၢ်မုၢ်လ့ခီဒုးကွၢ် တၢ်ဘှံးထီၣ်လံမုၢ်, ဒၢးပူၤဒုးတၢ်တသီၣ်တသဲလၢၤဘၣ်. နီၢ်မုၢ်လ့ပှၤ ကွၢ်လီၤဝဲကျိချံပှၤသးတရၢန့ၣ်, နီၢ်မုၢ်လ့တၢ်တဲဝဲပှၤမၤန့ၢ်ဝဲဒီးထံအူထံပီဖဲန့ၣ်လၢတလူပူၤတခွါယံၤနၤဧၢ, အဝဲဖှံမၤမၤနၤ, ဖှံဝံၤန့ၣ် ရူလီၤဝဲတၢ်အူတၢ်ပီလံ, ရူလီၤဝဲတၢ်အူတၢ်ပီနံၤနူၤ နံၤနူၤ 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 နံၤနူၤဝံၤန့ၣ် ပှၤတုၤလၢကတၢၢ်လံဧါ, ကတၢၢ်လံန့ၣ် ပှၤမၤလၢကျိချံပှၤသး, ကျိချံပှၤသးဘျါအ့ၣ်သ့ၣ်ညါဘၣ်နၤ ပှၤရူလီၤလံ, ရူဒီးရူ ရူ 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 ရူဝံၤန့ၣ် ဝဲတဘျီန့ၣ် တၢ်တဲဝဲအပှဲၤလၢထၢၣ်ပူၤန့ၣ် လုာ်ဒုးပာ်က့ၤ နီၢ်မုၢ်လ့န့ၣ် ဟးဝံဒီးထၢၣ်ဖးဒိၣ်တဖျၢၣ်နၤ, အဝဲထီၣ်ဝံထီၣ်ဝဲလုာ်ဂီၤဂီၤ, ပှဲၤဝဲလၢပကၠီၣ်န့ၣ်တဘိ တဘိ တဘိ တဘိန့ၣ် ပှၤတၢ်တဲဝဲဘံဝဲလၢပှၤကျိပျီခိၣ်ထီနၤဧၢ, ဘံဝဲလၢပှၤကျိပျီခိၣ်ထီန့ၣ် ပှၤနီၢ်မုၢ်လ့န့ၣ် ဘံဝဲလၢဃံဃံက့ၤလီၤ, နဃဲးလီၤကလီကလး နဃဲးလီၤန့ၢ်ဘၣ်နၤဧၢ ဘံဝဲဖဲန့ၣ်ခဲလၢာ်ခဲဆ့န့ၣ်, မ့မ့ၢ်လၢပှၤကျိခံပူၤန့ၣ် တၢ်တဲဝဲအဝဲဆါလီၤဒီးအ့ကွဲးနၤဧၢ, ဆါလီၤဒီးအ့ကွဲးကၠၢ် ကၠၢ်တနၤဝံၤတဘျီဒ်န့ၣ် ပမ့ၢ်တဲလၢအဖုန့ၣ် မၤဝဲဝံၤခဲလၢာ်ခဲဆ့န့ၣ်, ဒ်သိးဒီးဖဲပှၤပာ်တ့ၢ်နီၣ်ဖဲန့ၣ် နီၢ်မုၢ်လ့ဆါလီၤန့ၢ်ဝဲအသးသမူလၢာ်ကၠီ, အဝံၤဘျီန့ၣ် နီၢ်မူလ့န့ၣ် တၢ်တဲဝဲပှၤကိးထီၣ်ဝဲပှၤတဝီဖိန့ၣ် ပှၤပိာ်တ့ၢ်ပိာ်ခွါတရၢန့ၣ် ဟဲက့ၤထီၣ်နၤ ဒီးပှၤဟံးကစူၤဟံးကစၢ်န့ၣ် နီၢ်မူလ့ထးရူၢ်ထီၣ်ဝဲပစီၤဖးအဂီၢ်ဖဲန့ၣ်န့ၣ် အဝဲဒၣ် ဘိတဆံ နီၢ်မူလ့ထးရူၢ်ထီၣ်ဝဲပစီၤန့ၣ် တမ့ၢ်လၢအဒိၣ်အထီက့ၤဘၣ် တဲဝဲပစီၤန့ၣ် ပှဲၤဝဲလၢလွံၢ်က့ၤလီၤ. နီၢ်မူလ့ဟ့ၣ်လံာ်ဒီးဂၤဘိဂၤဘိ တၢ်တဲအီၤကဲဖိဒိၣ်သ့ၣ် ဒ်န့ၣ် တၢ်တနၤညါဒ်န့ၣ် ခဲဂီၤဒ်ပကဖျိးလီၤ. အဃိန့ၣ် တၢ်တနၤအံၤန့ၣ် မုၢ်ဂၤဒုးဟ့ၣ်လီၤနသုပစီၤတရၢန့ၣ် နသုတဘၣ် လၢမ့ၢ်အိၣ်ဒီးဖိဒီးမါကျါဒီးတဘၣ်မံဘူၣ်ဖိမါတဂ့ၤ. မ့မ့ၢ်လၢနသုဖိသၣ်ခွါတရၢန့ၣ် ဝးလၢဟံၣ်ခိၣ်ဖီလာ်တဂ့ၤ. တၢ်ဒုးတၢ်ထုန့ၣ် မၤမ့ၢ်န့ၢ် အဃိဒီးခဲဂီၤဒ်န့ၣ် ဟဲအိၣ်ကၠိမုၢ်ဂၤ ဒီးပကဖျိးလၢအဆိအချ့လီၤ. တၢ်တဲဝဲနီၢ်မူလ့န့ၣ်သ့ၣ်ညါဝဲ ဘီၣ်သိၣ်တဒုန့ၣ်လဲၤစံၣ်ဖျဲးဖျီန့ၣ် မ့မ့ၢ်လၢဘီၣ်သိၣ်တဝီသးပှၢ်န့ၣ်သု တၢ်န့ၣ်တၢ်တဲဝဲလၢပှၢ်မုၢ်သီထိပူၤက့ၤလီၤ. ဝဲတဘျီန့ၣ်ဒီးပှၤဒူဖိတဝီဖိန့ၣ် ပှၤကၠီၣ်ဒီးက့ၤတဂၤကျိတဂၤဝးဝံၤန့ၣ် ပှၤက့ၤနၤ ပှၤက့ၤလၢကျဲခါန့ၣ် ပှၤတဲဝဲအပှၤဝံၣ်မုၢ်ဂၤတဂၤဒုး ကနၤနၤဧၢ ပဆိကမိၣ်ဒုးဖျဲးခွါ နကွၢ်ဃီၤလၢပကျိတၢ် ကွၢ်ဝဲကျိဒုးအပှၤဖးန့ၢ်လီၤ. ခိၣ်ဒုးဂီၤအုးလၢနၤ ပှၤတုၤလၢမုၢ်ဆ့ၣ်ထီၣ်န့ၣ် ပှၤဟဲပိာ်ကၠိဝဲနီၢ်မူလ့ဒီးတၢ်ပိာ်ခွါတၢ်န့ၣ် သုသ့ၣ်ဒီသကိးအဂၤ 10 န့ၣ် အိၣ်တဝီတဖျၢၣ်ဃီဒုးကဲဝဲဒ်သိးဒီမုၢ်ဒီသကိးသ့ၣ်လီၤ. ဒီသကိးအဂၤ 10 န့ၣ် ပျဲထီၣ်ဝဲနီၢ်မူလ့ခံန့ၣ် နီၢ်မူလ့န့ၣ်လဲၤဝဲလၢပှၢ်ပူၤတဖၣ်နီၤ. ဝဲတၢ်တဲဝဲနီၢ်မူလ့န့ၣ် လဲၤဝဲလၢပှၢ်ပူၤန့ၣ် လဲၤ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 လီၤဖဲန့ၣ်ပှၢ်ပူၤလီၤဒ်န့ၣ် ပှၤတဝီဖိကျါ ပှၤပိာ်တ့ၢ်ပိာ်ခွါဖဲန့ၣ် ရၢတၢ်တဲအီၤဖျဲးမုၢ်ဂၤ နတၢ်န့ၣ် နသ့ၣ်ညါယီၤ ဘီၣ်သိၣ်တၢ်ဝံတၢ်နါတဒုန့ၣ် လဲၤစံၣ်ဖျဲးဖျီန့ၣ် နီၢ်မူလ့တဲအီၤသ့ၣ်ညါဝဲသု မ့ၢ်တသ့ၣ်ညါဘၣ်ဒီး ပလူၤကဘၣ်ဝဲလဲၣ်. အဝဲပျဲန့ၣ် ပှၤတၢ်လဲၤ လဲၤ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 န့ၣ် အခိၣ်တီန့ၣ်တဲဝဲဒၣ်တၢ်ကျိၤ တၢ်ဘီၣ်သိၣ်တဒုန့ၣ် နီၢ်ဒိၣ်နီၢ်ထီလီၤဒီး ပှၤစံၣ်န့ၣ် သ့ၣ်ဘျ့ဝးဘျ့ယံၤလီၤ. အတၢ်ကျိၤအိၣ်နီၤ ဝဲန့ၣ် အဝဲပျဲ ပျဲပျဲပျဲတၢ်ကျိၤန့ၣ် ကဘၣ်ဖဲန့ၣ် 2 နၣ်ရံၣ် 3 နၣ်ရံၣ်ကျဲလီၤဒ်န့ၣ် တၢ်ကျိၤန့ၣ်လီၤမၢ်နၤ တၢ်ကျိၤလီၤမၢ်လီၤဒ် ပှၤတဝီဖိဖဲန့ၣ်ဂၤတဲအီၤဖျဲးမုၢ်ဂၤ ဒီးတၢ်ကျိၤတကျါလီၤမၢ် လီၤမၢ်ဒၣ်ဝဲ ပျဲထီၣ်သုခံ ဖျဲးဖိဒိၣ် နသုဆဲးဒီးနသုကျိချံပှၤသၣ် နသုတံၢ်လီၤနသုကျိချံပှၤသၣ်န့ၣ် ဖဲန့ၣ်မုၢ်ဂၤမၤပာ်လၢနသုမၤဟးကီးလီၤမ့ၢ်ဧါ. တၢ်ခါန့ၣ်လီၤမုၢ်ဂၤ ဝဲတၢ်တဲဝဲပှၤတဝီဖိန့ၣ် ဟဲဝဲန့ၣ်အဂၤ 10 န့ၣ်ဒုး နီၢ်ဒ်သိးလၢတၢ်အီၣ်တၢ်အီဘုဘ့ၣ်ခးသၣ်သ့ၣ်န့ၣ် ဟဲကၠီၣ်ဝဲလၢကၠီလီၤ. တပာ်လီၤတဲာ်ဝဲဘၣ်. တၢ်ဒွးဝဲကလဲၤဒုးကတ့ၢ်တၢ်လၢ ဆံးဆံးမီၢ်ဒုးတဲဘၣ်ဒံးဧါ. အဃိန့ၣ်ဒွးဝဲ ကလဲၤဘၣ်လံဘျီဒုး ကလဲၤညီတုၤလၢမၤဘီၣ်သိၣ်ဒုးန့ၣ်ရံၣ်န့ၣ် ဝဲတဘျီန့ၣ် ပှၤဝဲပျဲထီၣ်ဝဲနီၢ်မူလ့န့ၣ် နီၢ်မူလ့လဲၤ လဲၤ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 န့ၣ် ပမ့ၢ်တဲလၢအဖုၣ်န့ၣ် ပှၤ လဲၤဝဲတၢ်န့ၣ်ထီၣ်ဘးတမုၢ်ထူၣ်ကျဲန့ၣ် နတီဝဲလၢလ့ဖးဒိၣ်တလ့နၤ ပှၤလ့တလ့န့ၣ် တၢ်တဲဝဲအပှၤတမ့ၢ်လ့ကလီကလးဘၣ်နၤဧၢ လ့ဖးဂီၤန့ၣ် ပှၤလ့ဖးဂီၤတဘ့ၣ်န့ၣ် တၢ်တဲဝဲပှၤပျံၤမုၢ်ဆၣ်ဘီဒုးအဖးန့ၢ်လီၤနၤဧၢ. ပျံၤမုၢ်ဆၣ်ဘီန့ၣ် ကယူၢ်ယူၢ်ကယဲၢ်ယဲၢ်ဒီးသ့ၣ်ဖးဒိၣ်ဝးဖးဒိၣ်န့ၣ် နီၢ်မူလ့ကွၢ်တၢ်လၢ လ့ကပၤလီၤန့ၣ် ကွၢ်တၢ်လၢထးဘၣ်နၤ. တဘျီန့ၣ် တၢ်ပိာ်ခွါဖဲန့ၣ်တဂၤန့ၣ် တဂၤဃီလၢနီၢ်မူလ့ဟဲအိၣ်လၢအဒၢးဂၤန့ၣ် ကွၢ်တၢ်ဖျဲးမုၢ်ဂၤ တဲတဂ့ၤအီၤ ပဟဲဒၣ်ပကျဲပကတၢၢ် ပကထီၣ်လ့ကပၤန့ၣ် မုၢ်ဂၤနီၢ်မူလ့တဲအီၤဒီးဖိဒိၣ် နတထီၣ်လ့ကပၤ နကထီၣ်ဘျီ ဘၣ်ထီၣ်ဖဲအံၤ. ပှၤတဝီဖိလၢအဂၤတကျါ တၢ်ပိာ်ခွါဖိတဂၤတဲအီၤဒီးမုၢ်ဂၤန့ၣ် တၢ်န့ၣ်ဘီၣ်သိၣ်ဘီၣ်သိၣ် ထီၣ်လ့ကပၤသ့ယီၤ တဲတဂ့ၤအီၤ ဘီၣ်သိၣ်ထီၣ်လ့ကပၤန့ၣ် အဖိဒိၣ် ဘီၣ်သိၣ်ထီၣ်လ့ကပၤသ့ဝဲသု တမ့ၢ်ဘီၣ်သိၣ်ဒ်သိးလၢဘီၣ်သိၣ်မုၢ်ဆ့ၣ်မုၢ်ဂီၤဒီး မ့မ့ၢ်ဘီၣ်သိၣ်မုၢ်ဆ့ၣ်မုၢ်ဂီၤဒီးထီၣ်ဝဲသ့ဘၣ် တၢ်အံၤဘီၣ်သိၣ်လၢကဲထီၣ်ပှၤကညီနီၤ. ပှၤကညီဒီးပျံၤမုၢ်ဆၣ်ဘိအါတဘၢဘၢအံၤဒီးထီၣ်သ့ဝဲသု နသုမ့ၢ်ထီၣ်ဧါ နသုမ့ၢ်မိၣ်သးထီၣ်ထီၣ် မ့ၢ်တထီၣ်ဘၣ်က့ၤလီၢ်ခံန့ၣ် မုၢ်ဂၤနီၢ်မူလ့ထီၣ်ခးချ့နီၤန့ၣ် လၢဘၣ်ဘၣ်ကၢ်သိးပိာ်ခွါစတဲန့ၣ် ထီၣ်ဝဲလၢလ့ကပၤလီၤလၢပျံၤမုၢ်ကျါနၤ. တဘျီန့ၣ် ပိာ်ခွါကျါကနၣ်ဝဲ လိာ်ညါလၢၤဘၣ် မုၢ်ဂၤထီၣ်ဘၣ်ထီၣ်လီၤ ပိာ်မုၣ်ထီၣ်သ့ဒုးထီၣ်သ့ဝဲသ့ ပျဲထီၣ်ဝဲမုၢ်ဂၤနီၢ်မူလ့ခံန့ၣ် ဘျီန့ၣ်ဒီး ပမ့ၢ်ဘၣ်တဲကဒီးလၢ တဝီသးပှၢ်န့ၣ်သု လၢကဲဝဲဘီၣ်သိၣ်ဝံဘီၣ်သိၣ်နါတဂၤန့ၣ် ဝဲတဘျီန့ၣ်ဒုး ပှၤဝဲန့ၣ်န့ၣ် တဲတသ့လၢၤဘၣ်. ကံဒီးကံ ကံဒီးကံ ပှၤတၢ် နီၢ်မူလ့န့ၣ် အဝဲသ့ၣ်ညါဝဲနၤဧၢ သဝီသးပှၢ်န့ၣ် ကလဲၤစံၣ်တၢ်ဖဲန့ၣ်ဖဲန့ၣ်န့ၣ် တၢ်မ့ၢ်သးသဝီသးပှၢ်နာ်က့ဒၣ် တမ့ၢ်ပှၤကလီကလီယဲ ပှၤကညီလၢတၢ်အူတၢ်ပီဖးန့ၣ်လီၤ. အဃိန့ၣ်ဒီးအကစၢ်န့ၣ်သ့ၣ်ညါဝဲလၢပှၤ တၢ်ပိာ်မုၣ်တၢ်မုၢ်ဂၤတဘိန့ၣ်ဒုး ကိးဝဲဒၣ်ဒီးပှၤဖိဒံဖိသၣ်ဒုးတၢ်ကဟဲလူၤသးန့ၣ် ပှၤဖးပျဲၢ်တၢ်ညါတဘိဘိဘၣ်. ပှၤစံၣ်ဒီးစံၣ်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 တခီခီ ကူဆါယါဘျါလိာ်သးတခီခီန့ၣ် စံၣ်ဒီးကူဆါယါဘျါလိာ်သး စံၣ်ဒီးကူဆါယါဘျါလိာ်သးန့ၣ် သ့ၣ်ညါဝဲက့ၤ မ့မ့ၢ်ဒ်သိးလၢမုၢ်ခံမုၢ်နၤန့ၣ် ပှၤတဟဲလူၤအီၤဘၣ်န့ၣ် အဃိန့ၣ်ဒီး အဝဲကူဆါယါဘျါသးလၢ စှၤဒီးစံၣ်လၢအါလီၤ. ပှၤတၢ်တဲဝဲလဲၤစံၣ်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 န့ၣ် တၢ်ဒိမ့ၢ်ဘၣ်တသီကျဲန့ၣ် ဖးပျဲၢ်စံၣ်ဝဲတမုၢ်ထူၣ်လီၤ. အဃိန့ၣ် အဝဲလဲၤတုၤဝဲလၢ တၢ်လီၢ်တတီၤ နတဲဝဲတၢ်လီၢ်တတီၤန့ၣ် ပှၤသ့ၣ်ဖိဝၣ်ဖိန့ၣ်အိၣ်ဆံးဆံးဖိလီၤနၤဧၢ. အဃိန့ၣ် အဝဲလဲၤတိဝဲဖဲန့ၣ်တၢ်လီၢ်တတီၤန့ၣ် အါလၢပိာ်နၤ. ပှၤဝဲလဲၤတိဝဲတၢ်လီၢ်တတီၤန့ၣ် အါလၢပိာ်န့ၣ် ပှၤဖးပျဲၢ်သ့ၣ်ညါဝဲနၤဧၢ, လၢတၢ်တဲဝဲကွၢ်တၢ်ကျါန့ၣ် ထံၣ်ဝဲပိာ်ဖဲန့ၣ်တခိၣ်န့ၣ် ဂီၤစရ့ကျါနၤအါ ဘၣ်ပိာ်နၤ. တဘျီန့ၣ် တဝီသးပှၢ်န့ၣ် လဲၤမၤန့ၢ်ဝဲပိာ်ဝံၤန့ၣ် အိၣ်ဘှံးအိၣ်သါဝဲန့ၣ် ပှၤအဝဲဘဲဝဲနၤ အဝဲဘၢဘဲဝဲနၤဧၢ. အဝဲလိဘဲဝဲလီၤဒုး ဒ်သိးလၢတၢ်ပိာ်ဒုးဘၣ်ဒီးမ့ၣ်အူဒုးလီၤဘဲယဲလီၤဒံဧါ. တဘျီန့ၣ်တုၤလၢအတၢ်ဘဲတဘျီဒ်န့ၣ် ဖးပျဲၢ်တိၢ် လၢဆၢတိၢ်ပူၤမ့ၢ်မတၤဒုးပူၤလၢာ်သ့ၣ်ညါမး, တိၢ်ဝဲပျီပျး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 န့ၣ်, တိၢ်ဝဲဝံၤန့ၣ် ပှၤတၢ်တဲဝဲဖးပျဲၢ်ကၠီၤကျိကၠီၤပှၤချုးဘၣ်နီၤ အိၣ်ကစၢ်တဂၤလီၤ. ကၠီၤတၢ်ချုးနီတမံၤဘၣ်. တုၤလၢတိၢ်ဝဲဝံၤန့ၣ် ပာ်လီၤဝဲဖဲန့ၣ်တၢ်ပူၤလီၢ်နၤ, ပာ်လီၤဝဲဖဲန့ၣ်တၢ်ပူၤလီၢ်န့ၣ် ဘိးဘၣ်အံးဒီးဝဲဒီးမ့ၢ်ထဲကူက့အမတၤက့အသ့ၣ်ညါဘၣ်. ဘိးဘ့ၣ်ဒီးဖဲန့ၣ်န့ၣ် တဘျီဖိလီၤ, အိၣ်ဘှံးအိၣ်သါတစဲးဖိဒီးဒ်ဒီးဆူညါနၤ. မ့မ့ၢ်လၢနီၢ်မူလ့န့ၣ် ပှၤပမ့ၢ်တဲလၢဖုၣ်တခီန့ၣ်သုနီၤ အဝဲထီၣ်ဝဲလ့ခိၣ်ဒူပာ်န့ၣ် ပှၤကွၢ်ဝဲလၢထးတပၤန့ၣ်ဒုး ကစၢၢ်ဒုးထီက့ၤ လီၤလီၤထီၣ်ထီၣ် လီၤလီၤထီၣ်ထီၣ်န့ၣ်, ပှၤကွၢ်ဝဲတဘျီညါဒုးသ့ၣ်ဒိၣ်ကျိၤသွါ, နီၢ်မူလ့ဃီဒီးတဲအဖျဲၣ်ဖိဒိၣ်သ့ၣ်, ပအိၣ်ဘှံးအိၣ်သါဒုးတယံာ်ဘၣ်နီၤ ပကဘၣ်လူၤလီၤ ပမ့ၢ်တလူၤဘၣ်ဒုး ပတချုးတၢ်ခံဘၣ်. ဖိသၣ်ဖဲန့ၣ် ကသါဒံးပျ့ၤလဲၤလီၤဆီဒီးဆွံလူၤအချံဘၣ် တဲဝဲဒၣ်. တဘျီန့ၣ်ဒီး အဝဲလူၤ လူၤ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 ဝဲန့ၣ် နီၢ်မူလ့န့ၣ်တဲအီၤဖျဲၣ်ဖိဒိၣ်သ့ၣ်, မၤခီမ့ၢ်ဖျဲၣ်သု, ပလူၤတၢ်အံၤ လၢန့ၣ်ပှၤစံၣ်ဒ့ယံာ်ဒ်အံၤထီၣ် သုမ့ၢ်မိၣ်သးမၤတၢ်တမ့ၢ်အီၤ သုမ့ၢ်မိၣ်သးမၤတၢ်ဒီးတၢ်မ့ၢ်ဖျဲၣ်သုနၤ. ဝဲပှၤပိာ်ခွါဖဲန့ၣ် အ့ဟ့နၤ မုၢ်ဂၤတဂၤဒီးခီၣ်ဒ့စဖရဲကိးဒီးစံၣ်ချ့န့ၣ် ပှၤဒုးပိာ်မုၣ်နီၢ်ဆါဒီး သုသ့ၣ်ညါတဲဆိၣ်ဒီးဂ့ၤန့ၣ် တၢ်ယံာ်လီၤ. လူၤပျးဝဲနီၢ်မူလ့အခံန့ၣ် ပိာ်ချုးပိာ်ချုးယံာ်လီၤနၤဧၢ. ဝဲတဝီသးပှၢ် ဘီၣ်သိၣ်ဝံဘီၣ်သိၣ်နၤတဒုန့ၣ်သု, ပကတဲလဲၣ် ပှၤစံၣ်ဖဲန့ၣ် ပှဲၤဒီးဝဲခံသီသၢသီနၤလၢအဂီၢ်န့ၣ်, သၢသီတဘျီန့ၣ်ဒုး မ့မ့ၢ်လၢနီၢ်မူလ့အဂီၢ်ဒုး ပကတဲလဲၣ် လူၤဝဲဖဲန့ၣ်ခံသီလီၤ. တၢ်ဘၣ်မနုၤအဃိလၢတၢ်ဝဲလၢတဝီပူၤန့ၣ် မံတ့ၢ်ဝဲဒီနၣ်ရံၣ်ညါဒံဧါ. အဃိန့ၣ်ဒီး တဝီသးပှၢ်အဂီၢ်န့ၣ် စံၣ်အပှဲၤဒီးသၢသီဝံၤန့ၣ် ကျိချံလၢန့ၣ် ဟဲက့ၤလီၤတဲာ်က့ၤတၢ်, ကျိချံပှၤသးဒီးန့ၣ် ဟဲက့ၤလီၤတဲာ်ကျီတတီၤ, ဖးပျဲၢ်ကွၢ်လီၤကျိချံပှၤသးဒီးတကျးမးတၢ်န့ၣ် လၢ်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  တၢ်ဒဲးဘးသံအဆၣ်ကလးကျီမံ လီၤတူၢ်သံဖိ, နခးထုးပသံယၤလၢကျိချံတဖျၢၣ် ကျိချံတဖျၢၣ်ဒုး နၤဒုး ယမ့ၢ်ချုးနၤတဘျီဒုး ယကဘီနကိာ်ဘိဘီကၢ်တူၢ်အီၤသံသိနၤဒ်, ဖးပျဲၢ်ကွံာ်ကျိချံလၢန့ၣ် ပိာ်ကျါဖးပျဲၢ်ဒ် ပှၤနၤဝဲလဲၤ လဲၤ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  မ့ၢ်တဲလၢဖုၣ်န့ၣ် ပှၤတၢ်လၢတၢ်ပှၤကူပှၤကညီဒုးအိၣ် တီၢ်အါတဲာ်အါတီၢ်အါက့ၤလီၤ. ဖးပျဲၢ်လဲၤတီဝဲဖဲန့ၣ် တဝီဖိဖဲန့ၣ်တဖျၢၣ်နီၤ, ဝဲတဝီတဖျၢၣ်န့ၣ် ဟံၣ်ခိၣ်ဒုးအိၣ်ယဲၢ်နၢ်ဖျၢၣ် 10 ဘျဲၣ်န့ၣ်, အဝဲလဲၤလီၤတုၤဝဲလၢတဝီပူၤန့ၣ်သု ပကတဲဆိလၢတဝီသးပှၢ်သုနီၤ, အဝဲလဲၤလီၤဝဲတုၤလၢတဝီပူၤန့ၣ်, ပှၤ ပာ်လီၤသးဒ်သိးဒီးပှၤမၤတသ့မၤတဘၣ်က့ၤဘၣ်လီၤ ပှၤဟးဖျိးကျဲန့ၣ်သု, ပှၤလဲၤလီၤကးဝဲတဝီသးပှၢ် မ့မ့ၢ်လၢပှၤဒူဖိတဝီဖိဖဲန့ၣ်ရၢန့ၣ်ဒုး ပှၤတဲကဲဝဲဒၣ်လၢပှၤကညီပှၤမုၢ်ဆ့ၣ်မုၢ်ဂီၤလီၤဒံဧါ, အသုသ့ၣ်န့ၣ် ပှၤတသ့ၣ်ညါတၢ်ခိၣ်တၢ်ခံ တသ့ၣ်ညါတၢ်မိၣ်တၢ်မၤက့ၤဘၣ်, ပှၤလဲၤတဲလံာ်တဲဖျဲးလၢနကိာ်ဟီသဝီသးပှၢ်တဂၤန့ၣ် ဝဲဝဲဆဲးလီၤသးကညီၤသးသ့ဒီးဒံဧါ, လဲၤတဲတဲဖျဲးဖျဲးလီၤဒုး နတၢ်အိၣ်ဒီးတဝီသးပှၢ်ဖဲန့ၣ်တဂၤန့ၣ်, တဝီသးပှၢ်တဂၤဒုးသးပှၢ်မုၢ်နီၤလီၤ တဲဝဲဖုသးပှၢ်န့ၣ်သု, ဖုသးပှၢ်တဂၤန့ၣ်ဒုး အပှၤတၢ်တဲဝဲမ့ၢ်ဘၣ်ဃးလၢပံလၢကျၢၤတဖၣ်ဒုး ဖးန့ၢ်လီၤနၤဧၢ, ကျိချံပှၤသးတၢ် ပှၤမၤဖဲလဲၣ်ပှၤမၤန့ၢ်ဘၣ်, မ့ၢ်ဘၣ်ဃးလၢပံလၢကျၢၤတဖၣ်န့ၣ်, တကးဒံးဘၣ်မဲာ်ညါဒ်န့ၣ်, မ့ၢ်ဘၣ်ဃးကဒီးလၢ တၢ်အူတၢ်ပီန့ၣ် ပှၤ ဘၣ်တံၢ်သဝီသးပှၢ်တဂၤန့ၣ် လၢအသူတကလုာ်ဒုးနၢ်ဘၢၣ်ဝါတဲဝဲ, တၢ်မ့ၢ်သးဒ်တၢ်အူတၢ်ပီန့ၣ် အဝဲကျၢၤဝဲလၢအသူန့ၣ်, အတဟးမၤအၢမၤသီဒံၣ်ဖိဖိလံၤက့ၤဘၣ် အိၣ်လၢကစၢ်ကျီၢ်ကစၢ်ကျါက့ၤလီၤ တၢ်တဲဝဲနီၤ အပှၤဒူၣ်ဖိထၢဖိအဖိအလံၤန့ၣ် အဲၣ်ဝဲက့ၤလီၤ. တဘျီန့ၣ်န့ၣ် ဝဲသဝီသးပှၢ်ဖါတံၢ်မိၤဆိ အဝဲဖါတံၢ် အဝဲတဝီသးပှၢ်တဂၤန့ၣ်သု လဲၤတုၤဝဲလၢဖုသးပှၢ်တဂၤလီၤဒုး ပှၤ ဖုသးပှၢ်ကၠီဖျီဒီးဖုလံ နကဲမတၤတဂၤလီၤ နဟဲလီၤစံၣ်ထုးပသံတုၤလၢဖုအိၣ်ဒံး နဘၣ်မနုၤလီၤ. ဖးပျဲၢ်တဲဝဲတဆီတဆီတဲပၠးဆါအံၤလီၤပၠးမဲာ်ထံန့ၣ် တဝီသးပှၢ်န့ၣ်ကွၢ်ဝဲ ဖိသၣ်ဝဲဒုး တမ့ၢ်ဖိသၣ်ကလီကလီမ့ၢ် ဖိသၣ်တဂၤကၠိကမီၤဖးဆူညါနၤ အ့ဟ့ဒၣ်တတီဖျဲၣ်ဖိဒိၣ် ဖုလံ ဒီးတမ့ၢ်ဘၣ်နၤ နၤတဂၤဒီးနအိၣ်ဒီးနတၢ်ဂ့ၤတၢ်ဝါတၢ်ကၠိတၢ်ကမီၤဒီးဘၢဘၢန့ၣ်ညါဒီး နဘၣ်စံၣ်အါ တမ့ၢ်ကဲနၤဒုးစံၣ်ဝဲလဲၣ်နၤ တဘျီန့ၣ်န့ၣ် တၢ်တဲအါဖုဧၢ ဆိကမိၣ်ဆံးတဂ့ၤ ဒုးပှၤကညီဟဲလူၤယၤတဒူၣ် ပှၤကညီဟဲလူၤယၤတဒူၣ်န့ၣ် လၢအကျါန့ၣ်အိၣ်ဒီးတၢ်ပိာ်မုၣ်တဂၤနၤ ပှၤမၢတၢ်ပိာ်မုၣ်တဂၤန့ၣ်ဒုး ဖု မၤတဂ့ၤ တၢ်အူတၢ်ပီဖးန့ၣ်လီၤနၤဧၢ ကပျံၤသံယၤဒီးလူၤယၤပှၢ်အံၤ လူၤယၤမုၢ်ချုးဒုးမၤသံယၤနၤ ဖုသးပှၢ်ကီးလီၤ ဟ့ ဖုလံ နတၢ်ပိာ်မုၣ်တဂၤန့ၣ်ဖျဲၣ် အဒိပိာ်မုၣ်စ့ယၤဖုဒဲး, ဒိပိာ်မုၣ်မ့ၢ်စ့မ့ၢ်ဟဲလၢဖုအီၤဒံး, ဖုနာ်က့သးပှၢ်တဃဲနာ်က့န့ၣ် လၢကိးပူၤန့ၣ် အဒွဲပူၤန့ၣ် တကိးပပပဖးတလီၤလၢသီလီၤဖုဒဲး, ပျဲတၢ်ဖုမိၢ်သးထံဒံးနၤ, ပှၤကညီဒီးကဆံဆူၣ်လဲၣ်နၤ, ဝဲတၢ်တဲဝဲ, ဘီၣ်သိၣ်ဘီၣ်သိၣ်လၢအဆိ, အဝဲဆွံၣ်မံၤဆွံၣ်မံၤလၢအဆိယံၤလီၤ တၢ်တဲဝဲတၢ်န့ၣ်, လဲၤတီၢ်အိၣ်ဒၣ်အဆိဖဲန့ၣ်တဂၤန့ၣ် မူအထီၣ်လီၤခိၣ်ဘၣ်မဲာ်, တဘျီန့ၣ် သုသ့ၣ်န့ၣ် ပှၤပာ်လီၤဝဲဒၣ်, ကအိၣ်ခိးညီဝဲထံၣ်နၤ, ကအိၣ်ခိးဝဲလီၤ, တဝီသးပှၢ်ဖဲန့ၣ်တဂၤန့ၣ် ကအိၣ်ဝဲဒီးဖုသးပှၢ်တဝီသးပှၢ်န့ၣ်လီၤ. တဘျီန့ၣ် ပမ့ၢ်တဲလၢအဖုန့ၣ်, အိၣ်ဝဲဖဲန့ၣ် လဲၤမံတ့ၢ်ဖဲန့ၣ်ခံသီယံာ်လီၤ. ပှၤတဘျီန့ၣ် ပှၤဟဲလီၤတုၤ, နီၢ်မူလ့ဟဲလီၤတုၤလၢတဝီပူၤန့ၣ်န့ၣ် ပှၤဒူဖိတဝီဖိဒီး တဝီသးပှၢ်တမၤဘၣ်ထွဲသးနီတမံၤက့ၤဘၣ်, တဝီသးပှၢ်တတဲသုသ့ၣ်တၢ်နီတမံၤက့ၤဘၣ်. အဃိန့ၣ်ဒီး ပှၤဒူဖိတဝီဖိတရၢန့ၣ် တသ့ၣ်ညါတၢ်ခိၣ်တၢ်နၢ်က့ၤဘၣ်, အိၣ်ဝဲဒၣ်ကျီၢ်န့ၣ် ကွၢ်ဝဲပှၤကူပှၤကညီ ပှၤဟဲလီၤလၢတဝီပူၤ ပှၤကၠီၣ်ဒီးကျိဒီး ပှၤပိာ်တံၢ်ပိာ်ခွါလၢအကျါကွၢ်ဝဲ, ပိာ်မုၣ်ပာ်တဂၤမုၢ်, ပှၤတတဲပိာ်တဲအါဘၣ်, ပှၤကွၢ်ဂၤဘျါဘျါ ပှၤကၠီဖျီၣ်ဒီးဒိၣ်မုၢ်ပှၢ် ဒီးဖျီၣ်ဖိဒိၣ်သ့ၣ်ကၢ်လံသ့ၣ်, နသုကလဲၤတဖျီၣ်, နီၢ်မူလ့တၢ်ဧၢ, ဒိၣ်မုၢ်ပှၢ် ဒိၣ်ဖုပှၢ် ကဟဲလၢနသုဒွီ, ကဟဲလူၤတၢ်အၢတၢ်သီတမံၤဧါ, ဟါ, နဟဲလူၤတၢ်အၢတၢ်သီမတၤလီၤ, ယဟဲလူၤတၢ်အၢတၢ်သီတမံၤဒုး တအိၣ်လၢတၢ်ဟူးတၢ်ဂဲၤနီတပူၤလၢၤဘၣ်, အိၣ်ဝဲဖဲနတဝီပူၤဖဲလီၤ. အဃိန့ၣ်ဒီး အဝဲဒၣ်မၤတၢ်အၢထီၣ်တၢလီၤတၢ်နၤဧၢ လၢပဒူပတဝီန့ၣ် နသုမ့ၢ်တနာ်သးဘၣ်ဒီး နကးလၢပှၤဖိဒံဖိသၣ်တရၢန့ၣ်, ကဲဝဲဘီၣ်သိၣ်ဝံဘီၣ်သိၣ်နၤ, အီၣ်တုၤအီၣ်ကလီဝဲပှၤဒူဖိတဝီဖိ, အီၣ်တုၤအီၣ်ကလီဝဲပှၤကူပှၤကညီနၤ, ပှၤဒူဖိတဝီဖိကျါန့ၣ် နတၢ်န့ၣ်ဘၣ်လဲၤစ့လၢတဝီသးပှၢ်ဒီး, ပှၤနၤတဘျီနၤ ပှၤနီၢ်မူလ့ဒီးပှၤတဝီဖိတရၢန့ၣ် လဲၤဝဲတုၤလၢတဝီသးပှၢ်ဒၢးခီၣ်ထံးနၤ, လဲၤဝဲတုၤလၢတဝီသးပှၢ်ဒၢးခီၣ်ထံး မ့မ့ၢ်လၢတဝီသးပှၢ်လၢအညါဘီၣ်ကဲဝဲဘီၣ်သိၣ်ဝံဘီၣ်သိၣ်နၤတဂၤန့ၣ် ပှၤဖးပျဲၢ်တရံးသးလၢ တၢ်ကပၤထံးန့ၣ်, ဝဲဝဲဒုးပှၤ တမ့ၢ်လၢပျံၤဒုးပျံၤဝဲက့ၤဘၣ်နီၤ, တၢ်မ့ၢ်သးကဆ့ၣ်ဝဲလၢအကွဲးဘၣ်အံၤလီၤ. ဖုသးပှၢ်ဆ့ၣ်နီၤလၢ ခီၣ်ထံးခိၣ်န့ၣ်, အီၣ်ဒီးမီၤကျိဆၢတဆၢန့ၣ်, တဘျီန့ၣ် ပှၤနီၢ်မူလ့လဲၤဝဲတုၤဒီးပှၤဖိသၣ်တရၢန့ၣ်, နီၢ်မူလ့ကွၢ်ဒီး ဝဲဖျဲၣ်ဖု, တမံၤဂ့ၤတမံၤဂ့ၤဒုး နကဲတဝီသးပှၢ်မ့ၢ်ဧါဖု, ဖုသးပှၢ်ကွၢ်လီၤ ဖုလံၤ တၢ်လံၤမုၢ် ဖုဒုးကဲတဝီသးပှၢ်လီၤမုၢ်, ဒီးနဟဲလၢဖုအိၣ်အံၤ တၢ်ဂ့ၢ်တၢ်ကျိၤမတၤဒ်လီၤ, တဲတဂ့ၤအီၤ နဟဲလူၤဃုပှၤကူပှၤကညီ ပှၤလီၤမၢ်န့ၣ်, တၢ်တဲအီၤဖု, ယဟဲလူၤဃုဝဲဒၣ်ပှၤတဂၤနီၤ, တၢ်ပိာ်ခွါဒီးနကဲဝဲဘီၣ်သိၣ်ဝံဘီၣ်သိၣ်နၤလီၤ, အဟးအီၣ်တုၤအီၣ်ကလီတၢ် လၢဒူပူၤတဝီပူၤန့ၣ် ဟးမၤသံဒီးပှၤဒံၣ်ပှၤဖိ အဃိန့ၣ်ဒုးဒီး တၢ်လၢနမၤသံတၢ်ဒုး နဘၣ်ခီလဲက့ၤနသးသမူလီၤဖု, အဃိန့ၣ်ဒီး ပမၤတသ့မၤတဘၣ်ဘၣ်, ပအဲၣ်ဒိးပကဘၣ်စ့က့ၤအီၤလီၤ. ဖုသးပှၢ်ကွၢ်လီၤ, ဝဲတၢ်လံၤမုၢ်, ဖုဒဲး, ဝဲဖုဒုးတၢ်အိၣ်မူပူၤဒုးစးထီၣ်တခီမ့ၢ်လၢ ဖုနီၢ်ဆံးခါတုၤလၢဖုဒိၣ်ထီၣ်အံၤ ဘၣ်ဃးလၢပှၤပိာ်မုၣ်ဒူပိာ်မုၣ်မၢ ပှၤထီၣ်မၢထီၣ်တိၢ်ဒ်သိးနၤတဂၤဒုး ပှၤဖုတထံၣ်ပှၤနီတဘျီနၤ, ဖုမိၢ်သးစးညါတရီယၤ မ့ၢ်နကအဲၣ်ယၤနၤ ပှၤဒူဖိတဝီဖိတရၢလၢဟဲပျးဝဲဒၣ်နီၢ်မူလ့ခံန့ၣ် ကွၢ်တၢ်မဲာ်ဝဲဖု, ဖုသးပှၢ်, နပျုၢ်ဟီနၤ, လၢအံၤပှၤအိၣ်ဒီးပှၤဖိပှၤဝၤလံဒီး, နသးပှၢ်သံတဘၢဘၢန့ၣ် နသွံၣ်သံလံ မတၤတဂၤကပျဲတိၢ်နၤလီၤ. ဖုသးပှၢ်ကွၢ်လီၤလီၤ တၢ်ဒဲးဘးသံဖိ, ယကဆိၣ်ဒုးမ့ၢ်နသုနသုနီၤ, တၢ်ဂ့ၢ်တၢ်ကျိၤဝဲနဘၣ်ဃးနသုဘၣ်, နသုဖိသၣ်ညါကၢ်ခိၣ်ထံဘီၣ်သးနၢပှၤဘူးဒံး အိၣ်လၢနသုလီၢ်သံကျဲ, မၤလီၤ တကဖျ့ဘ့ၣ်ဆ့နသု ဖုသးပှၢ်ဃးတၢ်န့ၣ် မဲာ်သၣ်ချံအိၣ်မးဂီၤအုလီၤန့ၣ် ဖိသၣ်န့ၣ်ဂုာ်ခံလီၤကၠီနၤ လဲၤအိၣ်လၢနီၢ်မူလ့လီၢ်ခံနၤ, နီၢ်မူလ့တပျံၤဘၣ်, နီၢ်မူလ့ကွၢ်တၢ်တဘျီ နီၢ်မူလ့သ့ၣ်ညါလီၤ ဖုသးပှၢ်အံၤပှၤဖးန့ၢ်န့ၣ်, နီၢ်မူလ့တဲအီၤ ဖု, အအံၤဒုးတမံၤဂ့ၤတမံၤဂ့ၤဒ်န့ၣ် သးတအဲၣ်ဒိးလၢတၢ်အၢတၢ်သီတၢ်ဆူးတၢ်ဆါကဲထီၣ်သး, သးတအဲၣ်ဒိးမၤလၢတၢ်စုဆူၣ်ခီၣ်တကးဘၣ်, သးဟဲဒုးတအဲၣ်ဒိးဟဲမၤတံာ်တာ်နပှၤဒူဖိသဝီဖိသ့ၣ်ဘၣ်, ဘၣ်ဆၣ်သနာ်က့ဒီးဖုဧၢ သးဟဲကးလၢတၢ်မုာ်တၢ်ခုၣ်အပူၤလီၤ. တၢ်ပိာ်ခွါလၢအိၣ်ဝဲလၢနဒၢးပူၤတဂၤန့ၣ် တမ့ၢ်ပှၤကူပှၤကညီဘၣ်, ကဲဝဲဒၣ်တၢ်အၢတၢ်သီတၢ်ဝံတၢ်နါနၤ, ပှၤဝဲတဲဝဲခံထံၣ်သၢထံၣ်လီၤဒုး ဖုသးပှၢ်တဲအီၤ တမံၤဂ့ၤတမံၤဂ့ၤဒီး နမ့ၢ်သးလီမၤတၢ်ပိာ်ခွါတဂၤန့ၣ် တဘၢဘၣ်န့ၣ် လဲၤ လဲၤထီၣ်ဟံးန့ၣ် ဖုကပျဲန့ၢ်နကျဲဒံး. တဘျီန့ၣ်တၢ်ပျဲဖိဒိၣ် နသုလဲၤထီၣ်ကွၢ်ဒံး. တဘျီန့ၣ်ပိာ်တ့ၢ်ပိာ်ခွါဖဲန့ၣ် တၢ်တဲဝဲလဲၤထီၣ်ဖဲန့ၣ်ယဲၢ်ဂၤနၤ, အိၣ်ဒီးလၢခိၣ်လာ်ဒ်န့ၣ်ယဲၢ်ဂၤ, လဲၤထီၣ်ယဲၢ်ဂၤန့ၣ် လဲၤထီၣ်တုၤလၢဒၢးပူၤဒ်န့ၣ် တၢ်ဘံၣ်အဖိန့ၣ် တၢ်တဲဝဲဟု တၢ်သီၣ်မး ဖူဖး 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 တၢ်ပိာ်ခွါညီအိၣ်လီၤဖဲန့ၣ်တဂၤ ကျိကးတူာ်မတၤကး ကျိဒုတကးတူာ်ဘၣ် တၢ်တဲဝဲ ဆ့ကူဆ့ကၤညၣ်သံ လီၤတဲာ်အီၤထီၣ်ကဘူဖးဘူဖး မဲာ်သၣ်ထီၣ်မုၢ်ထီၣ်လါကလါယၤ, ဖုသးပှၢ်ကွၢ် ဖုသးပှၢ်နံၤဒီး တၢ်လံၤမုၣ်, ပှၤပှၤပှၤဖုဒီး, မ့ၢ်နၤဒုးဖုဒုးမိၢ်သးစးနတရီနၤ, ဘၣ်ဆိကမိၣ်ဒုးကမုာ်နၤ မ့ၢ်နၤဒုး, ပှၤဖုကဲးဒ်နၤဧၢ, နၤအံၤနၤနဖးဒိၣ်ညါနၤ, တဲတကတၢၢ်ဒုးဒီး, ပှၤတဝီသးပှၢ်လၢဒၢးပူၤန့ၣ် သူၣ်ဂဲၤထီၣ်တဘျီဖိန့ၣ် ပှၤတၢ်တဲဝဲအလိၤအယီၤန့ၣ် တၢ်လဲၤထီၣ်သးဒ်န့ၣ် ကဲထီၣ်မၤဘီၣ်သူၣ်ဖးဂီၤတဒီဒုန့ၣ် ကဲထီၣ်ဘီၣ်သူၣ်ဒ်န့ၣ် ဝ့ၢ်ပှၤဒူဖိတဝီဖိတဒီန့ၣ် ခးကျိခးဝါတချုးဒီး ပှၤတၢ်လီၤလၢခိၣ်နၢ်ဒ်လဲၣ်ကၠီနၤ ဖုသးပှၢ်ဖုမၤဆၢဖုနၤ, ဖုသးပှၢ်ကွၢ်လီၤလီၤခံဒံး ဝ့ၢ်ကးကၢ်ကျီဘီ, ဒီးတၢ်တဂၤဒီးမ့ၢ်ဒိၣ်တၢ်လီၤ, ဝ့ၢ်ဖုသးပှၢ်ယူၢ်လီၤမၤထူၣ်ဖျဲးထံကြီ, ကကွၢ်ဆိကမိၣ်သးလၢဖုလံၤတဂၤဒီး ကဲဘီၣ်သိၣ်ဝံဘီၣ်သိၣ်နါဒီးသ့ၣ်ညါလံနၤ, ဒီးဒိၣ်ထုပသံတဘၢဘၢန့ၣ် ဝ့ၢ်ဖုသးပှၢ်ခးချ့ဒီးလၢဘၣ်ဘၣ်ဖုသးပှၢ်စံၣ်လီၤလၢဟီၣ်ခိၣ်လီၤဆူၣ်, ဝ့ၢ်, အ့ၣ် ဖျဲးဒီးဖုလံၤ, ဟ့ၣ်, ဒီးနၤတဂၤ, နဒိၣ်တၢ်လီၤ Oh my God ဆိကဘံတဲဝဲ ဖုသးပှၢ်န့ၣ် အဝဲတထံၣ်ဘၣ်ဘီၣ်သိၣ်ဒိၣ်ယဲနီတဘျီမးမး, ပျံၤဒုတပျံၤဘၣ်, အဝဲတထံၣ်ဘၣ်ဝဲနီတဘျီဒီး, တဘျီန့ၣ်, ပှၤဒူဖိတဝီဖိတရၢန့ၣ်န့ၣ်, ဝါလၢပှၤအိၣ်လၢတၢ်ခိၣ်တၢ်ဃၢၤန့ၣ် ပှၤတဲကသွံကဖးပှၤကိးပသူလီၤပတီၢ်အိၣ်တနီၤက့နၤဧၢ, ဝါပှၤဟဲကွၢ်ဖိလံ, နပှၤဟဲကွၢ်ဖိလၢတၢ်ကဆူးတၢ်ကထ့န့ၣ်, ဘီၣ်သိၣ်ဒ်န့ၣ် တၢ်တဲဝဲကအံးလီၤဖဲခိၣ်လာ်ဒ်န့ၣ် ကအံးလီၤလၢခိၣ်လာ်ဒ်န့ၣ်, ဒိဝဲတဘျီညါဒ်နးလိာ်သးဘူၣ်ကလီၤန့ၣ်, နးလိာ်သးဘူၣ်န့ၣ်, တဘျီန့ၣ် ပှၤ, နီၢ်မုၢ်လ့နာ်က့န့ၣ် ဖျဲးဖိဒိၣ်သ့ၣ်, နသုကွၢ်ကံၤကွၢ်ထီမတၤလီၤ, ခးသု, ဝါတၢ်တဲဝဲမ့မ့ၢ်လၢပိာ်တ့ၢ်ပိာ်ခွါလၢရၤအံၤလီၤဖဲန့ၣ် သၢဂၤလွံၢ်ဂၤလွံၢ်ဂၤယဲၢ်ဂၤန့ၣ်, ကျိဖိဝၣ်ဖိဒီးဖျိးလၢခိၣ်လၢန့ၣ်ခိၣ်လၢကၠီနၤဧၢ တၢ်မ့ၢ်သးလၢ အိၣ်တဲဖဲန့ၣ်နီၢ်မုၢ်လ့ကပၤန့ၣ် အိၣ်ဒီးဒ်ဖဲန့ၣ်ယဲၢ်ဂၤဒံး, အိၣ်တီၢ်ဒ်ဖဲန့ၣ်ယဲၢ်ဂၤန့ၣ်, တၢ်တဲဝဲဒၣ်ပှၤ, အတထံၣ်ဘၣ်ဝဲလၢတၢ်တထံၣ်ဘၣ်ဖဲနီတဘျီဘၣ်ကန့ၣ်ဒုး နၤဂ့ၤပှၤဂ့ၤဒုးပှၤ ပဖုသံပျီဃီဒီး ပခးတထီၣ်ကံဘၣ်, လၢအကျါန့ၣ်, အိၣ်ဒီးတၢ်ပိာ်ခွါတဂၤဃီဖဲန့ၣ် အဝဲပျၢ်ဝဲဒၣ်နီၢ်မုၢ်လ့တဂၤန့ၣ်အခံန့ၣ်သၢ, လၢခးဘၣ်ဝဲလၢညါတဘျီန့ၣ် မၤသးတၢ်တဂၤန့ၣ် ပှၤသးတံၢ်ပှဲၤက့နၤ သဒံကိးတကဲး, ဝါတဘျီန့ၣ် ပှၤဂုၤပှၤဂၤန့ၣ် ပှၤကနီၣ်နီၣ်ကစုစု ပှၤညိၣ်ဒီးပှၤကၠိ ပှၤပညိၣ်ဒီးပှၤစုမၤတထီၣ်ဘၣ်, ဖျဲးဖိဒိၣ်, နသုကွၢ်ယံၤကွၢ်ထီမတၤလီၤ ခးသု, ဝါ, ဘီၣ်သိၣ်တဒုန့ၣ် ကညီတရူၢ်, တဘံၣ်အဃိန့ၣ်ပှၤ, လၢအကျါန့ၣ် တၢ်ပိာ်ခွါတဂၤဃီခဲန့ၣ် ခးဘၣ်ဝဲအကျိချံလၢပကတဲယၤလဲၣ် လၢက့ညၣ်က့တဂၤန့ၣ်သု, ဖးပျဲၢ်ပာ်ညိၣ်တၢ်ကျိန့ၣ်, လၢကခးဝဲန့ၣ် ဘီၣ်သိၣ်န့ၣ်ဟဲဝဲညါ, ဘီၣ်သိၣ်တၢ်ညါမးကျိန့ၣ်, ဘီၣ်သိၣ်န့ၣ် ဘၣ်တဘျီလီၤဒုး တိၢ်နီၣ်လီၤသးဘၣ်ယံၤလီၤ ဘီၣ်သိၣ်တၢ်ညါမးကျိန့ၣ်, ကျိဖျီညါမးတဘူၣ်ဘၣ်, တဘျီလီၤဒုးန့ၣ်, ပမ့ၢ်တဲလၢဖုန့ၣ်, ဘီၣ်သိၣ်န့ၣ်ကစံးဝဲဒီးကွၢ်ဒံး ဟၢ, ပှၤဒူဖိတဝီဖိဒီဖှဲးနၤဧၢ, ပှၤဟဲဝဲအီၤန့ၣ်, ကၠီဒီးကျိဒီးဝးမတၤဒုမတၤဒုန့ၣ်, တဘျီဒုးန့ၣ် ဘီၣ်သိၣ်န့ၣ်ကညီကလုာ်န့ၣ်, နီၢ်မုၢ်လ့မုၢ်ဂီၤထၢၣ် ဖျဲးဖိဒိၣ်, နသုရၢန့ၣ် သုကွၢ်ယံၤကွၢ်ထီမတၤလီၤ ဟၢ, နီၢ်မုၢ်လ့ဒၣ်ညါမး ခိးသးခံ ဘူၣ်ဘၣ်ဘူၣ်ဘၣ် ဖဲန့ၣ်နီၢ်မုၢ်လ့ဒဲခါန့ၣ် တၢ်တဲဝဲဘီၣ်သိၣ်ဒုးန့ၣ် ဟဲက့ၤစံးညါလၢနီၢ်မုၢ်လ့အိၣ်န့ၣ်, တၢ်ပဝီဒၣ်ညါမးနီၢ်မုၢ်လ့န့ၣ်, နီၢ်မုၢ်လ့ဖျီညါ ဟီၣ်ခိၣ်အုၣ်မံလီၤနၤ, တဘျီန့ၣ် ဘီၣ်သိၣ်တဒုန့ၣ် လူၤအံးဆ့ဆိဝဲလၢနီၢ်မုၢ်လ့လံ, ပှၤအံးဆ့ဆိနီၢ်မုၢ်လ့န့ၣ် တၢ်တဲဝဲနီၢ်မုၢ်လ့အထၢၣ်န့ၣ် အတၢ်ဖျီက့ၤနၤ မ့မ့ၢ်လၢမိၢ်ပှၢ်ဒုး, တၢ်ဘၣ်နီတမံၤလိာ်, ဘီၣ်သိၣ်ဒုန့ၣ် အံးအ့ၣ်ယိထးအုးတဘျီဖိန့ၣ် နီၢ်မုၢ်လ့ဆိကမိၣ်ဝဲဒၣ်ကဘီတပှၢ်တၢၢ်ဝဲက့ၤလီၤနၤဧၢ, ဘီၣ်သိၣ်တဒုန့ၣ်, တဘျီန့ၣ်လၢ တၢ်လီၢ်ခံန့ၣ် တၢ်တဲဝဲကျိန့ၣ် အပီဒီးဖဲန့ၣ်တထံၣ်လံနၤဧၢနၤ, ဒီးတုၤလၢကျိန့ၣ်ပီတထံၣ်န့ၣ်, ဘီၣ်သိၣ်ဒုန့ၣ် ပှၤတၢ်တဲဝဲစံၣ်ငွဲၣ်လိၤမးဖဲန့ၣ် ပျၢ်ကွံာ်ဝဲနီၢ်မုၢ်လ့ထၢၣ်ယၤ, နီၢ်မုၢ်လ့တခီန့ၣ် အဂၢၤဒီးခးခးလံတၢ်န့ၣ်လၢပဘၣ်ဒီးကဘီဘီၣ်သိၣ်ဒုန့ၣ်, ကျိပိာ်ထီၣ်ဝဲကွၢ်လၢ တၢ်လီၢ်ခံန့ၣ် ဖုသးပှၢ်တဂၤန့ၣ် ဟံးဒီးဝဲတၢ်ပိာ်ခွါတဂၤန့ၣ်အကျိနၤဧၢ ဟံးဒီးဝဲတၢ်ပိာ်ခွါတဂၤန့ၣ်အကျိဒုန့ၣ်, ပှၤဖးပျဲၢ်ခးဝဲဘီၣ်သိၣ်ဒုန့ၣ်, ခးဝဲဘီၣ်သိၣ်တဘျီဒုန့ၣ် နဘၣ်ဒီး ပှၤဒူဖိတဝီဖိမၢက့ၤလီၤနၤဧၢ, အနီၢ်ကီၢ်န့ၣ် တဝီသးပှၢ်န့ၣ် တမိၣ်သးခးဘၣ်, တၢ်ဒိးဝဲတမံၤတၢ်ဂ့ၤမး, တၢ်မ့ၢ်သးပှၤဒူဖိတဝီဖိတဲအီၤ ဖျဲး ဖုတဝီသးပှၢ်, နကွၢ်ယံၤကွၢ်ထီမတၤဒုလီၤ, တၢ်အၢတၢ်သီဒီး ဟဲဝးလၢပဒူဖိတဝီဖိဒီးခးသု အဝဲအဲၣ်ဘၣ်ဒီးပှၤဒူဖိတဝီဖိက့ၤ, ဝဲတဘျီန့ၣ် အဝဲခးဝဲဘီၣ်သိၣ်တဒုန့ၣ်နၤ, ဝဲတုၤလၢခးဝဲဘီၣ်သိၣ်တဒုန့ၣ် ဘီၣ်သိၣ်တဒုန့ၣ်ဘၣ်ဒိလံနၤ, ဝဲပှၤပိာ်တ့ၢ်ပိာ်ခွါထီၣ်န့ၣ် ဖျဲး, ခွါသ့ၣ်, ပှၤလဲၤဝံၤဂၢၢ်ထၢၣ်လိာ်သး ပှၤထၢဒီးကျိထုးဒီးဝးလီၤဒုန့ၣ်နၤ, ပှၤလူၤဝဲဘီၣ်သိၣ်ဒုန့ၣ်, ဘီၣ်သိၣ်ဒုန့ၣ် ကစၢ်အံၤလၢန့ၣ်ပာ်ဒီးပှၤတဝီဖိဝဲ ကစၢ်အံၤလၢန့ၣ်ပာ်ဒီးပှၤတဝီဖိဝဲနၤ, တဘျီဖိန့ၣ် ဘီၣ်သိၣ်ဒုန့ၣ် ကလဲၤအံးဆ့ဆိဝဲပှၤတဝီဖိတရၢန့ၣ်က့ၤလီၤ, တဘျီန့ၣ် ဖုသးပှၢ်တဲအီၤ ဟ့ၣ်, အံၤနီၢ်ကဲတဂ့ၤ ဖိဒိၣ်ဖုလံ ဝါ, ဖုသးပှၢ်န့ၣ် ဟဲက့ၤညါထူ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  ဝ့ၢ်, နီၢ်မုၢ်လ့ကွၢ်ဒီး ပှ့ၢ်ဖုသးပှၢ်ဒီး စံၣ်လဲၤမၤဒီခီဒီခီ ပှ့ၢ်စံၣ်ချ့ဒ်ဒီး, ဖးပျဲၢ်စံၣ်ညိန့ၣ်လၢဘီၣ်သိၣ်တဒုန့ၣ် ကိးပလိဆူၣ်, ညါအိၣ်ထီၣ်လၢဘီၣ်သိၣ်တဒုန့ၣ်လိၤဒ်န့ၣ်, ဖးပျဲၢ်ဘၣ်အံၤညါမးဘီၣ်သိၣ်တဒုန့ၣ်, အကိးန့ၣ် ဝံၤဒံးဘီၣ်သိၣ်တဒုန့ၣ်လီၤဃံၤမးဘီ, ဝါကနိဒီးဘီၣ်သိၣ်လံ, ကနိဒီးဘီၣ်သိၣ်န့ၣ် ပှ့ၢ်တၢ်တဲဝဲဘီၣ်သိၣ်တဒုန့ၣ်ကအံၤအီၤန့ၣ်, ဖးပြဲၣ်ဖီညါမးဘီၣ်သိၣ်တဒုန့ၣ်အခးဆီ ဖီ ဖီဒီးဖီ ဖီ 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 တၢ်ဘံယၤဖိန့ၣ် ဘီၣ်သိၣ်တဒုန့ၣ် ခးသဲးဖးခံခီခွါယၤ, တုၤလၢခးသဲးဖးခံခီခွါန့ၣ် ဖးပြဲၣ်လီၤဃံၤညါဖဲန့ၣ် ဘီ ဖုသးပှၢ်ထိဒီးထိ ထိဒီးထိ ထိဒီးပှၢ်တၢၢ်န့ၣ် တၢ်တဲဝဲပှၤ ငါတၢ်သံ လီၤနၤ, သံန့ၣ်ကဲထီၣ်ဝဲပှၤကညီန့ၣ်ချုးတကုာ်လီၤ. ကဲထီၣ်ပှၤကညီန့ၣ်ချုးဖဲခီၣ်ဒ့တကုာ်လီၤ. တဘျီန့ၣ်ဝဲ ပှၤဒူဖိတဝီဖိရၢန့ၣ်ယါ, ပှၤလဲၤကွၢ်ထံၣ်န့ၣ် ပှၤတဲမးတၢ်ကသွံသွံကဖးဖး ဝ့ၢ် ဘီၣ်သိၣ်တဒုလီၤဖံးလံ ကဲထီၣ်ပှၤကညီ ဖုသးပှၢ်မၤထီၣ်ချုးတယံာ်လီၤနၤဧၢ. တဘျီန့ၣ်ဒီး ပမ့ၢ်တဲလၢအဖုန့ၣ် နီၢ်မူလ့ကွၢ် ဖဲလဲၣ် ဖုသးပှၢ်တဂၤအံၤ ပှၤအအဲၣ်ပှၤဒူဖိတဝီဖိယံာ်မးနီၤ, နီၢ်မူလ့ဒုဒွး ဘၣ်ဒီးဖုသးပှၢ်တၢ်ဒုး တမ့ၢ်လၢတၢ်သူၣ်က့ၣ်သးကါဘၣ်သု, နီၢ်တၢ်မ့ၢ်သးပှၢ်ပှၤကညီန့ၣ်ဆိကမိၣ်ကလီၤ နတထံၣ်တၢ်လၢအသူၣ်က့ၣ်သးလဲပူၤဘၣ်. အဖုသးပှၢ်ဒ်န့ၣ် စးအဲၣ်က့ၤဝဲဘီၣ်သိၣ်န့ၣ်ဝံၤန့ၣ် ပှၤဒူဖိတဝီဖိတရၢန့ၣ်ဒုး လၢထံၣ်ဝဲလၢမဲာ်သၣ်ချံတဘျီန့ၣ်ဒုး သူၣ်မံသးမုာ်လီၤ. ပှၤလဲၤစံးဘျုးစံးဖှိၣ်ဝဲဖုသးပှၢ်န့ၣ်, ပှၤစံးဘျုးစံးဖှိၣ်ဖုသးပှၢ်ဝံၤန့ၣ် ဖုသးပှၢ်နံၤထီၣ်ကမူၣ်ကမူၣ်နၤဧၢ, ကဲဒ်သိးဖိသ့ၣ်ဖိသ့ၣ်လံၤသ့ၣ်, မ့ၢ်ကဲန့ၣ်ဒုး ဘီၣ်သိၣ်ပှၤကညီတဒုဒုး ဘၣ်ကုၢ်ထီၣ်က့ၤလီၤ, ပှၤကုၢ်ထီၣ်က့ၤဝဲနၤ, ဝါ တဘျီန့ၣ်မ့မ့ၢ်လၢ နီၢ်မူလ့န့ၣ် အဝဲကဟဲစံးဘျုးစံးဖှိၣ်ဖုသးပှၢ်ဒီး ဖုသးပှၢ်တဲအီၤ ဟဲ တၢ်လံၤမုၣ်ဟဲစံးဘျုးစံးဖှိၣ်ဖုတဂ့ၤ, ဖုန့ၢ်ဘၣ်တၢ်စံးဘျုးစံးဖှိၣ်အါလံ, လၢနၤတဂၤဒုး အူဝဲဖုတဲ, နတၢ်န့ၣ် နပံနကလၢၤဖးန့ၣ်ယမ့ၢ်နီၤ, ဘီၣ်သိၣ်လူၤနၤဖှီနၤဝးနၤ, နတၢ်န့ၣ်နဘၣ်တဘၣ်နီတမံၤဒုး ဖုဒုး တယံာ်တမီၢ်ဒုး ဖုဒုး နကတိၤဒီးဖုတဘျီဒံး ဖုတဲ, ဖုသးပှၢ်တဲအီၤကသွံကဖးအံၤလီၤ. ပှၤတဝီဖိတနၢ်ဟူဝဲကိးဂၤက့ဘၣ်. နီၢ်မူလ့ခီဒုးဆိကမိၣ်ဝဲလၢအသးပူၤဧၢ, ဒီးဖုသးပှၢ်တဂၤဒီးသ့ၣ်ညါနၤ, နမ့ၢ်ထံၣ်ဒိၣ်လီၤမးနသးတဘၣ်ဘၣ်န့ၣ်ညါန့ၣ် ဘှီသု တဘျီန့ၣ်န့ၣ် တၢ်တဲဝဲပှၤတၢ်နီၢ်တၢ်တနံၤန့ၣ် နီၢ်မူလ့န့ၣ် စံးဘျုးစံးဖှိၣ်ဝဲပှၤတဝီဖိက့လီၤ. က့ၤဝဲလၢတဝီဃၢၤနၤ, က့ၤဝဲလၢတဝီဃၢၤန့ၣ် ဒွးဒုးကဆးလီၤ တမၤတံာ်တာ်ဝဲဖုသးပှၢ်တဂၤနတဝီဖျၢၣ်န့ၣ်ဘၣ်မး, အဝဲဟဲက့ၤလၢပှၤတဝီဃၢၤန့ၣ် ကဘၣ်မနုၤသၢဆံကျဲညါက့ဒီးတဝီပူၤန့ၣ်, ဆးလီၤဝဲအလီၢ်အကျဲဖဲန့ၣ်န့ၣ် ပှၤပိာ်တ့ၢ်ပိာ်ခွါတရၢန့ၣ်ဒုး ဝ့ၢ် ပှၤပာ်ကဲဃီၤဝဲနီၢ်မူလ့န့ၣ်, ပှၤမ့ၢ်မိၢ်သးအီၣ်မ့ၢ်အီထံအမ့ၢ်သ့န့ၣ် ပှၤကဆွံန့ၢ်အီၤဒံး အံၤ ပှၤတဲအီၤဖဲလဲၣ် ဝ့ၢ်မုၢ်ဂၤ, အံၤ နၤတဂၤနပံနကျၢၤဖးန့ၣ်ဒီး ဘီၣ်သိၣ်ဖှီနၤမး နတကးဃဲၤဒုး မုၢ်ဂၤဧၢ, နတၢ်န့ၣ်ဒုးမၤနီၣ်န့ၢ်သးတခိၣ်ကဲး, မၤန့ၢ်သ့ဒုးသ့ဒုးသ့လီၤမၢ်, မ့ၢ်ကန့ၣ်ဒီးကန့ၣ်သု, ပှၤတဲသကိးတၢ်ဝံၤန့ၣ် တၢ်ပိာ်ခွါအဂၤတဆံန့ၣ်သု, တၢ်တဲဝဲတၢ်ပိာ်ခွါအဂၤတဆံန့ၣ် ပာ်လီၤဝဲသးလၢ ဘၣ်ဒီးပတၢ်အိၣ်မူတစိၤညါဒုး ပမ့ၢ်ပံယၤဘၣ်ဒီးနီၢ်မူလ့အခံဒုးဘၣ်ပိာ်နၤ, တၢ်မ့ၢ်သးဒၣ်သုသ့ၣ်န့ၣ် ဆိကမိၣ်ဒုးဆိကမိၣ်ဝဲကန့ၣ်က့နီၤ, တၢ်မ့ၢ်သးခီဒီးလၢအဟံၣ်အဃီန့ၣ်ဒီး အတၢ်ပှၤပိာ်တ့ၢ်ပိာ်ခွါလီၤကအိၣ်လၢာ်ဒီး အဃိန့ၣ်ဆိကမိၣ်လီၤဝဲသး တၢ်သုသ့ၣ်န့ၣ်ဆိကမိၣ်တၢ်ထီၣ်ဘးက့လီၤ. မုၢ်ဂၤဒီးဒ်ပဘၣ်ဃ့န့ၢ်အတၢ်ဂ့ၤတၢ်ဝါတစဲးဖိတမှဲးဖိ, နီၢ်မူလ့ဒီးတဲအီၤဒီး ဖိဒိၣ်သ့ၣ်ကၢ်လံသ့ၣ်ဧၢ, မုၢ်ဂၤဟ့ၣ်န့ၢ်သုတၢ်ဂ့ၤတၢ်ဝါဒုးဒီဒူၣ်လံနီၤ, အဃိန့ၣ်ဒီးတၢ်အၢတၢ်သီဒုးကမၤနသုကလီကလးဒုးမၤနသုတန့ၢ်ဘၣ်, တၢ်မ့ၢ်သးနသုဘၣ်ပာ်ဆူၣ်သး နသုတဘၣ်ပျံၤတၢ်ဘၣ်, မၤန့ၢ်သးနသုလဲၤထီၣ်လၢတဝီသးပှၢ်ဒၢးပူၤ နသုထံၣ်တၢ်ကန့ၣ် နသုပျံၤတၢ်အဃိန့ၣ်လီၤ, တၢ်အၢတၢ်သီမၤသုန့ၢ်, နသုတသံဘၣ်ဘၣ်, မ့မ့ၢ်နသုန့ၣ်မၤပှၤကညီပှၤမုၢ်ဆ့ၣ်မုၢ်ဂီၤကလီကလးဒုး နသုဒုးဘၣ်ဒီးဝံဃ့ၢ်ကလၤဟးလၢ ပိာ်တ့ၢ်ပိာ်ခွါတရၢန့ၣ်ကွၢ်လိာ်သးအၢဒီး သံဒုးတသံဘၣ်ဘၣ်နၤ, တၢ်မ့ၢ်သးဒုးအိၣ်လၢပျံၤတၢ်နၤဧၢ, တဘျီဘျီန့ၣ်န့ၣ် တၢ်တဲဝဲပှၤအိၣ်တၢ်န့ၣ် မုၢ်ဘၣ်အီၣ်မ့ၤအီထံဒီး ပှၤဖိဒံဖိသၣ်တရၢန့ၣ် မၤအီၣ်မ့ၤမၤအီထံဝံၤန့ၣ် နီၢ်မူလ့န့ၣ် ကဝီၤလီၤဝဲစံဖးဒီးအိၣ်ဖဲန့ၣ်တကဝီၤန့ၣ် တဲဝဲကဲ ဖိဒိၣ်သ့ၣ်ကၢ်လံသ့ၣ်, တၢ်တနၤညါအံၤန့ၣ် ထွဲဒီးဖဲစံချၢဃဲနီၢ်ဂၤတဂ့ၤနီၤ ပိာ်တ့ၢ်ပိာ်ခွါဂၤတဆံန့ၣ်တဲဝဲ မုၢ်ဂၤ ထွဲဒုးထွဲဒီးဘၣ် ယဲန့ၣ်ပကကနၣ်နကလုၢ်, နီၢ်မူလ့သ့ၣ်ညါဆိဝဲလၢတၢ်ကီတၢ်ခဲကဟဲကဲထီၣ်သးမး ဟဲက့ၤအိၣ်ဝဲတၢ်တီၤန့ၣ် တၢ်တဲဝဲဝးဘှ့ဖိကျါက့ၤ, တၢ်ပၢၢ်ညွံကလးနၤ, အိၣ်ဝဲတၢ်လီၢ်တတီၤန့ၣ် တဘျီန့ၣ်မ့ၢ်လၢ တဝီသးပှၢ်ဖုသးပှၢ်ဂၤန့ၣ်သု, ပှၤကနၣ်ဝဲ မုၢ်ဒုးဟါလီၤလံ, 6နၣ်ရံၣ် 7နၣ်ရံၣ်န့ၣ် တဟူးဒီးဒံးဘၣ်, ခီခီလၢ 8နၣ်ရံၣ်ဘျဲၣ်ဘျဲၣ် 9နၣ်လီၤဒ်န့ၣ် ဖုပှၢ်ကၠံတဘိန့ၣ် ပှၤကတဲာ်ကတီၤဒီးဝဲထၢၣ်ဖိတဖျၢၣ်, အပူၤဒုးမတၤဒုးအိၣ်မတၤဒုးအိၣ်သ့ၣ်ညါဘၣ်, ကံၣ်ဒီးလၢဟီၣ်ခိၣ်ချၢ ကဝီၤဒီးဝဲဟီၣ်ခိၣ်ဖဲန့ၣ်ခံဆှီ တပၤတဆှီန့ၣ်, ရူဒီးဝဲတၢ်အူတၢ်ပီ တဘျီဖိန့ၣ် ဖှံလၢအူဖှါ အူလၢအူဖှါ ဖှံဒီးဖဲန့ၣ်တၢ်ဖးဖီန့ၣ် ကလံၤန့ၣ်ဟဲအူဘျီကသုၣ်, ကသုၣ်န့ၣ် ပှၤဒူဖိတဝီဖိန့ၣ် ပှၤမံညါမးဒီးထိၣ်ဖိဆီဖိဒီးထွံၣ်ဖိထီၣ်ဖိ, တၢ်ပှၤမံညါမးဘှ့ၣ်ပြံန့ၣ်, ဖုသးပှၢ်နံၤဒီး လဲၤကလဲၤဒံးနၤ, အဝဲဟဲ, ဟဲဒီးဟဲ, ဟဲ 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 မ့ၢ်တဲလၢအဖုၣ်န့ၣ် ပှၤဝဲဟဲဝဲဟဲဝဲတုၤ, ဟဲဝဲတုၤန့ၣ်ကွၢ်, တၢ်ပူၤလီၤမ့ၣ်အူလၢန့ၣ်ဖျါမးဂီၤဂီၤ, နီၢ်မူလ့ဒုးတမံဘၣ်, မ့မ့ၢ်လၢပှၤဒူဖိတဝီဖိ ပိာ်တ့ၢ်ပိာ်ခွါရၢန့ၣ် တၢ်တဲဝဲပှၤမံယဲၢ်နၤ ခံဂၤသၢဂၤအိၣ်တ့ၢ်ဖဲန့ၣ် နွံဂၤဃိးဂၤဖဲန့ၣ် သုသ့ၣ်န့ၣ်ဘီကျီလီၤလံ ကမံယဲၢ်လီၤနၤ. တဘျီဖိန့ၣ် ပှၤလၢအကျါတဂၤနၤဧၢ, အဝဲလၢပျၢ်နီၢ်မုၢ်လၢအခံတဂၤဃီလၢမၤသးသးဒူထီၣ်ဂၤန့ၣ်, အဝဲထံၣ်ဝဲလၢအယံၤန့ၣ် ပှၤကညီဟဲတဂၤဖျါသူသူနၤ တတဲ ဟ့ဟ့ ဝ့ခွါ ဝ့မုၢ်ဂၤ, နကွၢ်လၢန့ၣ် ပှၤကညီဟဲတဂၤနၤဧၢ ဟဲဖျါသူသူသူန့ၣ်. နီၢ်မုၢ်လၢကွၢ်ဃီမဲာ်ဂံၢ်ခိၣ်သးခံနၤဧၢ, နီၢ်မုၢ်လၢတဲကဲဖိဒိၣ်, နသုတလိၣ်ဘၣ်တဲပိာ်တဲအါတၢ်နီတဂၤတဂ့ၤ, ဘှ့ၣ်ပြံးအိၣ်ဘှ့ၣ်နၢ်ဟူဧါ, တၢ်ဂ့ၢ်တခါအံၤ မုၢ်ဂၤတၢ်ဂ့ၢ်လီၤ, တဘၣ်ထွဲဒီးနသုနီတဂၤဘၣ်, အိၣ်ဃိဒိၣ် သုနၢ်ဟူဧါ. အိၣ်ဃိဒိၣ်ယံာ်လီၤ. တဘျီဖိန့ၣ် ပှၢ်ဖုသးပှၢ်န့ၣ် ဟဲတုၤလံ, ဟဲတုၤလီၤဒုးကွၢ်ဒီး, ဖဲလဲၣ် တၢ်လံၤမုၢ်, အိၣ်ဆူၣ်လါစၢ် အိၣ်ဆူၣ်လါစၢ်, တဘျီညါဒုး ဖုဒုးဟဲထံၣ်လိာ်သးဒီးနၤတဘျီလီၤလံ. အဃိန့ၣ်ကဲ, ပှၢ်တၢ်လံၤမုၢ်, ပှၢ်ဖုဒုးကတဲလိာ်တဲဃီၤနၤလီၤ, တဲယံာ်တဲထီတၢ်တသ့ဘၣ်နၤဧၢ. အဃိန့ၣ်ဒီးကဲ, ဖုဒုးအဲၣ်ဒိးစးဂံၢ်စးဘါနၤ နတပဲာ်နၤ, ဘၣ်မနုၤဃိလဲၣ် ဖုဒုးမ့ၢ်သ့ၣ်ညါလီၤသးလၢပှၤကညီလၢအိၣ်ဒီးတၢ်အူတၢ်ပီလၢအဆူၣ်အကျၢၤအပံအကိၢ်တကျၢၤန့ၣ်ဒုး, ပှၢ်ဖုဒုးမိၣ်သးဂဲၤယံာ်လီၤနၤဧၢ. မိၣ်သးစးဂံၢ်စးဘါလီၤနၤ. တဘျီန့ၣ်ဒီးနီၢ်မုၢ်လၢတဲအီၤဒီးဖု, နသးပှၢ်တဘၢဘၢန့ၣ်လံဒီး ဘၣ်တဲယံာ်အီၤ, နကမၤမတၤဒ်လဲၣ်, ဘၣ်ဃးလၢတၢ်စးတၢ်အူတၢ်ပီတရၢန့ၣ် အဘျုးအဖှိၣ်တအိၣ်ဘၣ်, နမ့ၢ်မၤလၢတၢ်ဂ့ၤတၢ်ဝါလၢဖံးယါဒီးယါတကပၤန့ၣ် နကန့ၢ်တၢ်ဘူၣ်တၢ်တီၤဒံး, နဟးစးလိာ်သး ဟးမၤဆါလိာ်သးနဘျုးတအိၣ်ဘၣ်. ဖုသးပှၢ်ကွၢ်ဃီမဲာ် ရှါတၢ်ဟဲလီၤ. အါအါဖုလံ, နတဲတၢ်ကန့ၣ်သ့ဝဲလဲၣ်နၤ, တၢ်လၢတၢ်အူတၢ်ပီန့ၣ် သရၣ်န့ၣ် ဟီၣ်ခိၣ်ဒီတဖျၢၣ်န့ၣ် အကစၢ်ကဘၣ်အိၣ်တဂၤလီၤ. ခံဂၤသၢဂၤဒုးအိၣ်ဝဲတသ့ဘၣ်, ကဘၣ်အိၣ်တဂၤလီၤ. နီၢ်မုၢ်လၢဃီတတဲပိာ်တဲအါဘၣ်, တၢ်တဲအီၤဒီးဖုဧၢ, နမ့ၢ်မိၣ်သးစးဂံၢ်စးဘါဒီးစးသု, တၢ်မ့ၢ်သးဒ်သးဒ်တတီၤလီၤနၤလၢတၢ်သံတၢ်ပှၢ်ဘၣ်, တဘၣ်တီၤလီၤသးလၢတၢ်သံတၢ်ပှၢ်တဂ့ၤ. ဖုသးပှၢ်ကွၢ်ဃီမဲာ်ဟု တၢ်လံၤမုၢ် နပျံၤတၢ်သံတၢ်ပှၢ်န့ၣ်, ဖုဒုးတပျံၤတၢ်သံဘၣ်, နဘၣ်လီၤ, စးလၢတၢ်အူတၢ်ပီဒီက့ညါ ဘၣ်ပျံၤလၢတၢ်သံဃီကဲ, ကပီဒ်နၤ. ဖုသးပှၢ်န့ၣ် ထးအုးထီၣ်ဝဲတၢ်ဂီၤဖိလၢအထၢၣ်ပဒူန့ၣ် ရူးထီၣ်ဝဲတၢ်အူတၢ်ပီနံၤနူနံၤနူနံၤနူတဘျီဖိန့ၣ်, ဖးပျဲၢ်ကွံာ်လီၤဝဲလၢအမဲာ်ညါန့ၣ် ကဲထီၣ်မးလၢကလီၢ်ဖးဂီၤတဒုနၤ, ကဲထီၣ်လၢကလီၢ်ဖးဂီၤတဒုန့ၣ်, တဝီဖိတရၢန့ၣ် ပာ်အၢထီၣ်လၢကၠီယၤကွၢ်န့ၣ် ဝံခွါ, ဒီးကလီၢ်ဖးဂီၤတဒုမ့ၣ်အူကဲထီၣ်ဒီဒုလီၤမုၢ်. ဖုသးပှၢ်ကွၢ်န့ၣ်ဟု, လဲၣ် ဖုလံၤမုၢ်, တဲတဂ့ၤနီၤ နပလံၤဖုပာ်, ဖုကလီၢ်ဖးဂီၤဒုန့ၣ်, နီၢ်မုၢ်လၢကွၢ်လီၤယၤခီယၤခီ, တၢ်တဲအီၤဖုဧၢ, ပျံၤဒုတပျံၤဘၣ်ကဲ, မ့ၢ်ကဲန့ၣ်ယဘီလံဒ်နၤ. တဘျီန့ၣ်နီၢ်မုၢ်လၢနာ်က့န့ၣ် တမၤယံာ်မၤနီၢ်သးယံာ်ဘၣ်, ထးအုးထီၣ်ဝဲတၢ်လၢထၢၣ်ပူၤန့ၣ်, ထးအုးထီၣ်ဝဲတၢ်ဂီၤဖိတဒုနၤ, ထးအုးထီၣ်ဝဲတၢ်ဂီၤဖိတဒုန့ၣ် ရူးထီၣ်ဝဲနံၤနူ နံၤနူ နံၤနူ နံၤနူတဘျီဖိန့ၣ် အူလီၤအူဖး, ကွံာ်လီၤဝဲလၢတၢ်မဲာ်ညါန့ၣ်, တၢ်တဲဝဲပှၤ, အတၢ်ကဲထီၣ်မးလၢ ပနၢ်ဖးတဒု, ဘၣ်ပနၢ်တဒုန့ၣ် နၢၤတခွဲးဒဲးက့လီၤ, ပနၢ်ဒုန့ၣ်သူကြံကလးနၤ, မဲာ်သးချံဒီးသူ ပျံၤဒီးသူမဲာ်ဒီးသူလီၤနၤဧၢ, တၢ်တဲဝဲအလိၤန့ၣ် တၢ်ကသွံသူသူန့ၣ် ယူၤမးဝ့ၤဝီၤ ဝ့ၤဝီၤနၤ. တဘျီန့ၣ်ဖုသးပှၢ်ပူၤလံ, ဝ့ၢ်ဖုလံၤမုၢ်, ဒီးနဲနကျၢၤတခီတၢ်အူတၢ်ပီလၢအသူလဲၣ်နၤ, ဝ့ၢ်ဖုလံၤ, နၤတဂၤနလၢ်လံ. နီၢ်မုၢ်လၢကွၢ်ဒီးမဲာ်ဟု, ဖျီဖုလံ, အဖျီဖု, နပျံၤဃီနၤ, တၢ်လၢပကဲထီၣ်ပှၤကူပှၤကညီဒုး တၢ်ဂ့ၤတၢ်အၢန့ၣ် အိၣ်ဒီးပှၤကညီကိးဂၤဒဲးလီၤ. နမိၣ်သးစးတမံၤအီၤ, ဟဲလီၤသု. ဖုသးပှၢ်န့ၣ် ပျၢ်လီၤဝဲကျိာ်ဖးဂီၤဒုန့ၣ် ကျိာ်ဖးဂီၤဒုဟဲလီၤညါ, ကဲ ဖိခွါဖးပနၢ်ဖးသူ, တဘျုးသံက့ၤကျိာ်တဒုန့ၣ်ဒံး, ကျိာ်ဒုန့ၣ်ကွၢ်ဂီၤနီၢ်မုၢ်လၢမဲာ်န့ၣ်, အဝဲတမ့ၢ်ပနၢ်ကိးကန့ၣ်ဘၣ်နၤဧၢ. တဘျီန့ၣ် ပနၢ်ဖးသူတဒုန့ၣ်လဲၤကီး တဘျီဖးတဲလံနၤဧၢ, နၢၤန့ၣ်ကီးကီးနၢၤန့ၣ်သီၣ်ညါမးထီ, သ့ၣ်လၢအူဒဲဝၤလၢအူဒဲ ဝၤလၢန့ၣ် ဝ့ၢ်ဝၤန့ၣ် တၢ်တဲဝဲ တၢ်ရူညါမးတၢ်ရူရၤရူရၤ. တဘျီန့ၣ် ပှၤသုးသ့ၣ်ခံဂၤန့ၣ် ဂီၤက့ၤလီၤခီၣ်ဒ့လံ, ဂီၤက့ၤလီၤခီၣ်ဒ့န့ၣ် ပှၤစးလံနၤဧၢ. နီၢ်မုၢ်လၢန့ၣ်ထးခိၣ်န့ၣ် ဟူဒီးညါ, ပှၤပနၢ်တဒုန့ၣ် ဘျၢၣ်ဒီးကျိာ်န့ၣ် တၢ်တဲဝဲဆါခီဒီးဆါခူ, ပှၤထီထူနၤသုးသ့ၣ်ခံဒုန့ၣ် ဘျၢၣ်န့ၣ် ဘျၢၣ် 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 တၢ်တဲဝဲပှၤဝၤသ့ၣ်တဖၣ်န့ၣ် ကးသီၣ်ညါမး ဖြီဖြါ ဖြီဖြါဒၣ်, ဘျၢၣ် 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 တၢ်တဘျီဖိန့ၣ် ပှၤကတုၤလၢ တၢ်တဲဝဲဒၣ်ပနံး 20 30 ဘျီဒုန့ၣ် သုးသ့ၣ်ပှၤဝဲဒၣ်ထီထူလီၤ. အထီထူယါဒုးစ့တပ့ၤဘၣ်နၤဧၢ, ဖုသးပှၢ်တၢ်န့ၣ် သးတမံဘၣ်နၤ, တဘျီန့ၣ် ဖုသးပှၢ်ထးအုးထီၣ်ကဒီးတၢ်လၢ အထၢၣ်ပူၤတခါနၤဧၢ. ဖုသးပှၢ်ထးအုးထီၣ်တၢ်လၢအထၢၣ်ပူၤတခါန့ၣ် ရူတၢ်အူတၢ်ပီနံၤနူ ကွံာ်လီၤဝဲလၢဟီၣ်ကလီၤဆိ, ကဲထီၣ်ကဒီးလၢဘီၣ်သိၣ်ဖးဂီၤဒုနၤ. အိ အတၢ်န့ၣ်အိၣ်ဝဲဒၣ်ကျိာ်ဖးဂီၤတဒုဒီးဘီၣ်သိၣ်ဖးဂီၤတဒုန့ၣ် မ့ၣ်အူလၢကဲထီၣ်လီၤဒုး ဝးလီၤဝဲန့ၣ် အံးဖှိၣ်ဝဲပှၤပနၢ်ဒုန့ၣ်, နီၢ်မူလ့ကၠီဒီးမဲာ်သးတဲကၠိတၢ် ဝ့ၢ်ဖု, ဖုသးပှၢ်နီၢ်ဝါခိၣ်သံ, အီအီ, နအံၤနညံးပာ်သံလီၤမ့ၢ်နီၤ, တခီတဒုဒီး, နဘျၢတဘူၣ် နပျၢ်လီၤခံတဒုအၢ, ဒၣ်ဝဲတကဘီထံးနၤ, နီၢ်မူလ့ဒ်တၢ်တဲဝဲပှၢ်တၢ်ဘၣ်ဒီး အဘၣ်ဟဲဒၣ်လၢကျဲန့ၣ်ဒီး ဘၣ်ဒီးတၢ်အၢတၢ်သီဒုး, တၢ်ခိၣ်နူာ်ကိးရီယံၤလီၤ တၢ်တဲဝဲ, အဂၤတမံၤဒီးဘီၣ်သိၣ်ဒ်န့ၣ် တၢ်ဒဲထုးပသံအီၤန့ၣ် ပှၢ်ဖးပျဲၢ်သးဂ့ၤတလီၤမးဒံးဒီး, ထးအုးထီၣ်ဝဲဒၣ်ခ့ယုၢ်တဒုနၤဧၢ ခ့ယုၢ်အဂီၢ်န့ၣ်, ဖးပျဲၢ်ရူးတၢ်အူတၢ်ပီနံၤနူနံၤနူတဘျီဖိန့ၣ်, ကွံာ်လီၤဝဲလၢကလိဆိန့ၣ် ကဲထီၣ်မးလၢခ့ယုၢ်ဖးသူတဒု, တဲဝဲဒၣ်, ခ့ယုၢ်တဒုန့ၣ်သူတဒီဒုလီၤ. တဘျီန့ၣ် အူဝဲ မ့မ့ၢ်လၢပိာ်တ့ၢ်ပိာ်ခွါတရၢန့ၣ်, ဖုသံပျီၢ်ဂီၤဝံဃ့ၢ်ကလါဟးလၢာ်ကၠီနၤဧၢ, တၢ်မ့ၢ်သးဒ်မၤသးလၢနီၢ်မူလ့အိၣ်တပၤအဃိန့ၣ်ဒီး, အသးဆူၣ်တကဲး, ပှၢ်ခ့ယုၢ်တဒုန့ၣ် ဝးလီၤတၢ်ရ့ပသံဘီၣ်သိၣ်ဒ်န့ၣ်, ဘီၣ်သိၣ်ဒ်န့ၣ် ဖျီမးဖဲန့ၣ်လီၢ်ခံန့ၣ်ခံကဒါသၢကဒါနၤဧၢ, ဖုသးပှၢ်ကိးဂၤဒဲး, ဝ့ၢ်ဖုလံၤမုၣ် အ့ၣ် နမါန့ၣ်ခ့ယုၢ်တၢ်အူတၢ်ပီဒီးဆူၣ်တၢ်လီၤ, နီၢ်မူလ့တၢ်အီၣ်ဖျဲးဖု, ပျးလီၤတခီဒီး, ကိးဒီးနဘီၣ်သိၣ်ဒ်န့ၣ်, လၢဘီၣ်သိၣ်ဒ်န့ၣ်ကဂၢၢ်ထီၣ်န့ၣ်, နီၢ်မူလ့အခ့ယုၢ်တဒုန့ၣ် ဝးဃီတၢ်ကလၢ်ဖီ, အဆိက့ၤခိၣ်တၢ်ဘံယၤဃိနၤဧၢ, ဘီၣ်သိၣ်တဒုန့ၣ် ပအိၣ်ဒီးမးထီၣ် ဟဲက့ၤလီၤတဲာ်လၢ ဖုသးပှၢ်တဂၤနၤ စုဒ့လိာ်ကျးတၢ်တၢ်ကွၢ်လီၤ, အဘီၣ်သိၣ်ဂီၤဖိတဒုန့ၣ် သီၣ်တဲာ်မးခံကု, ဘီၣ်သိၣ်တဒုန့ၣ် ပှၢ်တၢ်တဲဝဲဝဲတ့ဝဲလၢ ဘၣ်ဒီးဂံၢ်မၤဝဲဂံၢ်သူလၢာ်ခိၣ်ဆၢကနၤက့လီၤ. ပှၢ်တၢ်ကမၤခံကုဘျီဒုန့ၣ် ဖုသးပှၢ်ဒုန့ၣ် ကွၢ်ဃီၤလၢအပနၢ်ဒုန့ၣ်, လၢကွၢ်ဃီၤလၢအကျီၢ်ဒုန့ၣ်, လၢကွၢ်ဃီၤလၢအကျီၢ်ဒုန့ၣ် တၢ်တဲဝဲနီၢ်မူလ့အပနၢ်ဒုန့ၣ် ဘျၢၣ်မးတတီခဲန့ၣ် သးခိၣ်ထီၣ်န့ၣ် ထီၣ်မူန့ၣ်, ဝါ ကွၢ်မးမး ပအိၣ်ဒီးမးဖဲန့ၣ်ထီၣ်, ရၤအံၤလီၤမးဖဲန့ၣ် ခံကုသၢကုဒီး ပအိၣ်ဒီးထီၣ်န့ၣ် ဟဲက့ၤလီၤတဲာ် စုဒ့လိာ်နၤ, ဟဲက့ၤလီၤတဲာ်လၢစုဒ့လိာ်န့ၣ်န့ၣ်, နီၢ်မူလ့နံၤဒီးကမူမူဒၣ်, သးတၢ်အူတၢ်ပီလၢအသူတကလုာ် ပှၤဖးဆူၣ်ညါမ့ၢ် သးတၢ်အိၣ်မူအံၤန့ၣ် စးထီၣ်တခီမ့ၢ်လၢသးသရူးသရၣ်သးဖုဖးဒိၣ်မၤလိသးအံၤန့ၣ်, တၢ်အူတၢ်ပီအသူဒုသးတၢ်အိၣ်လီၤ သးတသူဘၣ်နီတဘျီဘၣ် တၢ်မ့ၢ်သးတဘျီညါဒု ပူဖးန့ၢ်လီၤမ့ၢ်, ပှၤတၢ်တဲဝဲနီၢ်မူလ့ဒုထ့သးန့ၣ်လီၤ တအဲၣ်ဒိးမၤတၢ်အၢတၢ်သီဘၣ်, ပှၤဖုသးပှၢ်န့ၣ် အၢ တဘျီညါဝဲဖုမၤဆၢဖုနီၤ ဝ့ၢ်ဖုလံၤမုၣ်, ဒီးနတၢ်အူတၢ်ပီအသူတရၢအံၤဒီးဆူၣ်ပျံၤဒီး နမၤဒ်လဲၣ်နၤ သးမၤဒ်လဲၣ်ကလီၤဒု သးတဲပျးနၤတသ့ဘၣ် တၢ်တခါန့ၣ်ဒု စံးကရဲမး တၢ်ဂၤလၢတၢ်ခူသူၣ်ဒၣ်ဝဲလီၤ. အဃိန့ၣ်ဒီးကဲ က့ၤက့ၤအီၤဖု, သးတအဲၣ်ဒိးမၤဆူးမၤဆါနၤဘၣ်. အဝဲတဲဝဲဒ်န့ၣ်, ဖုသးပှၢ်တဂၤန့ၣ် ဟဲက့ၤထီၣ်နၤ, ဖုသးပှၢ်တဂၤန့ၣ် က့ၤထီၣ်လီၤဒု တၢ်တဲဝဲပှၤက့ၤဝဲဖဲန့ၣ် ခံကဒါ ခံခါသၢခါလီၤဒု ပှၤဝဲကွၢ်လီၤလီၤခံန့ၣ်, ကွၢ်လီၤလီၤခံန့ၣ် ဖးပျဲၢ်နံၤဒီးကမူကမူနၤ, အဝဲက့ၤ က့ၤ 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 ခံကဒါလီၤမး က့ၤလၢဒၢးန့ၣ် တမ့ၢ်လၢက့ၤလၢက့ၤမံက့ၤဂဲၤဘၣ်. ဖုပှၢ်က့ၤကဲထီၣ်အုးထီၣ်ဝဲကျိတၢ်အူတၢ်ပီတကျိာ်နၤ, က့ၤထုးထီၣ်ဝဲကျိတၢ်အူတၢ်ပီတကျိာ်န့ၣ် ပှၤတၢ်တဲဝဲဖုသးပှၢ်တဂၤန့ၣ် ဒုးအတၢ်ဂ့ၤတၢ်ဝါအိၣ်က့ၤမး ပှၤဝဲထုးထီၣ်ဝဲကျိတၢ်အူတၢ်ပီတကျိာ်န့ၣ် ဖးပျဲၢ်ဟဲကဒါက့ၤလၢလီၢ်ခံန့ၣ်, မ့မ့ၢ်လၢနီၢ်မူလ့အပှၤတရၢန့ၣ် ဒုးနီၢ်မူလ့အီၤဒုးတၢ်ဆိကမိၣ်ဝဲလၢ ဘၣ်ဒီးဖုသးပှၢ်တၢ်ဒုးအတၢ်တမၤသးနီတမံၤလၢၤဘၣ်. တၢ်တဲဝဲတၢ်ဟဲကဒါက့ၤန့ၣ် နီၢ်မူလ့တသ့ၣ်ညါကဒီးဝဲက့ၤဘၣ်. ပှၤနီၢ်မူလ့ဟီဒုး ပကတဲလၢအကစၢ်ဟီဒုးမၤသးပှၤသူဂံၢ်သူဘါန့ၣ် အတၢ်အူတၢ်ပီလၢအသူတကျါန့ၣ် အဝဲသူဝဲလၢကစၢ်ဂံၢ်ကစၢ်ဘါညါန့ၣ် ပှၤမၤသးလီၤဘှံးအံၤနၤဧၢ, အဃိန့ၣ်ဒီးအဝဲတီၢ်လီၤတမံၤ ဖုသးပှၢ်န့ၣ် ဟဲကစီၤဒီး ကဘၣ်လၢမုၢ်ဝါဒီးဖဲန့ၣ် 2 နၣ်ရံၣ်လီၤနၤ, မ့ၣ်အူဒုးကဲကဖီကယၤ ကဖီကယၤဒီး ဖုသးပှၢ်တဂၤန့ၣ် တၢ်တဲဝဲဟဲလီၤတတီၤ ခဲန့ၣ်ပှၤစံကွီၤခိၣ်ထီန့ၣ် ပညိၣ်လီၤကျိန့ၣ် လိၤလိၤခဲန့ၣ် နီၢ်မူလ့ခိၣ်တိသးဒီးခိၣ်တိသးန့ၣ် ဒွးဝဲဒီးကခးဝဲလီၤ. ဒီးနီၢ်မူလ့ဒုးပှၢ်တၢ်တဲဝဲ သဒံလီၤတိၢ်နာ်က့န့ၣ် တၢ်ဂ့ၤတၢ်ဝါန့ၣ် တၢ်ဖးကွၢ်အီၤညါ တဘျီန့ၣ်လၢဖုသးပှၢ်တဂၤန့ၣ် ကခးအီၤန့ၣ် နီၢ်မူလ့တဂၤန့ၣ် ဃၣ်ဃီၤအသးတစဲးဖိနၤ, လၢဃၣ်ဃီၤအသးတစဲးန့ၣ် တၢ်တဲဝဲဖုသးပှၢ်တဂၤန့ၣ် ဃီဒၣ် စုဒ့လိကျိဘြ့းတအိၣ်လၢ ဖးပျဲၢ်အကျိန့ၣ် ပအိၣ်ဒီးဖဲန့ၣ်တထံၣ်လံနၤဧၢနၤ. ဒီးတုၤလၢဖုသးပှၢ်အကျိန့ၣ် ပအိၣ်ဒီးဖဲန့ၣ်ထံၣ်န့ၣ် ပှၢ်တၢ်တဲဝဲနီၢ်မူလ့ခီဒၣ် တၢ်ဂ့ၢ်ကွၢ်အီၤဒီး ဂုၤသးန့ၣ်ဘၣ်မးတတီၤ ခဲန့ၣ်ဖံဘၣ်ခိၣ်ဒီးဖံဘၣ်ခိၣ်န့ၣ် ပှၢ်တၢ်တဲဝဲဖျိဖျါယၤ ဝ့ၢ်တုၤလၢဖုသးပှၢ်ခးဝဲဝံၤဘျီဒ်န့ၣ် ဒွးဝဲကခးသံဝဲနီၢ်မူလ့ယဲလီၤဒီး နီၢ်မူလ့ခီဒီးဂၢၢ်ဒီးမးရီၣ်န့ၣ် ကွၢ်လီၤဝဲဖံဘၣ်ခိၣ်န့ၣ် ဝ့ၢ်သွံၣ်လီၤန့ၣ် ကွၢ်ဒီးမဲာ်ညါန့ၣ် ထံၣ်ဝဲလၢဖုသးပှၢ်န့ၣ် ပှၤဒူဖိတဝီဖိ ပိာ်တံၢ်ပိာ်ခွါအဂၤ 10 န့ၣ်ဒီး ထံၣ်ဝဲဖုသးပှၢ်န့ၣ်သု ဝ့ၢ် တၢ်တဲအီၤဝ့ၢ်ဒီးဖု နဟဲခးမး တဲတၢ်ကတၢၢ်နီၢ်မူလ့ဝ့ၢ်တဂၤက့ၤလီၤ. တၢ်တဲဝဲနီၢ်မူလ့န့ၣ် အ့ဟ့နၤ ဖုသးပှၢ်တဂၤဒီး ကတီၤလီၤမးယၤတုၤလၢ တၢ်သံတၢ်ပှၢ်ပတီၢ်ညါနၤ. တဘျီန့ၣ် တၢ်တဲဝဲနီၢ်မူလ့န့ၣ် ထးအုးထီၣ်ဝဲမံၤကူခံဖဲန့ၣ် အဝဲဆိးကဲလီၤဝဲလၢမ့ၣ်အူပူၤန့ၣ် မ့ၣ်ကူးခံတခူန့ၣ် မ့ၣ်ကူးခံတဘိန့ၣ် တၢ်တဲဝဲအတၢ်ကနဲကုဒ့ကိးနၤ, အတၢ်ကဘၣ်ဒံး ဒီဒီပျၢ်ညါက့ၤ နီၢ်မူလ့ထီအုးထီၣ်ဝဲနၤ, နီၢ်မူလ့ထီအုးထီၣ်ဝဲလဲၤဂီၤန့ၣ်, ဖုသးပှၢ်ဃီတ့ၢ်လီၤကျိချံတဝံၤဒီး, ဆိခိၣ်ဆိနၤန့ၣ်, နီၢ်မူလ့ထီအုးထီၣ်, အဝဲမ့ၣ်ကူးခံလဲၤဂီၤမၤလီၤ, အူဖး, လဲၤဃီကံဖူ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  တဘၢၣ်ဃီဖုသးပှၢ်န့ၣ် တီတီ, ခဲန့ၣ် ဟၢဖၢဒီးဟၢဖၢန့ၣ် ဖျိ, ဖျိဖျါယၤ, တၢ်တဲဝဲလၢဖျိဖျါဘျီန့ၣ် ဖုသးပှၢ်န့ၣ် မၤမၤ အရံးလီၤမးဖဲန့ၣ် ဘိ, အရံးလီၤဖဲန့ၣ် ဘိတဘျီဃီဒ်န့ၣ်, တၢ်တဲဝဲနီၢ်မူလ့န့ၣ် ကစၢ်ကသးညါ, ဝ့ၢ်ဝီလီၤဖံဘၣ်ခိၣ်ဧၢ, ဖျိသဂၢၢ်ဖျါန့ၣ်, တဘျီနီၢ်မူလ့န့ၣ်, တၢ်တဲဝဲအပှၤတၢ်မၤယံာ်မၤနီၢ်သးကံဘၣ်, ဟဲက့ၤဃီဝဲလၢလီၢ်ခံန့ၣ် ထီအုးထီၣ်ဝဲအထၢၣ်ပူၤန့ၣ် ကသံၣ်ကပၤဒီးတၢ်အိၣ်ယဲၢ်နၤ, ထီအုးထီၣ်ဝဲကသံၣ်ကပၤန့ၣ် ပှၤ, တံၢ်လီၤဘံလီၤဝဲန့ၣ်, ပိာ်ခွါတဂၤန့ၣ်တဲလၢ အံၤအံၤ မုၢ်ဂၤအံၤ ဘၣ်မၤစၢၤနၤမတၤလီၤ, ဟဲ, ဟဲမၤစၢၤယၤတက့ၢ်ဖိဒိၣ်, ဝါ မုၢ်ဂၤသးတဂ့ၤဘၣ် ပျဲမုၢ်ဂၤတကဲး, ပိာ်တ့ၢ်ပိာ်ခွါတဂၤန့ၣ် တၢ်ပျံၤအီၤန့ၣ် ပှၤတမၤဘူးမုၢ်ဂၤနီၢ်မူလ့ဘၣ်, ဝဲတဘျီန့ၣ် မ့မ့ၢ်လၢနီၢ်မူလ့န့ၣ်, ပှၤဘၣ်ထံးမၤသးတဘျီဖိ တုၤလၢသးခုလီၤဒ်န့ၣ်, တၢ်တဲဝဲမုၢ်ဝါထီၣ်က့ၤလီၤ တုၤလၢမုၢ်ဝါလီၤ ပှၤတဝီဖိဖဲန့ၣ် ဂၤ 10 န့ၣ်တလီၤ ဒီးမုၢ်ဂၤ, ဖုသးပှၢ်တဂၤ ဝ့ၢ်ဒီးအၢအၢသီသီတၢ်လံနၤ ဖုသးပှၢ်တဂၤ, မၤကၢ်လီၤ, နီၢ်မူလ့တဲအီၤ မၤကၢ်လဲၣ် မၤကၢ်လီၤသ့ၣ်ညါဘၣ်ဖိဒိၣ်သ့ၣ်, အလီၤဂာ်ဖဲန့ၣ် တၢ်တြီပူၤဖဲန့ၣ်တီၤန့ၣ်န့ၣ်, တၢ်တဲဝဲဝၣ်ဖိကျါဖဲလၢခီတတီၤန့ၣ် အိၣ်ဒၣ်တၢ်တြီဖဲန့ၣ်တီၤက့ၤ ဘံဒုတဘံဖးဒိၣ်ဘၣ် ပှၤဖုသးပှၢ်န့ၣ် ပိာ်ကတ့ၢ်ပိာ်ခွါန့ၣ်လဲၤကးလီၤက့ၤလၢတြီဖဲန့ၣ်ဘီန့ၣ်, တၢ်တဲဝဲဖုသးပှၢ်န့ၣ်သံမးနီၤ, မ့ၢ်သံယၤတသံယၤဒုးတဲဘၣ်ခဲကဖျါဒံး, ပှၤကးလီၤဖဲန့ၣ်တြီပူၤန့ၣ်, ဝဲတဘျီတဘျီဒ်န့ၣ်, ပမ့ၢ်တဲလၢဖုန့ၣ် နီၢ်မူလ့န့ၣ် ပှၤအိၣ်ဘှံးအိၣ်သါဝဲတဘျီဖိဘိၣ်ဒီးဝဲ စုဒ့ခီၣ်ဒ့ဖဲန့ၣ်ဖံဘၣ်ခိၣ်န့ၣ်န့ၣ် ဝံၤန့ၣ်နီၤ, တမၤအီၣ်မၤအီဖဲန့ၣ်လၢၤဘၣ် ကွဲဒီးဝဲပှၤပိာ်ခွါအဂၤ 10 န့ၣ် ဟဲက့ၤနၤ, သုသ့ၣ်က့ၤ က့ၤ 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 က့ၤလၢလီၢ်ခံဒီးခံကဒၢလီၤမးနၤ, ပှၤမ့မ့ၢ်လၢဖုသးပှၢ်န့ၣ် တၢ်တဲဝဲနီၢ်မူလ့န့ၣ် ဆဲးဟၢဖၢန့ၣ် ဖျိဖျိလဲၣ်, ပှၤဖျိနာ်က့န့ၣ် ဖုသးပှၢ်န့ၣ် တၢ်တဲဝဲပှၤဝဲပ့ၢ်မူသူယလီၤ, ပ့ၢ်မူသူန့ၣ် ပှၤဖးပျဲၢ်ဂၢၤဒီးမၤကပံာ်ပံာ်ကပၤပၤန့ၣ် ကွၢ်လီၤသးန့ၣ်ပှၤ, ကွၢ်လီၤဟၢဖၢနၤဧၢ, ပှၤကွၢ်လီၤဟၢဖၢန့ၣ် ဖျိဖျါနၤ ဖျိဖျါနာ်က့ ပှၤဖးပျဲၢ်ဒုး, ဝဲသ့ၣ်ညါလီၤသးဒုး မၤတပှဲၤလၢၤဘၣ် ကသံလီၤ, ဝဲကသံန့ၣ်သ့ၣ်ညါလီၤသးလံနၤ, သးတမံဝဲနီၢ်မူလ့ဘၣ်နၤ အ့ဟ့ၣ်တၢ်ပိာ်မုၣ်တဂၤဖဲလဲၣ်နၤ ယမၤတန့ၢ်, ဖီထုးပသံယဟၢဖၢဒီး မ့ၣ်ကူခံဖျိဖျါဒ် ယသးတမံဘၣ်နၤ ဖုသးပှၢ်န့ၣ်ထးအုးထီၣ်ဝဲဒၣ် မ့ၣ်ကူခံတခါန့ၣ် လဲၤမၤသူန့ၣ်, ထးအုးထီၣ်မ့ၣ်ကူခံဝံၤန့ၣ် ဖုသးပှၢ်န့ၣ် တၢ်တဲဝဲထးအုးထီၣ်ဝဲပ့ၤက့လၢ အထၢၣ်ပူၤတက့ၢ်နၤဧၢ အထၢၣ်န့ၣ် အတၢ်အိၣ်ဝဲဒၣ်ကပၤဒံးလီၤ. ထးအုးထီၣ်ဝဲပ့ၤက့လၢအထၢၣ်ပူၤတက့ၢ်န့ၣ် ပှၤဖးပျဲၢ်ဘ့ၣ်လီၤဝဲဆ့ကၤန့ၣ် ကွ့လ့ဒီဂၤယၤန့ၣ် ကွ့ပှဲၤပှဲၤလီၤ ဖုသးပှၢ်တၢ်န့ၣ် ဃ့ခိၣ်သးဃံလၢခိၣ်ဘိၣ်လီၤတဘိန့ၣ်, တဘျီန့ၣ် ဖုသးပှၢ်ထးအုးထီၣ်ဝဲကသံၣ်ကပူၤသံၣ်ကပၤသိအူသိပီမတၤလဲၣ်သ့ၣ်ညါဘၣ်ဒီး ဖူလီၤဖဲန့ၣ်မ့ၣ်ကူခံအလီၢ်န့ၣ်, ပှၤ တၢ်တဲဝဲဖုသးပှၢ်တၢ်န့ၣ် တၢ်အူတၢ်ပီန့ၣ် ဆူၣ်တဆူၣ်န့ၣ် ပှၤဆဲးဘၣ်ဒီးမ့ၣ်ကူခံန့ၣ် ပှၤဆဲးဒံးနၤ တၢ်မ့ၢ်သးသွံၣ်န့ၣ်တတိၤမးတလီၤဆီဘၣ်နၤဧၢ ဖးန့ၣ်လီၤ, သံလိာ်, အဖးပျဲၢ်ဖူလီၤဖဲန့ၣ်တၢ်ပူၤလီၢ်တရၢန့ၣ်, ပှၤကွၢ်ဝဲဟၢဖၢဒုးဖျိလီၤကအိၣ်ဒီကိးယၤဝဲန့ၣ်, အဖးပျဲၢ်ဘိၣ်ဘံထီၣ်က့ၤဒီးပ့ၤက့န့ၣ်, ဘိၣ်ဘံထီၣ်ဝံၤန့ၣ်, ပှၤ ဆးအ့ဆ့ၣ်နီၤအါထိၣ်တဘျီဖိနၤ, ကွၢ်ဒုးသးဂၢၢ်လံ, ဂၢၢ်လံ, န့ၣ်တဘျီန့ၣ်န့ၣ်, ဖးပျဲၢ်ကၠီထီၣ်မဲာ်လၢခိနၤ ကၠီထီၣ်မဲာ်လၢခိန့ၣ် ပှၤ ဟးဒုးဟးကပံာ်ပံာ်ကပၤပၤယံၤလီၤ, တူၢ်ဘၣ်ဃဲဒုးပှၤတၢ်တဲဝဲတူၢ်ဘၣ်ဝဲတစဲးဖိတမှဲးဖိက့ၤ, ဝဲဖးပျဲၢ်သ့ၣ်ညါလီၤသးလံ, ပှၤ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 ဧၢ, တၢ်မုၢ်ပှၤတၢ်ပိာ်မုၣ်တဘိအံၤဆဲးယၤအံၤဘၣ်လၢယကသံၣ်ခိၣ်သ့ၣ်မုၢ်, တီတီခဲန့ၣ်ယဒ့ခိၣ်န့ၣ်, ဝဲတၢ်တဲဝဲဖုသးပှၢ်တဂၤန့ၣ် အသးသမူကိၢ်နၤဧၢ, ဒ်သိးလၢနမ့ၢ်မၤဘၣ်လၢအဂုၤအဂၤန့ၣ် တသံဘၣ်, အဝဲဆဲးဝဲကသံၣ်န့ၣ် တဲဝဲဆဲးဝဲတၢ်တသံၣ်အသးသမူန့ၣ်, တီတီခဲန့ၣ်အဒ့ခိၣ်ထီၣ်လီၤ, နမ့ၢ်မၤဘၣ်လၢအဒ့ခိၣ်ထီၣ်န့ၣ်, ကူဆါယါဘျါသးမ့ၢ်န့ၢ်နာ်က့ထဲလဲၣ်ထဲလဲၣ်န့ၣ် တယံာ်တမီၢ်န့ၣ်ကသံလီၤန့ၣ် ဖုသးပှၢ်န့ၣ်သ့ၣ်ညါလီၤသးလံ မ့ၢ်လၢမ့ၢ်မၤဘၣ်လၢယစုယခီၣ်, အဂုၤအဂၤဒီးယကူဆါလီၤသးဒီးယဘျါဖးထီလီၤ. မ့ၢ်ဆဲးဘၣ်လၢယသးခိၣ်ထီၣ်ခဲန့ၣ် ယဒ့ခိၣ်မီၢ်ယကသံၣ်ခိၣ်သ့ၣ်တတီၤဒီး တယံာ်တမီၢ်ဒီးယကသံလီၤမုၢ်. ဖုသးပှၢ်ဆိကမိၣ်ဒၣ်အပှၤ, တၢ်ပိာ်မုၣ်တဂၤဒီးယမၤတန့ၢ်ဘၣ်, ပှၤဒုးပှၤပံပှၤကျၢၤနၤဧၢ, တုၤလၢ ယခးအီၤလၢကျိဆံးလိၤလိၤ ခိၣ်သးဃံမးန့ၣ် တၢ်ဂ့ၢ်ယူၤအီၤန့ၣ်ဒီး ယခးဘၣ်က့ၤလၢဖံဘၣ်ခိၣ်ဒီး ယကမၤသံအီၤဒုးတညီဘၣ်. ဖုသးပှၢ်ဆိကမိၣ်ဒၣ်ယၤခီယၤခီအါ, တၢ်ပိာ်မုၣ်တဘိဒီး အမိၢ်အပၢ်မ့တမ့ၢ်ဘၣ်အပုၢ်အဝဲၢ်အဆွေအမျိုးန့ၣ်ကဘၣ်ဝဲ, ယကလဲၤဘီဒံးနၤ တဘျီဒီးနီၢ်မူလ့ ကၤဂီၤ နီၢ်မုၢ်လ့ဝဲလၢဖုသးပှၢ်န့ၣ် ကၤဝဲဒၣ်ယၤခီ ယၤခီ တပျၢ်ဖဲန့ၣ် အတၢ်ကၤဆၢထီၣ်လံ, အတၢ်ဝါန့ၣ်လၢန့ၣ်လၢန့ၣ်နၤဧၢ, ပှၤအံၤဒုး မိၢ်ပၢ်တအိၣ်ဘၣ်, အိၣ်လၢဖိလၢဂီၤနၤဧၢ, ကဘီညီခဲလၢာ် ကက့ၤလီၤကိးဝဲလၢလရာ်ပူၤဒံးနၤ, ဖုသးပှၢ်န့ၣ် ဝံဒီးဝဲထၢၣ်ဖိမီၢ်ဖိဒီးဖုသးပှၢ်န့ၣ်လဲၤ, တမၤကျိမၤဘၣ်ဘၣ် ကအိးထၢၣ်တဖျၢၣ်လီၤ. ဝဲဖးပျဲၢ်လဲၤလၢကျဲခါန့ၣ် တၢ်တဲဝဲပှၤဝဲကူန့ၣ် ဘၣ်ထံၣ်ထံၣ်န့ၣ် လီၤလၢအသွံၣ်ယံာ်လီၤ. ဘီၣ်သိၣ်ဒုးတချုးသံဒုးကအံးတၢ်တဘျီသၢ, ဖုသးပှၢ်တချုးက့ၤလၢလရာ်ပူၤဘၣ်န့ၣ် တၢ်တဲဝဲပှၤ ကမၤတၢ်တဘျီယံာ်နၤ. ဝဲဖုသးပှၢ်တၢ်န့ၣ် လဲၤလၢနီၢ်မုၢ်လ့တဝီနၤ, မ့မ့ၢ်လၢပှၤဒူဖိတဝီဖိအိၣ်တ့ၢ်လၢခံလၢ်ဒီး ပှၤကွၢ်တဝီသးပှၢ်တၢ်တၢ်လီၤမၢ်နၤ, ဒီးပှၤတဲဝဲတသ့နၤ, ပှၤခိးက့ၤလၢတဝီသးပှၢ်န့ၣ် မ့ၢ်တဝီသးပှၢ်ကဟဲက့ၤဒီးဟဲက့ၤသုသ့ၣ်တသ့ၣ်ညါဝဲလၢၤဒီးဘၣ် အိၣ်ခိးဝဲတဝီသးပှၢ်အခိၣ်န့ၣ်, ဝဲမ့မ့ၢ်လၢဖုသးပှၢ်တဝီသးပှၢ်တၢ်န့ၣ် လဲၤဒီးလဲၤ လဲၤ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  မ့ၢ်တဲလၢအဖုၣ်န့ၣ်သု, မ့ၢ်တဲလၢအဖုၣ်န့ၣ် ပှၤလဲၤဝဲတုၤမးလၢနီၢ်မုၢ်လ့ တၢ်လီၢ်တၢ်ကျဲန့ၣ်, လဲၤဝဲတုၤလၢနီၢ်မုၢ်လ့တၢ်လီၢ်တၢ်ကျဲန့ၣ် ပှၤထံၣ်ဝဲနၤဧၢ, အတၢ်အိၣ်ဒီးအဝၤဖဲန့ၣ်တဂၤ အဖိခွါဖဲန့ၣ်တဂၤက့ ဝဲတၢ်အိၣ်ဒီးအဖိခွါဒီးအဝၤဖဲန့ၣ်, တဘျီန့ၣ် ပှၤဖးပျဲၢ်ခိးဝဲလၢ မုၢ်ကဟါနၤဧၢ, လဲၤဝဲလၢကျဲဒုး တဘျုးလၢအသီညါက့, ဒီးပမ့ၢ်တဲလၢနီၢ်မုၢ်လ့တခီန့ၣ်ဒီး အဝဲက့ၤက့ၤက့ၤဝဲန့ၣ်, နီၢ်တၢ်စှၤသီကျဲန့ၣ် က့ၤဝဲတုၤလၢပှၤတဖှဲးန့ၣ်တဝီယံာ်လီၤ. က့ၤဝဲတုၤလၢပှၤတဖှဲးန့ၣ်တဝီန့ၣ်ဒီး တနံၤဃီကန့ၣ်န့ၣ် ဖုသးပှၢ်တဂၤန့ၣ် အတၢ်လဲၤတုၤလၢအဒူတဝီယံာ်လီၤ. တၢ်မ့ၢ်သးနီၢ်မုၢ်လ့ခီဒုးဒီးတသ့ၣ်ညါဝဲဘၣ်. တၢ်အစၢၤယံာ်ထီယံာ်ဒီး တဘျီန့ၣ် နီၢ်မုၢ်လ့န့ၣ်န့ၣ် မံတ့ၢ်ဖဲန့ၣ်တနၤ ဒီးဝဲလၢမုၢ်ဆ့ၣ်ထီၣ်မးဒီးကက့ၤမး လၢန့ၣ်ခီဒုးမုၢ်ဟါလီၤန့ၣ် ဖုသးပှၢ်ဃဲးလီၤဝဲအတၢ်အူတၢ်ပီလၢ အဝဲဒီတဒၢလီၤဝဲဒၣ်အဟံၣ်အဃီတရၢန့ၣ်သု. ဖုသးပှၢ်ဃဲးလီၤက့ၤတၢ်လၢ ပှၢ်ဖုသးပှၢ်ဃဲးလီၤက့ၤန့ၣ် ဖုသးပှၢ်န့ၣ် တၢ်တဲဝဲပှၢ်တၢ်အူတၢ်ပီဒီးဖးဆူၣ်ညါ အဃိန့ၣ်ဒီးဃဲးလီၤဝဲနီၢ်မုၢ်လ့တၢ်အူတၢ်ပီန့ၣ် နီၢ်မုၢ်လ့တတူၢ်ဝဲတၢ်နီတမံၤဘၣ်. ဖုသးပှၢ်လဲၤလီၤဝဲလၢပှၢ်ဒၢးန့ၣ် ဖုသးပှၢ်လဲၤဝဲလၢပှၢ်ဒၢး လဲၤဝဲတုၤတဘျီန့ၣ် ကိးဝဲ ဖုလံၤ ဝဲတၢ်လံၤဖိ သုအိၣ်လၢဒၢးပူၤဧါ, သုအိၣ်ဂၤဟံၣ်ကစၢ်. ဝဲဘၣ်လၢနီၢ်မုၢ်လ့အဝၤဒီးအဖိခွါကၠီၤလ့ဒိၣ်န့ၣ် အီၣ်မ့ၤအီထံဝံၤဒီး တၢ်န့ၣ်ကဘၣ်ဖဲန့ၣ်မုၢ်နၤခီ အဝဲမုၢ်ဟါလီၤဖဲန့ၣ် 6 နၣ်ရံၣ်ဘျဲၣ်ဘျဲၣ်သ့ မုၢ်ခံလီၤတုၤယံာ်လံ. အဒၢးန့ၣ်ဒွဲၣ်ဒီးဆိခံယံာ်လီၤ. ဝဲတဘျီန့ၣ်အပၢ်တၢ်ဟဲလီၤထုးထုးထုးတကွၢ် ထံၣ်လၢဖုသးပှၢ်ဂၤတၢ်, အဝဲထံၣ်ဖုသးပှၢ်ကွၢ်ယၤခီယၤခီ ပှၢ်တိၢ်နီၣ်ဝဲဒ်တဘၣ်လၢၤဘၣ်နၤဧၢ, တၢ်တထံၣ်ဘၣ်ဝဲနီတဘျီ တၢ်ဒီးဖု နၤတဂၤနအိၣ်တဝီဖျိးဟု, ဖုလံၤ, ဖုဟဲလီၤအိၣ်တဝီသီ လၢလၢ်ခီတပၤန့ၣ်, အဃိန့ၣ်ဒီးပှၢ်ဖုဒုး နတမ့ၢ်ဘၣ်နၤဖုလံၤ မ့ၢ်ဖုကလဲၤထီၣ်ဟးအိၣ်ကိးနသုမ့ၢ်နအဲၣ်ဒိးက့ၤဧါနၤ, တၢ်တဲအီၤဒီးဖု မ့ၢ်မိၣ်သးဟဲထီၣ်ဒီးဟဲထီၣ်သု, တၢ်တဲဝဲလၢ ဖုသးပှၢ်တဂၤန့ၣ်န့ၣ် ဟဲထီၣ်ဒုးတမ့ၢ်ဟဲထီၣ်ကလီကလးက့ဘၣ်. ဟဲထီၣ်န့ၣ် တၢ်ဝံတၢ်နါတဲပြဲၤပီတဃာ်ကးအီၤနၤဧၢ, တၢ်ဝံတၢ်ကလၤလၢ အဝဲဘုၣ်ဘၣ်ဝဲတရၢန့ၣ်, အတၢ်ကးအီၤန့ၣ် အိၣ်မးဖဲန့ၣ်ဃုဒုနွံဒုနၤ, လၢဖုသးပှၢ်ထၢၣ်ပူၤန့ၣ် အိၣ်ဒီးဒီတၢ်အူတၢ်ပီတဘ့ၣ်နၤဧၢ, ဝဲဒီတၢ်အူတၢ်ပီတဘ့ၣ်န့ၣ် ကဘၣ်ခံထါနၤ, အိၣ်လၢအထၢၣ်ပူၤဃဲ, ဝဲတဘျီန့ၣ် အဝဲလဲၤထီၣ်တုၤန့ၣ် ပှၢ်ပှၤမၤန့ၢ်အီၤဒီးမ့ၤဖိထံဖိန့ၣ် အဝဲဒုးတအီၣ်ဝဲဘၣ်. တၢ်တဲဖုလံၤ ဖုဒုးအီၣ်မ့ၤအီထံဝံၤလံ, ဖုဒုးကဟဲအိၣ်ကိးနသုတဘျီဖိဒီး, လၢန့ၣ်ပှၢ်အီၣ်မ့ၤအီထံဝံၤတဘျီဒီး ဆ့ၣ်နီၤတဲသကိးတၢ်, ဆ့ၣ်နီၤတဲသကိးလီၤဒုးဒီး တၢ်ပှၤလၢညါလၢပျၢၤပှၤအဲၣ်တူၢ်လိာ်ခိၣ်ဃၢၤပှၤတမှံၤဧါ, အဖိခွါဖိတဂၤန့ၣ် ကၠီၤလ့ဒိၣ်ဒီးက့ၤတီၢ်လီၤမံ, ကၠီၤလ့ဒိၣ်က့ၤတီၢ်လီၤမံန့ၣ် တၢ်တဲဝဲပှၤမ့မ့ၢ်လၢအဝၤတဲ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 သကိးဒီးဖုသးပှၢ်ဒီးတဲဖု ဒါလီၤဒ်နီၢ်ကျဲဖဲသးလၢ်ဘိဖဲလီၤ မံဒီးပှၤဖဲအံၤ က့ၤလၢမုၢ်ဂီၤခီ တဘျီန့ၣ်အဝၤတၢ်န့ၣ်က့ၤတီၢ်လီၤမံ, အဖိခွါအဝၤဒ်မံဖဲန့ၣ် တၢ်ကပၤထံးအဖိခွါဒ်မံဝဲလၢဒၢးခါပူၤန့ၣ်, တဘျီန့ၣ်လၢမုၢ်နၤခီလီၤ, မုၢ်နၤခီလီၤဒ်ပှၤမၤမံအီၤနၤဧၢ, ပှၤမၤမံအီၤန့ၣ် ကဘၣ်ဖဲန့ၣ် 12 နၣ်ရံၣ် ဖးဖီမုၢ်ယါန့ၣ်မး, ဖးပျဲၢ်လဲၤဝးလီၤလၢဒၢးခါပူၤန့ၣ်, ဝးလီၤလၢဒၢးခါပူၤန့ၣ် တဘျီဃီန့ၣ် ပှၢ်ဖိသၣ်တဂၤန့ၣ် ဂဲၤပျုၢ်နၤ ခွါ ခွါ အပၢ်န့ၣ်နီၣ်တၢ်သးန့ၣ် အပၢ်နီၣ်တၢ်သးထံၣ်န့ၣ်, ဝ့ၢ် ဂဲၤတၢ်တန့ၢ်ဘၣ်နၤဧၢ တၢ်ဖီတံၢ်ဂၤတကၠိက့, တဘျီန့ၣ် ဖးပျဲၢ်သူၣ်ဂဲၤန့ၣ်နၤဧၢနၤ ဟဲ မတၤလဲၣ်, တဘျီဝဲဒၣ်တၢ်ကလုၢ်နံၤသီလံနၤဧၢနၤ, ဘၣ်ပိာ် ကျၢၤသးဒၣ်ဒ်နၤ, ဖုသးပှၢ်န့ၣ် ဟဲက့ၤကၠီလီၤကဲဝဲအဖိခွါန့ၣ် တၢ်တဲဝဲ ကိာ်ဘိန့ၣ်သီၣ်တဲာ်မးဖဲန့ၣ်န့ၣ် တၢ်သွံၣ်လီၤပှီၤယုၢ်ယၤ, ဟဲက့ၤကၠီနဲၣ်ပျးဝဲအပၢ်ဒ်န့ၣ်, နအိၣ် နီၢ်မူကၠီလ့ဒိၣ်အပၢ်န့ၣ် ကွၢ်ဒီးကစၢ်ဝဲအံၤ, ဖုဧၢ, နမၤမတၤဒ်န့ၣ်လဲၣ်, ပှၤ တဘျီန့ၣ် ဖုသးပှၢ်နံၤညါ လီၤကၢ်လီၤကွံာ်ဒီးတၢ်အီၣ် ဟ့, မ့ၢ်ဘှါသံတဂ့ၤဖုလံ, နသုခံဂၤဒ်နသုဒီဖိပၢ်ဒီး ကကမၤသံနသုလီၤ, အအံၤ နမါခီန့ၣ်ဒီး မၤဆူးမၤဆါမၤအၢမၤသီမၤတဘၢဘၣ်န့ၣ် ယကမၤသံနသုဒံး, ဝံၤလီၤဝဲအဖိခွါကိးဖဲန့ၣ် ဖးပျဲၢ်မၤတဒီဒံး, ဟဲကီးညါ ဆဲးညါမး အဝဲနီၢ်မူလ့အဝါန့ၣ် ဆူၣ် အဝဲဆဲးဝဲနီၢ်မူလ့အဝါတဘၣ်နီတမံၤလိာ်ယၤ, ဆဲးဝဲနီၢ်မူလ့အဝါတဘၣ်နီတမံၤလီၤဒ်န့ၣ်, နီၢ်မူလ့အဝါန့ၣ် အဂဲၤပျီယူၤန့ၣ် တၢ်တဲဝဲ ပှၤဂဲၤပျုၢ်လၢဂံၢ်လၢာ်ဘါလၢာ်လၢတၢ်ပှံၤတသးန့ၣ်, ပှၤတၢ်တဲဝဲဂဲၤပျုၢ်ဝဲန့ၣ် တန့ၢ်တဝီဘၣ်နၤဧၢ, ဘၣ်မနုၤဃိလဲၣ် ဖုသးပှၢ်တဂၤန့ၣ် တၢ်အူတၢ်ပီဆူၣ်နၤဧၢ တၢ်ဝံတၢ်ကလၤတရၢန့ၣ် ဖီၣ်တံၢ်ဃာ်ဝဲဆူၣ်နၤ, ဖီၣ်တံၢ်ဃာ်ဝဲဆူၣ်န့ၣ်, ပှၤဖုသးပှၢ်တဂၤန့ၣ် အ့ဟ့ၣ်နၤ တၢ်တဘိအံၤဒ်ကဆံးအၢလဲၣ်နၤ, အဝဲရူးဆူၣ်တၢ်တၢ်အူတၢ်ပီနၤ, မ့မ့ၢ်လၢနီၢ်မူလ့န့ၣ် လၢပှၤဒၢးတၢ်တနၤန့ၣ်, ဖဲန့ၣ်အဖိခွါသံတဘျီခီန့ၣ်, ပှၤ တၢ်တဲဝဲမဲာ်ခံသူလီၤဆွံန့ၣ်, ခိၣ်သးဃံတိယူၤနၤမးတထံၣ်နၤ, သ့ၣ်ညါဝဲလံ လၢသးအိၣ်တၢ်လီၢ်ဒီးတၢ်ကဲထီၣ်သးကဘၣ်အိၣ်, တဘျီန့ၣ် ဖးပျဲၢ်တမၤယံာ်မၤနီၢ်သးဘၣ် ဝံဒီးထၢတဖျၢၣ်တခွ့လီၤဝဲလၢမုၢ်နၤခီန့ၣ် ဆူၣ် လၢတၢ်ခံကျါန့ၣ် အဝဲဟဲက့ၤစံၣ်နၤ, ဟဲက့ၤစံၣ်န့ၣ် စံၣ်မးလၢတၢ်တဲာ်သးက့ၤလီၤ, ဟဲက့ၤစံၣ်ဒီးစံၣ် စံၣ်ဒီးစံၣ် ပှၤဒူဖိတဝီဖိဖးဖိဒိၣ်ခွါဖဲန့ၣ်တဂၤန့ၣ် မုၢ်ဂၤတဂၤတခွ့လီၤသီၣ်ဆူၣ်လဲၤဘျီ, တကးထံကးရီလၢၤဝဲစံၣ်ဘၣ် တကွၢ်ဃုာ်ဝဲလၢၤစံၣ်ဘၣ်နၤဧၢ, ဒီးအမုၢ်ခံမုၢ်နၤစံၣ်လီၤဒီးကလဲၤကၠိကၠိဧါ အမ့မ့ၢ်လၢနီၢ်မူလ့န့ၣ် ဟဲက့ၤကၠီလၢတၢ်သူၣ်လီၤတဲာ်သးလီၤတဲာ်ယလီၤ, ဖုသးပှၢ်တဂၤန့ၣ် တုၤလၢရူးဒီးဝဲတၢ်အူတၢ်ပီသးဖျၢၣ်ပှဲၤန့ၣ်, တဘျီန့ၣ်ဟဲကွၢ်ကွၢ်ဟု ဖဲလဲၣ်ဖုလံ, နကပံကကျၢၤညီဒ်သိးနနမါ, ဖးပျဲၢ်ဆဲးလီၤမး တၢ်ပိာ်ခွါတဂၤန့ၣ်, အဝဲပကတဲလဲၣ် ဟဲဖဲန့ၣ်ဆူၣ်ဆူၣ် တဘျီညါဒီးဖျိသွံၣ်လီၤပှီၤယုၤလံ အဖျိသွံၣ်လီၤပှီၤယုၤန့ၣ် ဖုသးပှၢ်န့ၣ် ဆဲးကျၢၤသးညါ, ဆဲးဒီးဆဲးဆဲးဒီးဆဲး နီၢ်မူလ့အဝါန့ၣ် တၢ်ကိးပသူမးလၢတၢ်ဟီၣ်တၢ်ယၢၤအပူၤန့ၣ်, ကိးပသူဒီးကိးပသူန့ၣ် ဆါမးတုၤလၢ အမါနၢ်ပူၤန့ၣ်, အမါန့ၣ်ဟဲက့ၤစံၣ် စံၣ်တၢ်တဲဝဲပှၢ်ဟဲလၢကျဲဒၣ် တၢ်ထီၣ်ဘးလၢအနၣ်ရံၣ်အနၣ်ရံၣ်လၢအနံၤအသီလီၤဒီး ပှၢ်ဝဲဟဲက့ၤစံၣ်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  နာ်က့ဒ်စံၣ်ဖးဖျဲၣ်ညါတၢ်တဂၤန့ၣ်, နီၢ်မူလ့န့ၣ် ပှၢ်နီၢ်ကီၢ်န့ၣ် ဒ်တၢ်တဲဝဲပှၢ် အကစၢ်န့ၣ် ဟဲက့ၤစံၣ်ဘၣ်မနုၤဃိလၢဟဲက့ၤစံၣ်လၢတသူဝဲတၢ်အူတၢ်ပီလဲၣ်, အကစၢ်န့ၣ် လၢတၢ်သူၣ်သတုာ်သးသတုာ်လၢဝၤဖီခိၣ်ဃိ ဖိဖီခိၣ်ဃိန့ၣ် သးပ့ၤနီၣ်သူဝဲတၢ်အူတၢ်ပီနၤဧၢ, ဟဲက့ၤစံၣ်တပှၢ်တၢၢ်န့ၣ် တၢ်တဲဝဲန့ၣ် ပှၢ်စံၣ်န့ၣ်စံၣ် စံၣ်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  ပှၢ်တၢ်လၢအတၢ်ဘၢၣ်တီတတုၤန့ၣ်န့ၣ် လၢအဂီၢ်ဒီးစံၣ်ဝဲတဘျီဖိက့လီၤ. ဖုသးပှၢ်န့ၣ် မၤသံအဝၤချုး ဖုသးပှၢ်န့ၣ် မၤသံအဝၤချုးန့ၣ် ဖုသးပှၢ်န့ၣ် စံၣ်လီၤဆူၣ် စံၣ်လီၤခံကဒၢလီၤ မၤနၤ တၢ်ဝါတဂၤန့ၣ် ပှၤသွဲၣ်တဲာ်ကိးဘိထီယၤ နီၢ်မူလ့ဟဲက့ၤတုၤက့လီၤ တၢ်တနၤန့ၣ် ပှၢ်ပှၤစံၣ်လီၤပူၤဒီး အဝဲဟဲက့ၤတုၤ ဟဲက့ၤတုၤန့ၣ် ထံၣ်ဝဲအဝၤသံဖိသံန့ၣ် နီၢ်မူလ့န့ၣ်ဟီ နီၢ်မူလ့ဟီဒီးဟီ ဟီဒီးဟီ ဟီတဲာ်သးသူၣ်လီၤဖျဲးသးလီၤဖျဲးန့ၣ် မၤဘၣ်လၢန့ၣ်ခီပှၤသံလံဒီး နီၢ်ဟီၣ်နာ်က့ဟဲက့ၤလၢၤဘၣ် ပှၢ်နီၢ်မူလ့န့ၣ် တၢ်တဲဝဲသ့ၣ်ညါဝဲလံ ပှၤမၤတၢ်ဒုးကဘၣ်မ့ၢ်ဖုသးပှၢ်တဂၤန့ၣ်လီၤ. နီၢ်မူလ့ပှံၤတဂၤတၢ်န့ၣ် တၢ်တဲဝဲဒၣ်ပလၢၢ်ဘၣ်ဝဲက့ ဖုသးပှၢ်တဂၤန့ၣ် ပလၢၢ်ဘၣ်လၢဖုသးပှၢ်တဂၤဒုး တၢ်က့ၤတယံာ်ဘၣ်နၤဧၢ, တဘျီန့ၣ်နီၢ်မူလ့ဒုးဒွးဝဲဒုးဖုသးပှၢ်တဂၤဒုး ကကဘၣ်မၤသံအီၤလီၤ. တၢ်ဆီလီၤသူၣ်ဆီလီၤသးဒၣ်ပျံၤသီၣ်တဲာ် တၢ်ဂ့ၤတၢ်ဝါတသ့ၣ်ညါဝဲလၢၤဘၣ်နၤဧၢ, နီၢ်မူလ့န့ၣ် တဘျီန့ၣ်ဖးပျဲၢ်လဲၤဃီၤဖဲန့ၣ်ဖးကပူၤန့ၣ် ထီၣ်ဒီးဝဲဃဲၤပၢ်ငါဖဲန့ၣ်တဘ့ၣ်နၤ, ဃဲၤတဘ့ၣ်န့ၣ်ဒုးပှၤသူဝဲလၢပကတဲလၢအသုသ့ၣ်သူဝဲလၢ တဘျီတခီၣ်ဒုးဖီၣ်တ့ၢ်အီၤဒီးဖးဝဲသ့ၣ်မုၢ်ဃိးဝးလၢလၢၢ်ဆီခိၣ်ဖဲန့ၣ်သု ဖးပျဲၢ်ထီၣ်ဒီးဖဲဖးကပူၤဃဲၤပၢ်ဝါတဘ့ၣ်န့ၣ် ထီၣ်ဒီးဝဲဝံၤန့ၣ် ကွၢ်ဒီးယၤခီယၤခီ ဟၢ ဖုသးပှၢ်တဂၤက့ၤစံၣ်ဖျဲး ကွၢ်ကွၢ်ဒီးပျဲၢ်ဖိန့ၣ် အဝဲဖုမၤဆၢဖုဒီး ဝ့ၢ် တဘျီန့ၣ် ပှၢ်ဖးပျဲၢ်န့ၣ် ကိးပသူညါမး ကိးပသူန့ၣ် သးဆါမးနၤဧၢ, အဝဲသ့ၣ်နီၣ်လီၤသး ယတၢ်အူတၢ်ပီအိၣ် ဒီးယမ့ၢ်ဘံၣ်လီၤမဲာ်ဒီးကၠီဒီးမဲာ်ဒီး ယဟဲက့ၤတုၤအပှၤပှံၤဒီးကီတၢ်န့ၣ် တဘျီန့ၣ်ပှၢ် နီၢ်မူလ့န့ၣ် အကွၢ်တၢ်တဘျီဖိန့ၣ် သ့ၣ်ညါဝဲလၢအဖုသးပှၢ်တၢ်န့ၣ် က့ၤစံၣ်ဖဲန့ၣ်မး ဖးပျဲၢ်ရူးတၢ်အူတၢ်ပီနံၤနူနံၤနူဘံၣ်လီၤမဲာ်နၤ ဘံၣ်လီၤမဲာ်ကၠီဒီးမဲာ်တဘျီဖိန့ၣ် ဖျိးဝဲလၢပှၢ်ပူၤဆးကျါတၢ်န့ၣ်, ဖျိးလၢပှၢ်ပူၤဆးကျါတၢ်န့ၣ် လၢတၢ်မဲာ်ညါ လၢအဝဲအမဲာ်ညါန့ၣ် တၢ်ဟဲက့ၤစံၣ်သီတခါန့ၣ် ဖျိဖျါ ဖျိဖျါဖျိဖျါတဘျီဖိန့ၣ်, ပၢၢ်ဒီးလၢဖုသးပှၢ်န့ၣ်, ပၢၢ်ဒီးလၢဖုသးပှၢ်န့ၣ် တၢ်ကၠီဒီးဆိခံတခံန့ၣ် ဖုသးပှၢ်န့ၣ် ဟဲက့ၤတုၤဖဲန့ၣ်တၢ်ပၢခိၣ်ဖဲန့ၣ်တီန့ၣ် အဝဲထံၣ်ဝဲလၢနီၢ်မူလ့န့ၣ် မဲာ်သးချံအိၣ်မးဂီၤ ကလးတၢ်ဆၢဒီးဖဲန့ၣ်အမဲာ်ညါန့ၣ် ကၠီဒီးဃဲၤတဘ့ၣ်နီၤ, ဖုသးပှၢ်ကွၢ် ဝ့ၢ် impossible တဲဝဲ, ဝ့ၢ် လီၤလးတၢ်လံ, တဲတကတၢၢ်ဒီး နီၢ်မူလ့ပှ့ၤတဒၣ် ဖုသးပှၢ်ဧၢ, နၤဒ်နမၤသံမးယဝၤ ယဆိကမိၣ်သးနတၢ်လၢဟီၣ်ခိၣ်ချၢဃံပာ်အၢပာ်သီအိၣ်ကတၢၢ်နၤ ယကအၢဒဲးနထံၣ်, နီၢ်မူလ့ဟဲဃီၤတၢ်အၢညါမး ဖုသးပှၢ်န့ၣ် ဆူၣ်ဆူၣ် ကျီဒီးကျီ ကျီဒီးကျီ, ဖု ဟုသးပှၢ်ရူၢ်တၢ်အူတၢ်ပီခိၣ်ချုးခံချုးဘၣ် နီၢ်မူလ့ကျီ, ကျီကျီကျီတဘျီဖိန့ၣ် တၢ်တဲဝဲဖုသးပှၢ်န့ၣ် သီၣ်တဲာ်သီၣ်တီလၢကၠီ, နီၢ်ဖုသးပှၢ်န့ၣ် သီၣ်တဲာ်သီၣ်ကျီလၢန့ၣ် ကုဖျိးလၢကုခီၣ်ဖျိးလၢကု နီၢ်မူလ့ကျီတဲဝဲဒၣ်ခိၣ်သးဃံ နီၢ်မူလ့ကွံာ်ဝဲထံၣ်န့ၣ် ခိၣ်သးဃံဖျိးဆးကျါတၢ်လီၤ. တၢ်တဲဝဲပှၢ်နီၢ်မူလ့န့ၣ် မၤသံဝဲဖုသးပှၢ်တဂၤန့ၣ် အၢအၢသီသီလီၤ. ကျီတအိၣ်ဝဲစုဒ့ခီၣ်ဒ့ယဲၢ်ဘျဲၣ်ဝဲတလီၤဆီဒီးပှၤယဲၢ်အီၤညၣ်အုၣ်ဘၣ်. ဝံၣ်ဝဲလၢကုလၢနကုန့ၣ် တၢ်တဲဝဲ တဘျီနီၢ်မူလ့န့ၣ် တုၤလၢမၤသံဝဲဖုသးပှၢ်တဂၤသးခုလီၤဒ်န့ၣ် သ့ၣ်ညါဝဲလံ ဖုသးပှၢ်ဒုးကဘၣ်မၤဂ့ၤဝဲယလီၤ. မ့ၢ်တမၤဂ့ၤဘၣ်ဒုး ကပှၢ်ဘ့ၣ်ကဝံနီၢ်နါဒီး ဒီးနီၢ်မူလ့န့ၣ် ကွံာ်ဝဲဖုသးပှၢ်စုဒ့ခီၣ်ဒ့န့ၣ် ဘၣ်လဲၤခူၣ်လီၤဘါဘၢဒီးဝဲတဘျီဒီး ပှၢ်တုၤလၢမၤဝဲဝံၤခဲလၢာ်ခဲဆ့န့ၣ် မုၢ်တဘူၣ်ဝါန့ၣ် အဝဲရူၢ်ဒီးတၢ်အူတၢ်ပီဒီး ဟဲက့ၤက့ၤလၢဒၢးန့ၣ် ဟဲက့ၤပာ်ဒီးလၢဒၢးန့ၣ်န့ၣ် အဝၤဒီးအဖိဒုးဘၣ်လဲၤခူၣ်လီၤဘါဘၢက့ၤဖဲန့ၣ်ဟံၣ်ကပၤန့ၣ် ခူၣ်ဝဲဒီးဟီၣ် ပှၢ်ခူၣ်ဟီၣ်ခူၣ်ဟီၣ်ဒီးမၤဘၣ်နၤ တၢ်ပှၤသံတနီၢ်ဟီၣ်နၤဂ့ၤတဟဲက့ၤလၢၤဘၣ်. မၤဂ့ၤမၤဝါဝဲအသးဝံၤ မၤဂ့ၤမၤဝါက့ၤအဝၤဝံၤန့ၣ် တၢ်ဒၣ်ဖိခွါဝံၤန့ၣ် နီၢ်မူလ့န့ၣ်ပာ်လီၤဝဲသး တဘျီညါဒုးသးတအိၣ်လၢသးဒူသးသဝီလၢၤဘၣ်, သးအိၣ်လၢသးဒူသးသဝီ သးဟံၣ်သးဃီဒုးအိၣ်တသ့လၢၤဘၣ်, သးကဘၣ်ထွဲဒီးတၢ်လီၢ်အဂၤလီၤ. သးကဘၣ်ထွဲလီၤ, သးမ့ၢ်တထွဲဘၣ်ဒုးန့ၣ် အိၣ်မူတၢ်လၢဒူလၢၢ်ခိၣ်ဒုး ကမၤဘၣ်ဖုးတၢ်အၢတၢ်သီဖဲအံၤ. ပှၢ်တၢ်တဲဝဲနီၢ်မူလ့န့ၣ် ပာ်လီၤဝဲသး တဟးအိၣ်က့ၤလၢ ပှၢ်မုၢ်သီထိပူၤလၢနၤဧၢ, တအဲၣ်ဒိးက့ၤအိၣ်လၢအကစၢ်ဒူသဝီလၢၤက့ၤဘၣ်. တဘျီန့ၣ် နီၢ်မူလ့န့ၣ်န့ၣ် ကၠီဒီးဝဲထၢၣ်တဖျၢၣ် တၢ်ဖိတၢ်လံၤလၢအရ့ဒိၣ်ရ့ဒိၣ်လီၤန့ၣ် ဝံထီၣ်ဝဲလၢထၢၣ်ဝါဘၣ်အိၣ်ဝဲန့ၣ်တဖျၢၣ်နၢ်ပူၤန့ၣ် မ့မ့ၢ်လၢဒၢးသ့ၣ်န့ၣ် အဝဲကုၢ်ထီၣ်က့ၤနၤ ကုၢ်ထီၣ်န့ၣ် ကွဲးလီၤဒီးလံာ်ဒီးလဲၤကနၤ မ့ၢ်ဘၣ်ဃးလၢဘုသ့ၣ်န့ၣ် ပှၤဟဲဟံးအီၤတၢ်သ့လီၤ, ပှၤမ့ၢ်ထံၣ်တဂၤဂၤန့ၣ် အဝဲပာ်လီၤဖဲန့ၣ် ဘုဖီကပၤဒီးလံာ်ဖိတက့ၢ်န့ၣ် နီၢ်မူလ့န့ၣ်ဒီး ပမ့ၢ်တဲလၢအဖုၣ်န့ၣ်ဒီး အဝဲထွဲထီၣ်ဝဲအခီၣ်လၢ ပှၢ်မုၢ်သီထိပူၤတပၤန့ၣ်ဒီး ပာ်တ့ၢ်က့ၤဝဲဒၣ်အဖိအဝၤလၢတၢ်သံတၢ်ဟဲဂၤန့ၣ် ဘၣ်ဂုာ်ကျဲးစၢးသးပ့ၤနီၣ်ဝဲဒၣ်ပှၤဒူဖိတဝီဖိန့ၣ်ဒီး နီၢ်မူလ့န့ၣ် ကဲထီၣ်က့ၤပှၤတဂၤပှၤဒီး နီၢ်မူလ့န့ၣ်ထွဲထီၣ်ဝဲလၢ ပှၢ်ပူၤဒီးလီၤမၢ်ဝဲန့ၣ်လီၤ. အဃိန့ၣ်နီၤ ကဲနီၤဒီပုၢ်ဒီဝဲၢ်သ့ၣ် ပှၤဒိကနၣ်တၢ်ဖိသ့ၣ်တဖၣ် မ့ၢ်ဘၣ်ဃးလၢနီၢ်မူလ့ အကူး ယဲၢ်ကိးတကွံာ်ဒုးကတၢၢ်ဝဲဒၣ်ဖဲလီၤ. ပကအိၣ်ခိးဒိကနၣ်သကိးလၢ ဃုကိးတကိး အဃိန့ၣ်ဒီး တၢ်ယဲၢ်ကိးတကွံာ်တဲတၢ်မ့ၢ်လီၤတိၢ်လီၤတဲာ်လီၤဖျဲးလီၤဟိကမူကမၣ်မ့ၢ်အိၣ်ဒီးဝံသးစူၤလီၤ. အဃိန့ၣ်ဒီး နီၢ်တဲတၢ်ဒုး အဝဲကတလၢကၠီပှၤအိၣ် အဃိန့ၣ်ဒီးဝံသးစူၤ တမံၤဂ့ၤတမံၤဂ့ၤ ဒီးစံးဘျုးဘၣ်ပှၤကနၣ်တၢ်ဖိကိးဒံကိးဂၤဒဲးလၢကနၣ်တၢ်တဲဒီးဟ့ၣ်ဂံၢ်ဟ့ၣ်ဘါနၤနီၤ. အဃိန့ၣ်ဒီးစံးဘျုးစံးဖှိၣ်ဘၣ်စ့ၢ်ကီးလၢပှၤလၢဟ့ၣ်ဂံၢ်ဟ့ၣ်ဘါလၢစီၤပီယီၤမုၣ်, စီၤပီယီၤမုၣ်ဒီး ပကအိၣ်ခိးသကိးလၢမုၢ်လွံၢ်နံၤယဲၢ်နံၤလၢမုၢ်နံၤကတၢၢ်လၢန့ၣ်မး, တၢ်ဘၣ်မနုၤအဃိလဲၣ် အကူးတဖၣ်န့ၣ် ယတဲအီၤဝံၤ ဘူးကလၢာ်ညါက့ၤလံဒီး အဝဲပှၤဆှၢန့ၢ်အဒုးကတတုၤဒံးဘၣ်, ယဆိကမိၣ်ဒုး ပကအိၣ်ခိးလၢမုၢ်လွံၢ်နံၤမုၢ်ယဲၢ်နံၤ ဒီးမ့မ့ၢ်လၢနီၢ်မူလ့ဒုးတၢ်တဲဝဲ တကတီၢ်အံၤဒုး ပကဘၣ်ပာ်ပတၢၢ်ဘၣ်ကၠီ ဖဲန့ၣ်ယဲၢ်ကိးတကွံာ် အအိၣ်တ့ၢ်ဒုးအကူးတအါလၢၤဘၣ်နၤဧၢ, နီၢ်ကအိၣ်တ့ၢ်ဖဲန့ၣ်စှၤကိးလီၤ. တၢ်တဲဝဲမ့ၢ်ခံကိးအသၢကိးအသၢကိးအလွံၢ်ကိးအဒုးတဲလီၤတံၢ်နသုတသ့ဘၣ်. တၢ်တဲဝဲနၤကစၢ်ဒုးတဲဝဲအိၣ်တ့ၢ်စှၤကိးလီၤ. တၢ်မ့ၢ်သးပကတိၤလီၤသးလၢခဲကတမှံလီၤ. မ့မ့ၢ်လၢနီၢ်မူလ့န့ၣ် အဃိန့ၣ်ဒီးစးထီၣ်ခဲမ့ၢ်ဆ့ၣ် ခဲတဆ့ၣ် ခဲတဆ့ၣ်ဒုး ယကပျၢ်လၢနသုလၢပူဖိလၢအဂၤနၤဧၢ, ဒ်သိးလၢ တၢ်လီၤပျံၤသ့ၣ်, ဒ်သိးလၢ မိၤဆိလၢအဂၤသ့ၣ် လၢအကူးတအိၣ်ဘၣ်သ့ၣ်, ဒ်သိးလၢဖိၣ်ဃဲစီၤပၤသ့ၣ်, အဃိန့ၣ်ဒီးပှၤလၢမ့ၢ်အဲၣ်ဒိးကနၣ်ဒီးတဲ, ယကတဲနသုတၢ်တနွံညါဒုး အဃိန့ၣ်ဒီး ပတၢ်ဆၢကတီၢ်မ့ၢ်ဒၣ်ပှဲၤလီၤ. တဲဒၣ်မ့ၢ်လီၤတိၢ်လီၤတဲာ် တဲဒၣ်မ့ၢ်ထီဖုဒီး မ်နသုကမၤန့ၢ်အီၤကဲပူၤဒုၣ်ပူၤဒါကိးဒံကိးဂၤဒဲး. အဝဲန့ၣ်မ့ၢ် SK Karen Story အတၢ်ဆၢဂ့ၤဆၢဝါဘၣ်နသုကိးဒံနီၢ်ဂၤဒဲးလီၤ. တၢ်ဘျုး မ်ယွၤဆိၣ်ဂ့ၤနသုကိးဒံကိးဂၤဒဲးတက့ၢ်.